ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး ဒီးတဟါညါတနံၤညါနီၤ, ပဟဲတိၢ်နီၣ်လီၤပသးဒီးလၢအသီကဒီးတဘျီဒီးလံနီၤ. ပဟဲတိၢ်နီၣ်လီၤသးလၢအသီကဒီးတဘျီဒီးအံၤနီၤ, ပကဟဲတဲပျးဂုာ် တမူတကိးမုၢ်ဂၤဖးတံၢ်နီၤ, ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်န့ၣ် ယုၢ်ဝဲဒၣ်မံၤလၢနတဲ ဖိၣ်ဃဲကၠီထိသ့ၣ်နီၤ, ဖိၣ်ဃဲကၠီထိသ့ၣ် ဒီးအဒ့မုၣ်တဒါနီၤ, ဖိၣ်ဃဲကၠီထိသ့ၣ်ဒီးအဒ့မုၣ်တဒါနီၤ, ဒီးမ့ၢ်တၢ်တဲဖိတဖျၢၣ်အံၤဒုး အဂ့ၢ်အကျိၤဒုးကမၤသးကၢ်လဲၣ်ကၢ်လီၤဒုးနီၤ ပတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤ ပဆိကမိၣ်ဒုးနီၤ, ပတမၤယံာ်ယံာ်ဒီး ပတမၤထီထီလၢၤဘၣ်, ဒီးပကလဲၤညီလၢနတဲ ဖိၣ်ဃဲကၠီထိသ့ၣ် ဒီးအဒ့မုၣ်တဒါအံၤဒုးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, ဒူသဝီန့ၣ်အိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ် ပှၤဟံၣ်ခိၣ်ဃီခိၣ်ဒုး အိၣ်ဝဲဒၣ်တအါဒံးဘၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးပှၤဒီမိၢ်ဝၤခံဂၤယ့နီၤ, ပှၤဒီမိၢ်ဝၤခံဂၤန့ၣ် အိၣ်ဒီးဝဲဒၣ်ဒီးအဖိန့ၣ်ခံဂၤနီၤ, အဖိခံဂၤန့ၣ်နီၤ အပိာ်မုၣ်တဂၤ ဒီးပိာ်ခွါတဂၤ အိၣ်ဒီးဝဲဒၣ်ဒီးနတဲဒီးအဖံသးပှၢ်တဂၤယ့နီၤ, ဒီးတၢ်လၢအဖိခံဂၤန့ၣ်နီၤ ယုၢ်န့ၢ်ဒၣ်မံၤလၢနတဲ ကၠီထိသ့ၣ်နီၤ, မ့ၢ်လၢကၠီတၢ်န့ၣ်နီၤ, လၢအဒ့မုၣ်တဟီန့ၣ် ဒီးပှၤတကိးပျးပှၤနတဲအမံၤသၣ်ယ့ဘၣ်နီၤ, တၢ်လၢနတဲပှၤဒီမိၢ်ဝၤခံဂၤန့ၣ်ဒီး မ့ၢ်ဒၣ်နတဲ ပှၤမၤအီၣ်ခုးဖိနီၤ, ပှၤမၤအီၣ်သံၣ်ဖိလီၤ. အဝဲသ့ၣ်န့ၣ်နီၤ လုၢ်အီၣ်ဝဲဒၣ်နတဲ အဖိခံဂၤန့ၣ်လၢနတဲနီၤ တၢ်မၤအီၣ်ခုးတၢ်မၤအီၣ်သံၣ်လီၤ. ဒီးဘၣ်တနံၤန့ၣ်နီၤ ဒီမိၢ်ဝၤခံဂၤန့ၣ် ဒီးအဝဲလဲၤဃုဝဲဒၣ်နတဲတၢ်ဒိးတၢ်လၣ်ဘၣ်ဃးလၢ နတဲထံကျိထံကွၢ်လၢထံခံယၢ်ဒီးနီၤ, လဲၤဒဲးဝဲဒၣ်တၢ်ဒိးတၢ်လၣ်န့ၣ်န့ၣ်ညီဒီဒူၣ်ဒီထၢနီၤ, တုၤလၢအဝဲလဲၤဒဲးဝဲဒၣ်တၢ်ဒိးတၢ်လၣ်ဝံၤတဘျီညါဒီးနီၤ, အဝဲဟးက့ၤဒၣ်လၢနတဲအဒၢးန့ၣ်, ဟးက့ၤဝဲဒၣ်လၢအဒၢးန့ၣ် ဒီးကးလီၤဝဲဒၣ်ဃ့ကဒိၣ်ထီၣ်ဝဲဒၣ်နတဲတၢ်ဒိးန့ၣ်နီၤ, တကဒိၣ်ဖိတကဒိၣ်ဖိနီၤ, ဃ့ကဒိၣ်ထီၣ်ဝဲဒၣ်ဝံၤတဘျီညါန့ၣ် ဒီးတဲဝဲဒၣ် လၢနတဲဖံသးပှၢ်န့ၣ် တဲဝဲဖံဧၢ, လၢဂီၤဒုးနီၤ ကွၢ်နလံၤဖိခံဂၤအံၤနီၤ, လၢဒီးဝဲဒၣ်ဒီးပခံဂၤနီၤ ပကလဲၤလီၤဆါဘၣ်ဃးလၢတၢ်ဒိးတၢ်လၣ်န့ၣ် လၢခိပူၤလၢဝ့ၢ်ပူၤနီတဖျၢၣ်ဖိ, ဒီးတဲဝဲတၢ်လံၤမုၣ်ဒီး နမ့ၢ်လဲၤဆါဒီးလဲၤဆါယၤနီၤ, တၢ်ကိၢ်တၢ်ဂီၤဒုးတအိၣ်ဘၣ်နီၤ, မ့ၢ်ဘၣ်ဃးလၢနဖိခံဂၤန့ၣ်နီၤ ပကအံးဆွဲကွၢ်ဆွဲနၤသ့လီၤနီၤ. လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ် ပှၤဒီမိၢ်ဝၤခံဂၤန့ၣ်နီၤ, အီၣ်မ့ၤအီထံဝံၤတဘျီညါန့ၣ်, အီၣ်မ့ၤအီထံဝံၤတဘျီညါန့ၣ်ဒီး ပှၤနီၤ အိၣ်ဝဲဒၣ်ဒီးအလ့ၣ်ဖိတခိၣ်ယ့ၣ်, အလ့ၣ်ဖိတခိၣ်န့ၣ်နီၤ ဝဲပာ်ထီၣ်ဝဲဒၣ်နတဲတၢ်ဒိးတၢ်လၣ်န့ၣ် ပှဲၤညီလၢအလ့ၣ်ပူၤန့ၣ်နီၤ, ပှဲၤပာ်ထီၣ်ညီပှဲၤလၢအလ့ၣ်ပူၤတဘျီညါန့ၣ်ဒီး ဝဲလဲၤလီၤ. အဝဲလဲၤလဲၤလဲၤနီၤ ပမ့ၢ်တဲလၢအဖုၣ်တကပၤန့ၣ်နီၤ, အဝဲလဲၤလီၤတုၤလၢတဲလၢခူပူၤလၢဝ့ၢ်ပူၤန့ၣ် ဒ်သိးလၢနတဲပှၤဆါတၢ်အလီၢ်န့ၣ်နီၤ, ဝဲလဲၤပာ်လီၤဆါဒၣ်တၢ်ဒိးတၢ်လၣ်ဖဲန့ၣ်ဒုးဃဲနီၤ, ဝဲဆါဆါနီၤ, အိၣ်ညီတဂီၤမုၢ်ထူၣ်ယ့ၣ်နီၤ, အိၣ်ညီတဂီၤမုၢ်ထူၣ်တဘျီညါန့ၣ်နီၤ ဝဲဆါတၢ်ဒုးလၢာ်လံ. အဝဲဆါဝဲဒၣ်လၢာ်တဘျီညါန့ၣ် ဝဲဟးက့ၤပှ့ၤန့ၢ်ဒီးအဖိတၢ်အီၣ်တၢ်အီဖိဒုး အိၣ်ညီတဲ တစဲးဖိတမှဲးဖိယ့ၣ် ဒီးဝဲဟးက့ၤဝဲဒၣ်လံ. အဝဲဟးက့ၤဟးက့ၤန့ၣ်ဒီး အဝၤန့ၣ်ဘၣ်ဒီးဒုး အဝဲဟးက့ၤနီၣ်လ့ၣ်န့ၣ်ချ့တလၢယ့ၣ်နီၤ, ဒ်သိးလၢနတဲအလ့ၣ်နီၤ အခီၣ်ပၢ်ထူၣ်ဖျဲးဝဲနီၤ, အခီၣ်ပၢ်ထူၣ်ဖျဲးဝဲတဘျီညါန့ၣ် အလ့ၣ်န့ၣ်ဒီးလီၤတဲာ်ညီလၢနတဲကွၢ်ပူၤန့ၣ်နီၤ, အလ့ၣ်န့ၣ် နတဲလီၤတဲာ်ညီလၢနတဲကွၢ်ပူၤန့ၣ်နီၤ, တုၤလၢအလ့ၣ်လီၤတဲာ်လၢကွၢ်ပူၤတဘျီညါဒီး ဒီမိၢ်ဝၤခံဂၤန့ၣ်နီၤ ပှၤတထံၣ်ညါန့ၣ် လီၤရံးဒၣ်လၢနတဲကွၢ်ပူၤန့ၣ်နီၤ, နီၤ ဝဲသံဂၤမဲာ်ဝဲဒၣ်ဖဲန့ၣ်ဒုး နတဲတဘျီဃီလီၤနီၤ. ဒ်သိးလၢပှၤဒူဖိပှၤတဝီဖိလၢအဃၣ်ဃၢၤသ့ၣ်တဖၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဒၣ်လၢနတဲအလီၢ်ခံန့ၣ်နီၤ, ဟးက့ၤဝဲဒၣ်လၢအလီၢ်ခံဒီး ဒီးကွၢ်ဒၣ်ဒီးပှၤနီၤ, လ့ၣ်ခိၣ်ဒီးနီၤ အခီၣ်ပၢ်ရံးလီၤဖဲအံၤဒီး မိၢ်ပှၢ်ဒုးလဲၤဖဲလဲၣ်နီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး ဟးလူၤဃုကွၢ်ဝဲဒၣ်လံ. ဟးလူၤဃုကွၢ်ဃုကွၢ်နီၤ ပှၤအံၤ ဒီးဝဲကွၢ်လီၤဒၣ်လၢကွၢ်ပူၤန့ၣ်နီၤ, အလ့ၣ်တခိၣ်န့ၣ် လီၤတဲာ်ညီလၢကွၢ်ပူၤန့ၣ်နီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီး အဝဲလဲၤလီၤကွၢ်လီၤနီၤ. အဝဲလဲၤလီၤကွၢ်န့ၣ် ဒီးကွၢ်ဒၣ်ဒုးနီၤ ပှၤဒီမိၢ်ဝၤခံဂၤန့ၣ်ဒီး အဝဲသံဂၤမဲာ်ဝဲဒၣ်ဖဲန့ၣ်ဒုးတဘျီဃီလီၤနီၤ. မၤတသ့မၤတဘၣ်ဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ, အဝဲက့ၤဒၣ်လၢနတဲဒူပူၤတဝီပူၤန့ၣ်နီၤ, အဝဲက့ၤတဲဒၣ်လၢဒူပူၤတဝီပူၤန့ၣ်နီၤ, ပှၤတဲဝဲ, အဒုးတဲဝဲ မုၢ်သ့ၣ်ခွါသ့ၣ်ဧၢနီၤ, လၢယဟးက့ၤလၢကျဲမုၢ်ဂီၤဒုးနီၤ, ဘၣ်ဃးလၢလ့ၣ်ဒုးနီၤ လီၤရံးညီလၢကွၢ်ပူၤဒုးတခိၣ်နီၤ, မ့ၢ်အကဲမတဂၤလ့ၣ်မတဂၤလ့ၣ်နီၤ သးတသ့ၣ်ညါဘၣ်တဲဝဲ. အၢဒီးနီၤ မ့ၢ်တမံၤမ့ၢ်တမံၤန့ၣ်ဒီး တဲဝဲပကလဲၤကွၢ်ပၠးတထံၣ်နီၤ. ပှၤဒူဖိပှၤသဝီဖိန့ၣ်နီၤ စူးဖှိၣ်ထီၣ်လီၤသးဒုးအိၣ်ညီနတဲအဂၤလၢ 10 ဘျဲၣ်ညါနီၤ. စူးဖှိၣ်ထီၣ်လီၤသးနတဲပှၤကညီလၢအဂၤ 10 ဘျဲၣ်တဘျီညါန့ၣ်နီၤ အဝဲဟဲလီၤ. အဝဲဟဲဟဲဒီးနီၤ အဝဲဟဲတုၤလၢနတဲလ့ၣ်တခိၣ်န့ၣ်အိၣ်န့ၣ်, ဝဲဟဲတုၤလၢလ့ၣ်တခိၣ်န့ၣ်အိၣ်ဒီး အဝဲလဲၤကွၢ်ဒၣ်န့ၣ် အၢ ဒီးဘၣ်လၢနတဲ ဖံသးပှၢ်တၢ်န့ၣ် အလံၤမုၣ်မၢနီၤ. ပှၤတထံၣ်ညါန့ၣ်ဒီး ပှၤကၠီၤထီၣ်က့ၤဝဲဒၣ်အကၠိၣ်န့ၣ်, ပှၤကၠီၤထီၣ်က့ၤဒၣ်အကၠိၣ်န့ၣ်ဒီး ပှၤပာ်ထီၣ်လၢနတဲလ့ၣ်ပူၤန့ၣ်နီၤ. ပှၤပာ်ထီၣ်လၢလ့ၣ်ပူၤတဘျီညါန့ၣ်ဒီး ပှၤဟးက့ၤဆှၢဒၣ်လံ. ပှၤဟးက့ၤဆှၢ ဟးက့ၤဆှၢနီၤ, ပှၤဟးက့ၤဆှၢတုၤလၢနတဲဖံသးပှၢ်ဒၢးန့ၣ်နီၤ. တုၤလၢပှၤဟးက့ၤဆှၢလၢနတဲဖံသးပှၢ်ဒၢးတုၤတဘျီညါန့ၣ်န့ၣ်နီၤ, ဖံသးပှၢ်ကွၢ်ဒၣ်အလံၤခံဂၤန့ၣ် ဒီးစံးဝဲပှၤဒူဖိပှၤသဝီဖိန့ၣ် ဒီးယလံၤမုၣ်ဒီးယလံၤခွါခံဂၤဒုးနီၤ ဘၣ်ဒီးယတၢ်မနုၤလဲၣ်နၤ. အၢ ဖံဧၢနီၤ, ပှၤထံၣ်အီၤလၢကျဲန့ၣ်နီၤ, အဟးက့ၤန့ၣ်ဒီးအလ့ၣ်ခီၣ်ပၢ်န့ၣ်ဒီး ဘၣ်ဒီးဒုးအတၢ်တကျၢၤဒိၣ်ဒိၣ်ဘၣ်နီၤ. အလ့ၣ်ခီၣ်ပၢ်န့ၣ်ဒီးအတၢ်တကျၢၤဒိၣ်ဒိၣ်ဘၣ်, ခိၣ်ဃိန့ၣ်ဒီး အလ့ၣ်ခိၣ်န့ၣ် အခီၣ်ပၢ်ဖျိးဝံၤန့ၣ်, အခီၣ်ပၢ်ဖျိးဝံၤန့ၣ်ဒီး အလ့ၣ်န့ၣ်ဒီးအတၢ်လီၤရံးညီလၢတဲဝဲလၢကွၢ်ပူၤန့ၣ်ဒီး အခိၣ်ဃိန့ၣ်ဒီး ပှၤထံၣ်ဝဲန့ၣ်ဒီး ပှၤဟးက့ၤတဲဘၣ်ပှၤဒီး ပလဲၤဟံးန့ၢ်က့ၤလီၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် နတဲ မ့မ့ၢ်လၢနတဲအဖိခံဂၤန့ၣ်ဒီး မၤတသ့မၤတဘၣ်ဘၣ်ဒီး ဝဲဟီၣ်, ဝဲကွၢ်လီၤဒီးအမိၢ်န့ၣ်ဒီး ဝဲဟီၣ်, အဝဲဟီၣ်, ဝဲကွၢ်လီၤဒီးအမိၢ်န့ၣ်ဒီး ဝဲဟီၣ်ဝဲဒၣ်န့ၣ်နီၤ. ဟီၣ်သ့ၣ်ဒုးနီၤ မၤတသ့မၤတဘၣ်ဘၣ်, အဖံတဲအီၤနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ဖံအိၣ်ဒံးနီၤ. တထံၣ်ညါန့ၣ်နီၤ ပှၤမၤဂ့ၤမၤဝါဝဲဒၣ်အမိၢ်ဒီးအပၢ်န့ၣ်, ပှၤမၤဂ့ၤမၤဝါန့ၣ် ပှၤလဲၤခူၣ်လီၤမၤဘၢဒုးဝံၤလီၤလံနီၤ. တုၤလၢပှၤလဲၤခူၣ်လီၤမၤဘၢ မၤဘူၣ်မၤဘါဝဲဒၣ်နတဲအမိၢ်အပၢ်စ့တဘျီညါန့ၣ်ဒီး ဝဲအိၣ်တ့ၢ်က့ၤဒၣ်ဒီးအဖံန့ၣ်, အဖံန့ၣ်ဟီန့ၣ်နီၤ မ့ၢ်ပှၤကညီတဂၤလၢအသူၣ်က့သးပှၢ်ဒုးဖးဒိၣ်လံနီၤ. ဖံးတၢ်တကဲအါလၢၤဘၣ် ဒီးမၤတၢ်တကဲအါလၢၤဘၣ် ဒီးအဖံဒုးနီၤ တဲဝဲဒၣ် အလံၤခံဂၤန့ၣ် အၢ တၢ်လံၤဖိနီၤ, အအံၤဒုးနီၤ မ့ၢ်ဖံဒုးကအိၣ်ဒီးနၤဒုးကတူၢ်စံးယံၤကတူၢ်စံးမၢလၢနီၤ. ဖံဒုး ဒ်သိးလၢဖံဒုးနီၤ ဖံတသ့ၣ်ညါဘၣ်နီၤ. ခါကန့ၣ်ဒီးတဲဝဲဖံဒုးနီၤ သးပှၢ်တဃဲးလံ, အၢ သ့ၣ်ညါဘၣ် တဲဝဲဖံဧၢနီၤ. ဒ်သိးလၢနတဲလၢနတဲ ဖိၣ်ဃဲထိသ့အီၤန့ၣ်နီၤ မၤသးဝဲအနီၢ်ဒိၣ်ထီၣ်ညီတစဲးဖိနီၤ. မ့မ့ၢ်လၢအဒ့မုၣ်တဟီန့ၣ်ဒီး အနီၢ်ဆံးဒံးဝဲတစဲးဖိနီၤ. အၢ ဝဲတဲဒၣ်ဖံန့ၣ်တလိၣ်ဘၣ်, ဖံဘၣ်တၢ်နီတမံၤဘၣ်နီၤ. ပှၤနီၤ ဝဲအိၣ်ဝဲဒၣ်ဒီးအဖံဖဲန့ၣ် ကထီၣ်ဘးညီလၢနတဲ အနံၣ် 10, 10 ဘျဲၣ်ယဲနီၤ. အဖံနီၤ သူၣ်က့သးပှၢ်န့ၣ်နီၤ ပမ့ၢ်တဲလၢအဖုၣ်န့ၣ်နီၤ အဖံန့ၣ်နီၤ တၢ်သံဒီးဝဲဒၣ်န့ၣ် တုၤလၢအဖံသံတဘျီညါန့ၣ် ဒီးမၤဘူၣ်မၤဘါက့ၤဝဲဒၣ်အဖံလၢကၢနၤနီၤ, လဲၤခူၣ်လီၤဝဲဒၣ်တပူၤဃီ ဒီးနတဲဒီးအမိၢ်ဒီးအပၢ်န့ၣ်, တုၤလၢလဲၤခူၣ်လီၤဝဲဒၣ်ဝံၤတဘျီညါန့ၣ်နီၤ, ဝဲအိၣ်တ့ၢ်က့ၤဒၣ်နတဲဒီပုၢ်ဝဲၢ်ခွါခံဂၤန့ၣ်နီၤ, လၢဒီပုၢ်ဝဲၢ်ခွါခံဂၤန့ၣ်ဒီး ဝဲကဲထီၣ်က့ၤဒၣ်ဖိၣ်ဃဲန့ၣ်နီၤ, မၤတသ့မၤတဘၣ်လၢၤဘၣ်. ဝဲအိၣ်ဝဲဒၣ်ဒီးနတဲဒီးဒ့မုၣ်န့ၣ်နီၤ, အိၣ်ဝဲဒၣ်နတဲတနံၤဘၣ်တနံၤနီၤ, တနံၤဘၣ်တနံၤ, ဒ်သိးလၢအဒ့မုၣ်ဟီန့ၣ်နီၤ ပှၤအံၤနီၤ ဝဲတဲဒၣ်ကၠီန့ၣ် ကၠီဧၢဒီး ယအိၣ်ဒီးနၤဒီးပှၤအံၤဒီး မ့ၢ်ကလဲၣ်ခီလဲၣ်နီၤ သးရၤဒီး သးတၢ်ဟဲဝံၤအၢလၢ ဒီးတဲဝဲသးရၤနီၤ တဲဝဲသးတၢ်ဟဲဝံၤဒုးအၢရၤလဲၣ်နီၤ, တဲဝဲ တဘၣ်တၢ်နီတမံၤအဒ့မုၣ်နီၤ, ကဘၣ်မ့ၢ်လၢပတၢ်ဟဲဝံၤပတၢ်ဟဲကၠီဒုးကၢလီၤနီၤ, မၤတသ့မၤတဘၣ်ဘၣ်နီၤ, ဒ်သိးလၢနတဲ အကၠီန့ၣ်နီၤ, အကၠီဖိၣ်ဃဲထိသ့န့ၣ် ဘၣ်ကွၢ်က့ၤဝဲဒၣ်နတဲဒ့မုၣ်န့ၣ်နီၤ, ဘၣ်တနံၤန့ၣ် ဝဲတဲဒၣ်ဒ့မုၣ်န့ၣ် ကဲဒ့မုၣ်ဧၢနီၤ, ဒ်သိးလၢနအီၣ်ဘၣ်အီဘၣ်ကဝံၣ်အဂီၢ်န့ၣ်နီၤ, ကၠီဒုးကလဲၤဃုညီတၢ်ဖံးတၢ်မၤလၢဒူပူၤသဝီပူၤနီတဖျါဖိ, အၢ ဒီးကၠီနီၤ, ဒီးမ့မ့ၢ်လၢနၤဟီဒုးနအိၣ်ခိးယၤဖဲဒၢအံၤတဲဝဲ, လၢမုၢ်မ့ၢ်ဘၣ်လါမ့ၢ်ဘၣ်န့ၣ် သးကဟးက့ၤလီၤ, တဲဝဲသးကဟးက့ၤကၠီနၢ်ဒီးကိၣ်ဖိဒီးနီၢ်ဖိတဲဝဲ, အၢ ဒီးကၠီ ဒီးမ့မ့ၢ်ကၠီန့ၣ်ဟီဒုး ဒီးတဲဝဲ အကဲဒၣ်ဒီး မ့မ့ၢ်ကၠီန့ၣ်ဟီဒုးတဲဝဲဒီး နလဲၤယၤနီၤ, တထံၣ်ညါန့ၣ်နီၤ မ့မ့ၢ်လၢနတဲဖိၣ်ဃဲထိသ့န့ၣ်နီၤ, အဝဲဟူးထီၣ်ဒုးနီၤ အဝဲလဲၤလီၤနီၤ, အဝဲလဲၤလဲၤနီၤ ဝဲလီၤတုၤလၢဒူပူၤသဝီပူၤန့ၣ်, ဝဲလဲၤလီၤတုၤလၢဒူပူၤသဝီပူၤတဘျီညါန့ၣ်နီၤ ဝဲဟးစးဝဲဒၣ်ဘၣ်ဃးလၢနတဲပှၤဒူဖိပှၤသဝီဖိနီၤ, မုၢ်ဂၤဖါတံၢ်န့ၣ် ဒီးစးဝဲတမ့ၢ်ဘၣ်အံၤနီၤ, မုၢ်ဂၤသ့ၣ်ဖါတံၢ်သ့ၣ်ဧၢ, ဒီးသုအိၣ်ဖဲဒူပူၤသဝီပူၤဒုးနီၤ, သုတလိၣ်ဘၣ်ဘၣ်ဃးလၢပျဲၢ်ဖိဘီၣ်ဖိလၢကဖံးစၢၤကမၤစၢၤနတၢ်ယၤ, ပှၤကွၢ်ဃီၤအၢ ဖိဒိၣ်နီၤ ဘၣ်ဃးလၢနီၤ မုၢ်ဂၤဖါတံၢ်သ့ၣ်တဖၣ်ဒုးနီၤ, တၢ်ဖံးတၢ်မၤဒုးတအိၣ်အါဘၣ်နီၤ, တထံၣ်ညါန့ၣ်ဒ်သိးလၢဖိၣ်ဃဲထိသ့န့ၣ်နီၤ, ဝဲမၤတသ့ အဝဲမၤတဘၣ်ဘၣ် ဒီးဝဲဟးစးဒၣ်ဖဲန့ၣ်နီၤ ပှၤဝဲဟးဃုတၢ်ဖံးတၢ်မၤဒုးတဘၣ်ဘၣ်, အ့ဟ့ဒီးနီၤ ယအၢၣ်လီၤယဒ့မုၣ်ဒီးဝံၤလံဒီးနီၤ, ယအၢၣ်လီၤလၢယကက့ၤကၠီၤန့ၢ်အီၤဘၣ်ဃးလၢကိၣ်ဖိနီၢ်ဖိ ဘၣ်ဃးလၢတၢ်အီၣ်ဝံၣ်တၢ်အီၣ်ဆၢဒီး အအံၤဒီးနီၤ တဲဝဲယဟးဃုဒီးတဘၣ်နီတလိၣ်ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်အံၤနီၤ. ဖဲန့ၣ်ဆၢကတီၢ်န့ၣ်ဒီး ဒ်သိးလၢဖိၣ်ဃဲထိသ့န့ၣ်နီၤ အဝဲစဲးလဲၤဒီးလီၤ. အဝဲလဲၤလဲၤနီၤ ဝဲထံၣ်ဒၣ်လၢနတဲစဲန့ၣ် ပှၤဆါတၢ်တဖျၢၣ်ယဲနီၤ. ပှၤဆါဝဲဒၣ်ဒ်သိးလၢနတဲတၢ်ဂီၤဖိဧါဒီးနီၤ ပှၤဆါဝဲဒၣ်ဒ်သိးလၢတၢ်ဂီၤဖိနီၤ. ဖိၣ်ဃဲထိသ့န့ၣ် ဝဲကွၢ်ဒၣ်ဒၣ်အ့ဒီး ပှၤတၢ်ဂီၤဖိတခါဒီး ကနၤမးတၢ်ဒီး ယမ့ၢ်ဟံးန့ၢ်လၢယဒ့မုၣ်ဒီးနီၤ ယဒ့မုၣ်ဒီးကွၢ်ဝဲကဂ့ၤနီၤ. ဝဲဆိကမိၣ်ဆိကမိၣ်ဒီး ဒီးအကျိၣ်ဖိစ့ဖိဒီးတအိၣ်ညီ နတဲနီတဘးယံဘၣ်နီၤ မၤတသ့မၤတဘၣ်ဘၣ်. တၢ်ဒီးယမ့ၢ်လဲၤဟံးခီလီၤဒီးနီၤ ပှၤတဟ့ၣ်ယၤဘၣ် ဒီးဝဲဃးခိၣ်ဒီးဝဲလဲၤဒီးနီၤ. အဝဲလဲၤလဲၤတၢ်န့ၣ်ဒုး ကန့ၢ်ညီလၢတမုၢ်ထူၣ်ယဲနီၤ. ကန့ၢ်ညီလၢတမုၢ်ထူၣ်တဘျီညါန့ၣ်ဒီး ဝဲလဲၤတိၢ်ဒီးလၢနတဲ ပှၤဆါမ့ၤဆါထံတၢ်အီၣ်တၢ်အီစဲတဖျၢၣ်ယဲနီၤ. ဘၣ်ဃးလၢပှၤဆါမ့ၤဆါထံတၢ်အီၣ်တၢ်အီစဲတဖျၢၣ်န့ၣ် ပှၤဆါတၢ်အီၣ်မျိုးစုလီၤနီၤ. ဖဲန့ၣ်ဆၢကတီၢ်န့ၣ် တဲဒ်သိးလၢဖိၣ်ဃဲထိသ့န့ၣ်နီၤ. ဖိၣ်ဃဲထိသ့န့ၣ်ဒီး ဝဲလဲၤစးဝဲဒၣ်လီၤ. ဒီးတဲဝဲမုၢ်ဂၤဧၢ ဒီးနဆါတၢ်နဖံးတၢ်ဒီးနမၤတၢ်ဒီးနီၤ ဘၣ်ဃးလၢပျဲၢ်ဖိဘီၣ်ဖိဒီးနီၤ တလိၣ်ဘၣ်ယၤနၤ. အ့ ဖိဒိၣ်နီၤ မ့ၢ်ဘၣ်ဃးလၢပျဲၢ်ဖိဘီၣ်ဖိသ့ၣ်တဖၣ်ဒီးနီၤ သးတလိၣ်ဘၣ်ဘၣ်ဒီးနီၤ မုၢ်ဂၤဒီးနီၤ ပျဲၢ်ဖိဘီၣ်ဖိဒီးအိၣ်ညီဒီဒူၣ်ဒီထၢလံယဲ တဲဝဲ. ပှၤတထံၣ်ညါန့ၣ် ဝဲကွၢ်ဃီၤဒၣ်ဖိၣ်ဃဲ ဒ်သိးလၢနတဲဖိၣ်ဃဲထိသ့န့ၣ်နီၤ ဝဲသူၣ်ကညီၤဘၣ်ဒၣ် အဝဲသးကညီၤဘၣ် အဝဲသးကညီၤဘၣ်ဝဲဒၣ်ယဲနီၤ. အဝဲသူၣ်ကညီၤဘၣ်ဒၣ် အဝဲသးကညီၤဘၣ်ဝဲဒၣ်တဘျီညါန့ၣ် ဝဲတဲဝဲဖိဒိၣ်မၤတဘၣ်ဘၣ်. အဒုးနီၤ ဒ်သိးလၢမုၢ်ဂၤဒီးနီၤ ကဟ့ၣ်ညီနၤလၢတၢ်ဖံးတၢ်မၤနီတမံၤတဲဝဲ. ဒီးနမၤမ့ၢ်သ့အဒုးနမၤ နမၤမ့ၢ်တသ့ဘၣ်ဒီး တဘၣ်တၢ်နီတမံၤဘၣ်. ဒီးမုၢ်ဂၤန့ၣ် ကဟ့ၣ်ယၤမတၤဒုးတၢ်ဖံးတၢ်မၤလဲၣ်တဲဝဲ. ဒီးခါက့ၤန့ၣ် မ့ၢ်ဘၣ်ဃးလၢစဲပူၤဒီး ပှၤဟဲအီၣ်ပှၤဟဲအီတၢ်ဒုးအါရၣ်မးတဲဝဲ. ပှၤဟဲအီၣ်ပှၤဟဲအီတၢ်အါခိၣ်ဃိန့ၣ် ဒီးတဲဝဲခါက့ၤန့ၣ်ဒုးလီခီဒုးနီၤ စူၣ်လိာ်သးဒုးအါမး ဒီးမုၢ်ဂၤပျဲၢ်ဖိဘီၣ်ဖိသ့ၣ်တဖၣ်အံၤနီၤ သ့ဝဲဒၣ်တချုးခံဘၣ်နီၤ. သ့ဃၢၤဝဲဒၣ်တချုးခံဘၣ်ဒီးဖိဒိၣ်ကဲ အဒုးနီၤ တဲဝဲနသ့စၢၤဒံး မ့ၢ်ဘၣ်ဃးလၢအလုၢ်အပှ့ၤဒီးနီၤ မုၢ်ဂၤကဟ့ၣ်နၤဒၣ်ဝဲနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. တထံၣ်ညါန့ၣ် ဒ်သိးလၢနတဲဖိၣ်ဃဲထိသ့န့ၣ်နီၤ အဝဲသူၣ်ခုဝဲသးခုယၤနီၤ. အဝဲသူၣ်ခုဝဲသးခုတဘျီညါန့ၣ်ဒီး အဝဲသ့ဃၢၤန့ၢ်ဝဲဒၣ်နတဲမုၢ်ဂၤန့ၣ်လီခီန့ၣ်နီၤ လၢပှၤဟဲစူၣ်လီၤဒီးနီၤ အဝဲသ့နီၤ လၢပှၤဟဲစူၣ်လီၤဒီးအဝဲသ့လီၤနီၤ. အဝဲသ့ဝဲဒၣ်တုၤလၢနတဲမုၢ်ဘၣ်လါဘၣ်န့ၣ် တုၤလၢမုၢ်ဘၣ်လါဘၣ်တဘျီညါန့ၣ်နီၤ မုၢ်ဂၤကွၢ်ဒီးပှၤခါန့ၣ်ဒီးပှၤကူပှၤကညီဒီး တဟဲအီၣ်တဟဲအီတၢ်ဒုးအါလၢၤဘၣ်နီၤ. တထံၣ်ညါန့ၣ်ဒီး အဝဲဘိးန့ၢ်ဝဲဒၣ်ဒီးဖိၣ်ဃဲထိသ့န့ၣ် တၢ်အီၣ်တၢ်အီန့ၣ်ဒုး တစဲးဖိတမှဲးဖိယဲနီၤ. အဝဲဘိးန့ၢ်ဝဲဒၣ်ဝံၤတဘျီညါန့ၣ်ဒီး ဝဲဟ့ၣ်လီၤဝဲဒၣ်ဒီးစ့ဖိန့ၣ် 20 နီၤ. ကဲ အဒုးတဲဝဲဖိဒိၣ်နီၤ ခါက့ၤန့ၣ်ဒုးနီၤ မ့ၢ်ဘၣ်ဃးလၢတၢ်ဖံးတၢ်မၤနီၤ လၢကဘၣ်သ့ဃၢၤလီခီဒုးတအိၣ်လၢၤဘၣ်. ဒီးနမ့ၢ်အဲၣ်ဒိးက့ၤဒုးတဲဝဲနက့ၤသ့လံ ဒီးတဲဝဲမုၢ်ဂၤဧၢ ဒီးလၢခံလၢလာ်ဒီး နမ့ၢ်လိၣ်ဘၣ်ဒုးတဲဝဲနကိးယၤဒုးန့ၣ်လီၤ. ယၤဒုးနီၤ ယဟဲမၤစၢၤနၤသ့လီၤ. အၢ ဒီးဖိဒိၣ် ဒီးမ့ၢ်တမံၤမ့ၢ်တမံၤဒီးလၢခဲမုၢ်ဆ့ၣ်န့ၣ်နီၤ နမ့ၢ်ချုးနမ့ၢ်ဒိးန့ၣ် ဒီးဟဲလီၤဒီးနီၤ တၢ်ဖံးတၢ်မၤမ့ၢ်အိၣ်န့ၣ် ဒီးနမၤစၢၤမုၢ်ဂၤ မ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်တလိၣ်ဘၣ်နီၤ မုၢ်ဂၤဒီးကဟ့ၣ်နၤဒၣ်ဝဲနီၤ. တထံၣ်ညါန့ၣ်ဒီးနီၤ အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤဒၣ်လၢ တဲစဲတဖျၢၣ်န့ၣ် ဝဲဟးက့ၤတုၤဒၣ်လၢစဲတဖျၢၣ်န့ၣ်တဘျီညါန့ၣ်နီၤ ဝဲကွၢ်ဒၣ်တၢ်ဂီၤဖိသ့ၣ်တဖၣ်ဒုးဂ့ၤနၤနီၤ. ဝဲကွၢ်ဝဲဒၣ်ဂ့ၤတဘျီညါန့ၣ် ဒီးဝဲသးလီန့ၢ်ဝဲဒၣ်နတဲဒ့မုၣ်တဒုယဲ အဝဲသးလီန့ၢ်ဝဲဒၣ်ဒ့မုၣ်တဒုနီၤ ဝဲလဲၤဃီၤဒၣ်လၢစဲပူၤန့ၣ်နီၤ. အဝဲလဲၤဃီၤဒၣ်လၢနတဲစဲပူၤတဘျီညါန့ၣ်ဒီး ဝဲဟံးန့ၢ်ဝဲဒၣ်တၢ်ဂီၤဖိတဒု ဝဲဟံးန့ၢ်ဝဲဒၣ်တၢ်ဂီၤဖိတဒုန့ၣ် ဝဲစံးဝဲဒီးတဲဝဲမုၢ်ဂၤဧၢ မ့ၢ်ဘၣ်ဃးလၢတၢ်ဂီၤဖိသ့ၣ်တဖၣ်ဒီး နဆါဒုတဒုစံးအါလဲၣ်တဲဝဲ. အၢ ဖိဒိၣ်တဲဝဲ သးဆါဒုတဒုယဲၢ်ဘးမး. အၢ ဂ့ၤလံတဲဝဲ မ့မ့ၢ်လၢနမ့ၢ်ဆါတဒုယဲၢ်ဘးအီၤဒီး တဲဝဲသးကမၤတဒုဝဲနီၤ. ဝဲဖီၣ်န့ၢ်ဝဲဒၣ်ဖဲန့ၣ်တဒု ဝဲဟ့ၣ်လီၤဝဲဒၣ်လၢနတဲမုၢ်ဂၤတဂၤန့ၣ်စ့န့ၣ် ဝဲဟ့ၣ်လီၤဝဲဒၣ်မုၢ်ဂၤတဂၤစ့ဝံၤတဘျီညါန့ၣ် ဒီးဝဲစံးဘျုးစံးဖှိၣ်မုၢ်ဂၤဝဲန့ၣ် အဝဲဃၣ်ခိၣ်ဒီးဝဲဟးက့ၤလီၤ. အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲလၢအဒ့မုၣ်တဒါအိၣ်န့ၣ် ဝဲဟးက့ၤတုၤလၢအဒ့မုၣ်တဒါအိၣ်တဘျီညါန့ၣ် ဝဲဟ့ၣ်လီၤဝဲဒၣ်လၢတဲတၢ်ဂီၤဖိတဒု ဝဲန့ၣ် မၤလီၤန့ၢ်ဝဲဒၣ်အဒ့မုၣ်တၢ်အီၣ်တၢ်အီန့ၣ် အဒ့မုၣ်စံးဒီးကၠီဧၢ ဒီးနလဲၤန့ၢ်တၢ်အီၣ်တၢ်အီသ့ၣ်တဖၣ်ဒုးဖဲလဲၣ်နၤ ဘၣ်ဃးလၢတၢ်ဂီၤဖိသ့ၣ်တဖၣ်ဒုးတဲဝဲလဲၤန့ၢ်ဖဲလဲၣ်. အၢ တမ့ၢ်ဘၣ် ဒ့မုၣ်ဧၢ ဒီးဒ်သိးလၢနကအီၣ်ဘၣ်နကအီၣ်ဘၣ်ဝဲ ကၠီန့ၣ်ဒီး ဘၣ်ဟးလူၤဃုဖံး ဘၣ်ဟးလူၤဃုမၤမးတဲဝဲ. ခါကန့ၣ်ဒုးနီၤ ဒ်သိးလၢကၠီလဲၤန့ၢ်ဝဲဒၣ်မုၢ်ဂၤတဂၤန့ၣ်နီၤ မ့ၢ်ပှၤတဂၤလၢသူၣ်ဂ့ၤသးဝါတဲဝဲ. မ့ၢ်ပှၤတဂၤလၢသူၣ်ဂ့ၤသးဝါအခိၣ်ဃိန့ၣ် ဒုးအီၣ်ဒုးအီဒီးနတၢ်မးတဲဝဲ. နီၤ တထံၣ်ညါန့ၣ်ဂီၢ်န့ၣ် ဒ်သိးလၢအဒ့မုၣ်န့ၣ်နီၤ တတဲပိာ်တတဲအါလၢၤဘၣ်, ပှၤတထံၣ်ညါန့ၣ်ကဲ, အဒုးတဲဝဲကၠီနီၤ လၢန့ၣ်ဒၣ်မ့ၢ်နတအီၣ်ယၤဧၢ, ကၠီအီၣ်ဝံၤလံ တဲဝဲအီၣ်က့ၤလၢနၤတခီနီၤ, ခဲမုၢ်ဆ့ၣ်န့ၣ် ကၠီဒုးကဘၣ်လဲၤဒံး, နဲဒၣ်ဒီးနအိၣ်ခိးကၠီလၢဒဲအံၤကဲလီၤနီၤ, ဒီးကၠီတဲဝဲဒီးနမ့ၢ်လဲၤတလဲၤယၤနီၤ တၢ်ကီတၢ်ခဲဒုးတအိၣ်နီတမံၤဘၣ်နီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤနီၤ, ဖိၣ်ဃဲထိသ့န့ၣ်နီၤ ဝဲကဆၢထၢၣ်နီၤ, ဖီအီၣ်တ့ၤအီၣ်န့ၢ်ဝဲဒၣ်နတဲအဒ့မုၣ်ဒီးအမဲာ်ထံဝံၤလံ, ဖီအီၣ်န့ၢ်ဝဲဒၣ်အမဲာ်ထံဝံၤတဘျီညါန့ၣ်နီၤ ဝဲတဲဒၣ်ဒ့မုၣ်ဧၢ တဲဝဲအိၣ်ဒုးနီၤ မၤနၢ်ဖိလိၤလိၤတဲဝဲ ဟးတဂ့ၤနီၤ ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်အိၣ်လၢဒီးတဂၤန့ၣ်ကဲလံ, ဒီးကၠီလဲၤတၢ်မ့ၢ်ဝဲန့ၣ် ဒီးလၢမုၢ်မ့ၢ်ဘၣ်လါမ့ၢ်ဘၣ်ဒီးကၠီတခါက့ၤလီၤ, ဒ်သိးလၢနတဲဖိၣ်ဃဲထိသ့န့ၣ်နီၤ, ဝဲအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးတဘူးဒီးနတဲပှၤဒူပှၤတဝီနီတဖျၢၣ်ယဘၣ်နီၤ အဒ့မုၣ်တၢ်နီၤ, မ့ၢ်ပမ့ၢ်ဘၣ်တဲန့ၣ်နီၤ မ့ၢ်ပှၤတၢ်လၢအသူၣ်ဖးဒူသးဖးဒူလံနီၤ အိၣ်လၢဒဲတဖျၢၣ်တဂၤဘူးဘၣ်န့ၣ်နီၤ, အကၠီန့ၣ် ဖဲန့ၣ်ဆၢကတီၢ်န့ၣ် အဝဲဟဲ, အဝဲဟဲဒီးလၢနတဲဝ့ၢ်ပူၤန့ၣ်နီၤ, အဝဲဟဲဟဲနီၤ, ဝဲဟဲတုၤဒီးလၢနတဲမုၢ်ဂၤတၢ်နီၤအိၣ်န့ၣ်, ဝဲဟဲတုၤဒီးဝဲဒၣ်လၢနတဲမုၢ်ဂၤတၢ်နီၤအိၣ်တဘျီညါန့ၣ် ဒီးမုၢ်ဂၤကဲဖိဒိၣ်, ဒီးတဂီၤညါဒုးနဟဲပီၢ်ရ့ဂီၤလဲၣ်နၤတဲဝဲ, ဒီးတဂီၤယဘၣ်တဲဝဲ မုၢ်ဂၤဒီး ဆိသးလၢသးကဟဲမၤစၢၤနၤ ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်အံၤနီၤ, တမ့ၢ်လၢသ့လီခီတခါဘၣ်တဲဝဲ, ဒ်သိးလၢတၢ်ဖံးတၢ်မၤလၢအဂုၤအဂၤသ့ၣ်တဖၣ်န့ၣ်ဒုး တဲဝဲသးမၤသ့လီၤနီၤ, ဒီးဖိဒိၣ်တဲဝဲ နကမၤစၢၤယၤမတၤဒုးတၢ်ဖံးတၢ်မၤလဲၣ်, ဒီးဖီၣ်စၢၤနၤဖဲအံၤကဲဖဲကဲကဲလဲၣ်နီၤ, ခီတုၤလၢပှၤဟဲအီၣ်ဒၣ်ပှၤဟဲအီဒၣ်မ့ၢ်အါထီၣ်န့ၣ် ဒီးယမ့ၢ်ဘၣ်သ့ဃၢၤလီခီနီၤ ယကသ့ဒၣ်ဝဲနီၤ, ဖိၣ်ဃဲထိသ့န့ၣ် ဒီးဝဲမၤဝဲဒ်သိးလၢနတဲကစၢ်တဲဝဲအသိးန့ၣ်, အဝဲမၤမၤတုၤလၢပှၤဟဲအီၣ်ဒၣ်အါထီၣ်တဘျီညါန့ၣ်နီၤ, ဝဲအိၣ်ခိးသ့ဃၢၤဒၣ်နတဲလီခီလၢတၢ်လီၢ်ခံနီၤ, ဝဲအိၣ်ခိးသ့ဃၢၤနီၤ, ဝဲသ့ဃၢၤဒီးသ့ဃၢၤနီၤ, ဝဲမၤဝဲဒၣ်တုၤလၢနတဲမုၢ်ဘၣ်လီၤယဲ, ဝဲမၤဝဲဒၣ်တုၤလၢမုၢ်ဘၣ်တဘျီညါန့ၣ်နီၤ, တထံၣ်ညါန့ၣ်နီၤ ဒ်သိးလၢနတဲမုၢ်ဂၤတၢ်န့ၣ်နီၤ ဝဲမၤန့ၢ်ဝဲတၢ်အီၣ်တၢ်အီဒ်ဝံၤလံ, မၤန့ၢ်ဝဲဒၣ်တၢ်အီၣ်တၢ်အီဝံၤတဘျီညါန့ၣ် တၢ်တနံၤန့ၣ်ဟီန့ၣ် မုၢ်ဂၤတၢ်န့ၣ် အဝၤန့ၣ် ဝဲဟဲဒၣ်လၢစဲပူၤယဲနီၤ, အဝၤဟီန့ၣ်နီၤ ဝဲကဲဒၣ်ပှၤကညီတၢ်လၢသိၣ်လိပှၤကညီဘၣ်ဃးလၢနီၤ တၢ်ထိနီၤ, ဘၣ်ဃးလၢတၢ်ထိတၢ်တဲာ်တကပၤဒီး အဝၤဟဲတုၤဝဲန့ၣ်နီၤ ဝဲထံၣ်ဒၣ်လၢနတဲဖိၣ်ဃဲထိသ့န့ၣ်နီၤ, ဝဲထံၣ်ဝဲဒၣ်ဖိၣ်ဃဲထိသ့တဘျီညါန့ၣ် ဒီးစံးဝဲပိာ်မုၣ်ပှၢ်, ဒီးအကဲဒၣ်ပှၤတဂၤဒီးအကဲမတဂၤလဲၣ်နၤတဲဝဲ, ဒီးပှၤတဂၤဒီးမ့ၢ်ပှၤလၢနီၤ နဘၣ်သူကညီၤ နဘၣ်သးကညီၤဘၣ်အီၤ တဲဝဲပိာ်မုၣ်ပှၢ်ဧၢနီၤ, ပှၤတဂၤန့ၣ်နီၤ မ့ၢ်ဒၣ်ပှၤတဂၤလၢနီၤ အီၣ်တအိၣ်အီတအိၣ်ဘၣ် ဒီးခိၣ်ဃိန့ၣ်ဒီး အဝဲဟဲဖံးစၢၤ ဝဲဟဲမၤစၢၤယတၢ်တဲဝဲ, ဝဲဟဲဖံးစၢၤ ဝဲဟဲမၤစၢၤတၢ်န့ၣ် ဒီးယဟ့ၣ်အီၤဒီးတၢ်အီၣ်တၢ်အီဒီး တဘျီတခီၣ်န့ၣ် ဒီးယဟ့ၣ်လီၤဒီးကျိၣ်ဖိဒီးစ့ဖိယဲတဲဝဲ, ပှၤတထံၣ်ညါန့ၣ် ဒီးအဝၤန့ၣ်ကွၢ်ဃီ ကွၢ်ဃီဒၣ်န့ၣ်ကိးဝဲ, အိၣ်ဖိဒိၣ် အိၣ်ဖိဒိၣ် နဟဲဃီၤလၢဖါတံၢ်အိၣ်တဘျီတဲဝဲ, ဖါတံၢ်န့ၣ်နီၤ ကစးနတၢ်တမံၤနၤတဲဝဲ, ပှၤတထံၣ်ညါန့ၣ် ဒ်သိးလၢနတဲဖိၣ်ဃဲထိသ့န့ၣ်နီၤ, အဝဲဟဲဃီၤဝဲဒၣ်န့ၣ်, အဝဲဟဲဟဲနီၤ အဝဲဟဲတုၤလၢဖါတံၢ်အိၣ်န့ၣ်, ဝဲဟဲတုၤလၢဖါတံၢ်အိၣ်န့ၣ် ဒီးဖါတံၢ်ဧၢ ဒီးတဲဝဲနကိးယၤဘၣ်ဒီးယတၢ်မနုၤလဲၣ်နၤတဲဝဲ, ဒ်သိးလၢဖါတံၢ်ကိးနၤဒုးနီၤ ဘၣ်ဃးလၢတၢ်ဂ့ၢ်ဒုးနီၤ လီၤတိၢ်လီၤဆီတအိၣ်ဘၣ်တဲဝဲ, ဖါတံၢ်ကိးနၤန့ၣ် ဖါတံၢ်ကွၢ်နၤဒုး နၤဒုးဘၣ်ဒီးနမ့ၢ်ကဲပှၤကညီတဂၤလၢထိအီၣ်ဒုးနီၤ ဘၣ်ဒီးဒုးကလဲၤနၤတဲဝဲ, ဒီးတဲဝဲလဲၤကဲထိအီၣ်လၢကလဲၤထိအီၣ်ဒီးဖဲလဲၣ်နၤတဲဝဲဖါတံၢ်, အါ တဲဝဲတလိၣ်ဘၣ် မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးနီၤ နမ့ၢ်သူၣ်အိၣ်နမ့ၢ်သးအိၣ်န့ၣ်န့ၣ် ဒီးနမ့ၢ်အဲၣ်ဒိးမၤလိတလိၣ်ဘၣ်, ဖါတံၢ်န့ၣ်နီၤ ကဃုနၤတရူးသရၣ်ဒ်သိးလၢဖါတံၢ်န့ၣ်နီၤ အတကိးန့ၣ်အိၣ်တဂၤယဲတဲဝဲ, ဖါတံၢ်တကိးနၤန့ၣ်နီၤ ဘၣ်ဃးလၢနီၤသိၣ်လိဖိဒံဖိသၣ်လၢတၢ်ထိတၢ်တဲာ်ဒ်ကနါလီၤတဲဝဲ, ပှၤတထံၣ်ညါန့ၣ် ဖိၣ်ဃဲထိသ့န့ၣ် ဆိကမိၣ်ဆိကမိၣ်ပှၢ်နီၤ, စံးဝဲဖါတံၢ်န့ၣ် ဒီးဖါတံၢ်တဲဝဲနတဲတၢ်တခါဒုး မ့ၢ်တပှၢ်တၢၢ်ယၤတဲဝဲ, အါ ဖိဒိၣ်တဲဝဲ မ့ၢ်ဝဲတပှၢ်တၢၢ်ယၤနီၤ ပအိၣ်ဒီးပကတဲလံာ်ပကတဲလီနၤမၤလဲၣ်နၤတဲဝဲ, ဂ့ၤလံတဲဝဲ, ဒ်သိးလၢနတၢ်ပိၢ်နတၢ်တဲမ့ၢ်အိၣ်ဒ်န့ၣ်အသိးန့ၣ်ဒီး တၢ်ဒုးနီၤ ယကဘၣ်လဲၤကၠိနၤစံးလဲၣ်နၤတဲဝဲ, တလိၣ်ဘၣ် ပမ့ၢ်လိၣ်ဘၣ်နၤဆၢကတီၢ်န့ၣ် ဒီးပကဟဲကိးန့ၢ်နၤလီၤ, ဒီးဒ်သိးလၢနဲဒၣ်တခီတဲဝဲ, က့ၤမၤလိဒီးဘၣ်ဃးလၢနီၤ တၢ်ထိလိာ်သး တၢ်စံးလိာ်သးနီၤ က့ၤမၤအီၣ်က့ၤလၢနသဲလိာ်နီတစဲးဖိမး ဝဲတဲဒၣ်နတဲဖိၣ်ဃဲထိသ့န့ၣ် ဂ့ၤလံတဲဝဲ, ဒီးမ့မ့ၢ်ကန့ၣ်ဟီဒုးနီၤ မ့ၢ်ကဲထီၣ်ယတၢ်ဖံးတၢ်မၤတပှၢ်တၢၢ်ဟီန့ၣ်နီၤ မ့ၢ်ဘၣ်ဃးလၢမုၢ်ဂၤတၢ်ဖံးတၢ်မၤသ့ၣ်တဖၣ်ဒုးတဲဝဲ, ယတဟဲလၢၤဘၣ်ဒီး ယကစံးလိာ်က့ၤယသးလၢဒၢးန့ၣ်နီၤ, တုၤလၢနမ့ၢ်လိၣ်ဘၣ်ယၤဝဲန့ၣ် ဒီးနလဲၤကိးန့ၢ်က့ၤယၤ, ဂ့ၤလံတဲဝဲဖိဒိၣ်ဧၢနီၤ, အဒုးနီၤ ဖါတံၢ်နီၤ တၢ်ပိၢ်တၢ်တဲလၢအဃၣ်ဃၢၤဒုးတအိၣ်လၢၤဘၣ်နီၤ, ဖါတံၢ်န့ၣ် အတၢ်ပိၢ်တၢ်တဲဒုးအိၣ်ဒၣ်ပှဲၤအံၤလီၤ, ပှၤတထံၣ်ညါန့ၣ် ဖါတံၢ်န့ၣ် အဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ် မ့မ့ၢ်လၢနတဲဖိၣ်ဃဲထိသ့န့ၣ်နီၤ အဝဲဆိကမိၣ်ဆိကမိၣ်ပှၤ, တၢ်မၤတခိၣ်ဒုနီၤ ယမၤအီၤမ့ၢ်ကဲထီၣ်ဒီးပှၢ်တၢၢ်နီၤ မ့ၢ်ယကန့ၢ်ကျိဖိစ့ဖိဒီးဒုၣ်ဒီထၢယၤနီၤ ဝဲတကးပၠးနတဲတရူးသရၣ်ယဘၣ်နီၤ ဝဲအိၣ်ဒၣ်လၢအသးပူၤဒုနဃဲနီၤ. ဖဲန့ၣ်ဆၢကတီၢ်န့ၣ် ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲအဒ့မုၣ်န့ၣ် ဒီးအဒ့မုၣ်ဒီးပှၢ်နီၤ ဟးက့ၤကၠီန့ၢ်ဝဲဒၣ်ဒီးတၢ်အီၣ်တၢ်အီဒုလၢပှဲၤလီၤ. အဝဲအံးဆွဲကွၢ်ဆွဲဒၣ်ဒ့မုၣ်န့ၣ်နီၤ အဒ့မုၣ်န့ၣ်နီၤ တၢ်ဒိၣ်ထီၣ်ညီနတဲ ပှၢ်တထံၣ်ညါန့ၣ်နီၤ တၢ်မုၢ်နီၤဖိထီၣ်ကယီကယီလံနီၤ. ပှၢ်ဒ်သိးလၢနတဲဘၣ်တနံၤနီၤ ဖိၣ်ဃဲထိသ့ၣ်န့ၣ်နီၤ ဝဲကိးထီၣ်လိာ်သးဒီးအဒ့မုၣ်န့ၣ် ဝဲကၠီထီၣ်ဝဲဒၣ်ဒီးတဲဖျၢၣ်နီၤ. ဝဲကၠီထီၣ်ဝဲဒၣ်တဲဖျၢၣ်န့ၣ် ဒီးအဒ့မုၣ်ကၠီဒီးကၠီဒီးတဲဝဲ နကမၤမတၤဒုလဲၣ်နၤ တဲဝဲ. တမ့ၢ်ဘၣ် ကၠီဒုကလဲၤလီၤညီလၢထံဖိကျိပူၤနီတပဲာ်ဖိဝဲနၤ. ဒီးတဲဝဲကၠီနကလဲၤမၤမတၤဒုလဲၣ်နၤ. အါ တဲဝဲကၠီလဲၤမၤတၢ်အိၣ်လံဒ့မုၣ်, နတလိၣ်ကးယံာ်ကးထီတၢ်အါဘၣ်, ဒီးခါကန့ၣ်ဒုနကလဲၤပၠးကၠီခံယၤတဲဝဲ. ဒီးနမ့ၢ်အဲၣ်ဒိးလဲၤဒုလဲၤသ့လီၤ တဲဝဲ တဘၣ်တၢ်နီတမံၤဘၣ်. ဒ်သိးလၢအဒ့မုၣ်နီၤ ဝဲပၠးထီၣ်ဝဲဒၣ်ကၠီခံန့ၣ်, အဝဲပၠးထီၣ်ဝဲဒၣ်ကၠီခံန့ၣ်နီၤ အဝဲဟဲပၠးတၢ်န့ၣ်, အဝဲဟဲဟဲန့ၣ်နီၤ, ဝဲဟဲတုၤလၢနတဲထံကျိတဘီန့ၣ်အပူၤန့ၣ်, တုၤလၢဝဲဟဲတုၤလၢထံကျိတဘီန့ၣ်အပူၤတဘျီညါန့ၣ် အကၠီန့ၣ်နီၤ, အဝဲဝါဝဲဒၣ်မဲာ်န့ၣ်နီၤ, အဝဲဝါလူလီၤနီၤ ဝါလူလီၤဒၣ်လၢနတဲလၢအတဲပူၤနီၤ, အိၣ်တကၠိဖိဒီးအတၢ်ထီၣ်ညီတဲဖးဖီအံၤနီၤ, အဒ့မုၣ်န့ၣ်ကးဒီးကၠီတဲဝဲနကမၤမတၤနီၤ တဲဝဲနမၤလၢမဲာ်တတဲ, အါ ကၠီတဲနၤဝံၤလံနီၤ တလိၣ်ကးလၢၤဘၣ်ဒီး ဒ့မုၣ်ကၠီမၤတၢ်အိၣ်မးကၠီဟံးန့ၢ်လီၤတဲဝဲ. ဒီးတမ့ၢ်ဘၣ်အံၤနီၤ ကၠီပအဲၣ်ဒိးသ့ၣ်ညါပၠးယဲဒီးပဒီပုၢ်ဝဲၢ်ခွါဒီး အိၣ်ခံဂၤဒီးမ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး နတဲပၠးပှၤဒုကသ့ဝဲယဲတဲဝဲ. အကၠီန့ၣ်နီၤ ဆိကမိၣ်ဒီးဝဲဒၣ်ဒီး အ့ဒီးမ့ၢ်ဒီးယဲနီၤ, ဒီပုၢ်ဝဲၢ်ဒီးအိၣ်ခံဂၤဒီးမ့ၢ်တဲပၠးဒုဆိကမိၣ်ဒီးဘၣ်တၢ်နီတမံၤဝဲလဲၣ်နီၤ. ဝဲတဲပၠးဒၣ်ဒ့မုၣ်န့ၣ် တမ့ၢ်ဘၣ် အဒုတဲဝဲဒ့မုၣ်ကၠီဒုနီၤ, ဟးဃုတၢ်ဖံးတၢ်မၤလၢအဂုၤအဂၤဒုနီၤ, တဘၣ်ဂီၢ်တဖီးဒ့ဘၣ် ဒီးခိၣ်ဃၢၤန့ၣ်နီၤ ဒ်သိးလၢကဆှၢနၤလၢကၠိလၢကီၢ်အဂီၢ်န့ၣ်နီၤ, ဆှၢနၤတန့ၢ်ဒံးဘၣ် ခါကန့ၣ်ဒီးကၠီဒုနီၤ ဃုဒီးတၢ်ဖံးတၢ်မၤလၢအသီတခါလီၤလံ. မတၤဒုအတၢ်ဖံးတၢ်မၤလဲၣ်နၤကၠီတဲဝဲ. အါနီၤ တမ့ၢ်ဘၣ်နီၤ ပှၤကဲဒၣ်လၢဘၣ်စံးလိသးမ့ၢ်ဝံၤမးဒီး ပမ့ၢ်ဘၣ်လဲၤထိကဒံကဒါမး ယဆိကမိၣ်ဒုနီၤ ကန့ၢ်ကျိၣ်ကန့ၢ်စ့ဒု အါမ့ၢ်ဒံး, အါမ့ၢ်ဒံးလၢပဟးမၤတၢ်ဒံးတဲဝဲ. ပှၤတထံၣ်ညါန့ၣ်နီၤ အဒ့မုၣ်နီၤ တဲပိၢ်တဲအါယဘၣ် ဖိၣ်ဃဲထိသ့န့ၣ်နီၤ, ဝဲစံးလိဒၣ်, ဝဲစံးလိထီၣ်ဝဲဒၣ်အသးဖဲန့ၣ် တဲကိးမုၢ်နံၤနီၤ ကိးမုၢ်နံၤ ပှၤတထံၣ်ညါန့ၣ်ဝဲနီၤ ဝဲစံးစံးထီၣ်ဘးညါလၢနတဲ ဒီဒီလါယဲနီၤ, တုၤလၢထီၣ်ဘးဒီဒီလါတဘျီညါနီၤ ပှၤစုသးခိၣ်ဒုပှ့ၤန့ၢ်ယၤနီၤ, ဒ်သိးလၢနတဲဖါတံၢ်တၢ်နီၤ အဝဲအိၣ်ဝဲဒၣ်တဝီဖဲန့ၣ်နီၤ, ဘူၣ်ဘၣ်ပှဲၤဘၣ်ယဲနီၤ ဘူၣ်ဘၣ်ပှဲၤဘၣ်တဘျီညါဒု ပှၤမၤတပှဲၤထိယၤနီၤ, ဖါတံၢ်န့ၣ်နီၤ အဝဲနီၣ်ဘၣ်ဒၣ်လၢနတဲ ဖိဒိၣ်န့ၣ်အိၣ်တဂၤနၤနီၤ, ပှၤဝဲနီၣ်ဘၣ်ဝဲဒၣ်တဘျီညါန့ၣ် အဝဲကိးထီၣ်လိာ်သးဒီးအတကိးဒုအိၣ်ညါခံဂၤသ့ၣ်, ပှၤတဲဝဲအဒုနီၤ, တၢ်ဒုယကလဲၤညီလၢဖိဒိၣ်နၤနီၤ အိၣ်ဒံးမ့ၢ် အအိၣ်ဒူသဝီဒုမ့ၢ်ဖးယံာ်ဒုနီၤ သးတသ့ၣ်ညါယဘၣ်တဲဝဲ. မ့ၢ်ဘၣ်ဃးလၢဖိဒိၣ်တၢ်န့ၣ်မ့ၢ်နီၤ အဝဲသးအိၣ်ဘၣ်ဃးလၢတၢ်ထိယဲနီၤ, အခိၣ်ဃိန့ၣ်နီၤ ယကလဲၤကွၢ်ပၠးတထံၣ် ကဲ အဒုတဲဝဲ ဒိၣ်ဖုသ့ၣ် ဒီးသုကလဲၤပၠးယခံယၤ, ဒီးမ့ၢ်လဲၤဒီးလဲၤယၤနီၤ, ပှၤတထံၣ်ညါန့ၣ် ဒ်သိးလၢဖါတံၢ်န့ၣ် ကိးထီၣ်လိာ်သးဒီးအတကိးဒုအိၣ်ညီခံဂၤသၢဂၤယဲနီၤ, ကိးထီၣ်လိာ်သးဒီးအတကိးခံဂၤသၢဂၤတဘျီညါန့ၣ် အဝဲလဲၤလီၤနီၤ, အဝဲလဲၤလဲၤနီၤ အဝဲလဲၤတုၤဒၣ်လၢ နတဲဒ်သိးဖါထိသ့တဝီဒံး, ဝဲလဲၤတုၤဝဲဒၣ်လၢဖါထိသ့တဝီတဘျီညါန့ၣ် အဝဲစံးဝဲဒၣ်န့ၣ် ဒီးတမ့ၢ်ဘၣ်အံၤတဲဝဲ မ့ၢ်ဘၣ်ဃးလၢဖိဒိၣ်အိၣ်တဂၤဒု မ့ၢ်နသ့ၣ်ညါယၤတဲဝဲ, ကဲဒၣ်ဒိၣ်ဖုသ့ၣ်, ဖိဒိၣ်တဂၤန့ၣ် ဒီးဝဲအိၣ်ဝဲဒၣ်ဒီပုၢ်ဝဲၢ်ခံဂၤလီၤမး, အမိၢ်အပၢ်ဒုသံလံ, အဖံဂၤဒီးသံသဒၣ်ဟုၣ်အီၤလံ, ဒီးဝဲအိၣ်တ့ၢ်က့ၤဒၣ်ဒီပုၢ်ဝဲၢ်ခံဂၤန့ၣ်, အါတဲဝဲသ့ၣ်ညါဝဲဒုနီၤ, ဒီးအဒုးအလီၢ်ဒုအိၣ်လၢဖဲလဲၣ်နၤ ဒီးလဲၤဟ့ၣ်န့ၢ်ယၤဒုကသ့ယၤ, အါသ့ဝဲတဲဝဲ, ကဲ ခါန့ၣ်ဒီးတဲဝဲသးကလဲၤဟ့ၣ်န့ၢ်နၤတထံၣ်, ဝဲဟူးထီၣ်ဝဲဒၣ်ဒီးဝဲလဲၤဝဲဒၣ်န့ၣ်, အဝဲလဲၤလဲၤနီၤ အဝဲလဲၤတုၤလၢနတဲလၢ ဖိၣ်ဃဲထိသ့အိၣ်န့ၣ်နီၤ, ဝဲလဲၤတုၤဝဲဒၣ်လၢဖိၣ်ဃဲထိသ့အိၣ်တဘျီညါန့ၣ်နီၤ, ပှၤနီၤ ဖိၣ်ဃဲထိသ့ဒီးကွၢ်ဒၣ်အ့ဒီး, မ့ၢ်ယဲၢ်မတဂၤဟဲတဒူၣ်လဲၣ်နီၤ ဟဲညီခံဂၤသၢဂၤညါနီၤ, ပှၤဝဲအိၣ်ခိးအိၣ်ခိးတကၠိဖိဒီးတၢ်ဟဲတုၤနီၤ, တၢ်ဟဲတုၤန့ၣ် ဝဲကွၢ်တၢ်ဘၣ်ညီလၢနတဲဖါတံၢ်တၢ်နီၤ, ဘၣ်ညီလၢဖါတံၢ်တၢ်န့ၣ် ဒီးတဲဝဲဖါတံၢ်ဧၢ ဒီးနဟဲလၢယအိၣ်ဒီးနီၤ တၢ်ဂ့ၢ်တၢ်ကျိၤအိၣ်တမံၤမံၤဧါ. ပှၤတဲဝဲဖိဒိၣ်နီၤ တၢ်ဂ့ၢ်တၢ်ကျိၤဒုအိၣ်နၤ, လၢဖါတံၢ်နီၤ ဒူသဝီခါကန့ၣ်နီၤ ဘူၣ်ဘၣ်ပှဲၤဘၣ်နီၤ ပှဲၤထိဘၣ်ကံကဲတဲဝဲ, ဒီးဆိကမိၣ်လၢဖါတံၢ်ဒုကဟဲကိးန့ၢ်နၤဒီး ဖါတံၢ်ဒု ကမၢလၢအကဲဒၣ်နလဲၤမၤတပှဲၤယဲနီၤ, အါ ဒီးလိၣ်ဝဲလဲၣ်နၤ ဖါတံၢ်ဒီးလဲၤမၤန့ၢ်ဝဲဒီးနီၤ, ပှၤယၤသ့ၣ်ဒီးယဟးက့ၤအိၣ်ဖဲနီၤ, ဒ်သိးလၢနတဲယၤသိးနီၤ ယဟးက့ၤစံးသးမးမးယဲလီၤတဲဝဲ. ဂ့ၤလံတဲဝဲ နမ့ၢ်ဟးက့ၤစံးသးကါနီၤန့ၣ်ကဲ, အဒုနီၤ, ကဲဒၣ်နအီၣ်မ့ၤအီထံမ့ၢ်ဝဲဒီး ဖါတံၢ်ဒုအိၣ်ခိးနၤဒၣ်ဝဲဒီး ပကလဲၤတခီတဲဝဲ. ဒီးမ့ၢ်လဲၤမးလၢ ယဒ့မုၣ်နၤမး မၤဒ်လဲၣ်နၤတဲဝဲ, ဒီးလိၣ်ဝဲလဲၣ်နၤ လဲၤကိးလိာ်နဒ့မုၣ်နၤ တၢ်ကီတၢ်ခဲအိၣ်နီတမံၤဘၣ်တဲဝဲ လဲၤကိးတခီနီၤ. ပှၤတထံၣ်ညါန့ၣ်ဒီး ဝဲအီၣ်မ့ၤဝဲအီထံဒုးဝံၤလံ. အဝဲအီၣ်မ့ၤအီထံဝံၤတဘျီညါန့ၣ် အဝဲဟးထီၣ်ဝဲဒၣ်ဒီးအဒ့မုၣ်န့ၣ် ဒီးအကစၢ်န့ၣ်ဒီး အဝဲဟဲဝဲဒၣ်န့ၣ် အဝဲဟဲပျးဝဲဒၣ်နတဲဖါတံၢ်နၤခံန့ၣ် အဝဲဟဲဟဲနီၤ အိၣ်ညီတစ့ၢ်ဖိယဲ, အိၣ်ညီတစ့ၢ်ဖိန့ၣ် ဒီးဝဲဟဲတုၤလၢနတဲဖါတံၢ်တၢ်န့ၣ် အဟံၣ်န့ၣ်နီၤ. ဝဲဟဲတုၤလၢဖါတံၢ်တၢ်န့ၣ် ဟံၣ်တဘျီညါန့ၣ်နီၤ, အဝဲအိၣ်ဘှံးအိၣ်သါညီတဖျၢၣ်ဖိယဲ. အိၣ်ဘှံးအိၣ်သါဝံၤတဘျီညါန့ၣ် လၢမုၢ်ခံးလီၤထီၣ်ကယီကယီတဘျီညါန့ၣ်နီၤ, ပှၤနတဲဒ်သိးလၢဖိၣ်ဃဲထိသ့နီၤ ဝဲပျးထီၣ်ဖါတံၢ်ခံလံနီၤ. အဝဲပျးထီၣ်ဖါတံၢ်ခံတဘျီညါန့ၣ် ဝဲလဲၤတုၤလၢ တဲလၢဘိၣ်ပူၤလၢပှဲၤပူၤလံ. ဝဲလဲၤတုၤလၢဘိၣ်ပူၤလၢပှဲၤပူၤန့ၣ်နီၤ ဖါတံၢ်န့ၣ်နီၤ ပှၤတထံၣ်ညါန့ၣ် ဟးဃုန့ၢ်ဒၣ်ဆိလံ. အဝဲဟးဃုဟးဃုနီၤ ဒ်သိးလၢဖိၣ်ဃဲထိသ့န့ၣ်နီၤ ဝဲန့ၢ်ဝဲဒၣ်ဆိလံနီၤ. ပှၤတထံၣ်ညါလၢဒိၣ်ဒၣ်ဒုနီၤ မ့ၢ်ဘၣ်ဃးလၢအလိၣ်ပာ်ဒုးပှဲၤသီသီနီၤ ထံၣ်ညါလၢတုၤသီသီန့ၢ်သီသီပှၢ်နီၤ လဲၤဆဲးလီၤမံၤလဲၤဆဲးလီၤသၣ်ဒုးဝံၤလံနီၤ လၢတဲ တၢ်ခံးလီၤထီၣ်ကယီကယီန့ၣ်နီၤ ပှၤထီၣ်ထိလံ. ပှၤထီၣ်ထိန့ၣ်နီၤ တကူတကူနီၤ တကူတကူနီၤ တုၤညီလၢတဲဖိၣ်ဃဲထိသ့လံနီၤ ပှၤကိးထီၣ်ဝဲဒၣ် ဖိၣ်ဃဲထိသ့နီၤ. ပှၤဖိၣ်ဃဲထိသ့န့ၣ်နီၤ ကတဲာ်ကတီၤထီၣ်သးဝံၤတဘျီညါန့ၣ်နီၤ လဲၤထီၣ်လၢနတဲစ့ခိၣ်လီၤနီၤ. ဖါတံၢ်နီၤ လဲၤခိးလၢနတဲစ့ခီၣ်ထံးန့ၣ်နီၤ ပှၤတထံၣ်ညါန့ၣ်ထီၣ်တုၤလၢစ့ခိၣ်တဘျီညါန့ၣ် နၤအ့လီၤယၤအ့လီၤနီၤ. အ့လီၤဝံၤတဘျီညါန့ၣ် ဒီးဒဲလူကံဒုးစးအီၤလံနီၤ. လၢဒဲလူကံမးလီၤဆၢန့ၣ် ပှၤနတဲဖိၣ်ဃဲထိသ့နီၤ တၢ်ပျၢၤမးတပျၢၤနီၤ တၢ်ပျၢၤမးတပျၢၤ ပှၤနီၤ ဖိၣ်ဃဲထိသ့ယါဝဲဒၣ်ဖဲန့ၣ်နီၤ နတဲကပှဲၤညီတရီယံၤနီၤ. တပှဲၤ တပှဲၤဝဲ အတပှဲၤနတဲတရီယံၤဘၣ်နီၤ. တပှဲၤတရီဘၣ်နီၤ ဖိၣ်ဃဲထိသ့ယါဖဲန့ၣ် နတဲရံးလီၤညီပၢ်နီၤ ဝ့ၢ်နီၤ. ဒ်သိးလၢဖါတံၢ်နီၤသူၣ်ခုသးခုယါနီၤ ပှၤတထံၣ်ညါန့ၣ်နအုနီၤ ဖါတံၢ်နထီၣ်လၢစ့ခိၣ်န့ၣ်ကဲ မတၤလၢအဲၣ်ဒိးဖီၣ်ယဖိဒိၣ်ဖိၣ်ဃဲထိသ့ဒၣ်လဲာ်. ခါကန့ၣ်နီၤ ယဆိကမိၣ်ဒီးပှၤတဂၤဒုးထိတဘျဲဒံးဘၣ်နီၤ. သုမ့ၢ်အဲၣ်ဒိးဖီၣ်တၢ်န့ၣ် ယိၤထီၣ်စု တဲဝဲ ဟဲထီၣ်လၢစ့ခိၣ်အံၤနီၤ. တထံၣ်ညါန့ၣ်နီၤ ပှၤလဲၤထီၣ်ဖီၣ်နတဲဖိၣ်ဃဲထိသ့တဘူၣ်နီတဂၤဘၣ်နီၤ. ကဲ တထံၣ်ညါန့ၣ် ပှၤဟ့ၣ်လီၤဒၣ်အစိးဒုးဝံၤလၢာ်လံ. ပှၤဟ့ၣ်လီၤဒၣ်စိးဝံၤလၢာ်တဘျီညါန့ၣ် ဝဲဟးက့ၤလီၤဒၣ်လၢနတဲလၢအဖါတံၢ်အအိၣ်န့ၣ်နီၤ. ဝဲဟးက့ၤလီၤဒၣ်လၢအဖါတံၢ်အအိၣ်န့ၣ် ဘၣ်ဃးလၢကျိဖိစ့ဖိသ့ၣ်တဖၣ်န့ၣ်နီၤ. ဝဲဟ့ၣ်လီၤဒၣ်ဖါတံၢ်န့ၣ် ဒီးဖါတံၢ်န့ၣ်တမၤတၢ်ဘၣ် ကဲ ဖိဒိၣ်ဧၢနီၤ. မ့ၢ်ဘၣ်ဃးလၢကျိဖိစ့ဖိသ့ၣ်တဖၣ်န့ၣ် က့ၤသူအီၤတခီနီၤ ဖါတံၢ်ဒုးတမၤတၢ်ဘၣ်. ဖါတံၢ်ဒုးနီၤ တလိၣ်ဘၣ်နီၤ ဒ်သိးလၢဘူၣ်မ့ၢ်ဘၣ်ပှဲၤမ့ၢ်ဘၣ်လၢခံဒီးနီၤ ဖါတံၢ်ဒုးကလဲၤကိးနၤဒၣ်ဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ပှၤဖိၣ်ဃဲထိသ့နီၤ ဖဲန့ၣ်န့ၣ်ဆၢကတီၢ်န့ၣ်နီၤ ဝဲဟးထိဝဲမးမးနီၤ. မ့ၢ်ဘၣ်ဃးလၢဘူၣ်ဘၣ်ပှဲၤဘၣ်န့ၣ်နီၤ ပှၤထိဒုးတနၢၤကီၢ်ဘၣ်နီၤ. ပှၤနီၤ ဝဲထိဒုးနီၤ ဝဲမံၤဒိၣ်လံနီၤ ဘၣ်ဃးလၢကျိဖိစ့ဖိန့ၣ်နီၤ ပှၤဟ့ၣ်ဝဲဒၣ်အါတဘျီဘျီ နၤကၢ်တဘျီဘျီနီၤ ပှၤဟ့ၣ်လီၤဝဲဒၣ်ကျိဖိစ့ဖိဒုး ဒီဒူၣ်ဒီထၢလီၤနီၤ. တုၤလၢပှၤဟ့ၣ်လီၤ ကျိဖိစ့ဖိဒီဒူၣ်ဒီထၢတဘျီညါန့ၣ်ဒုး အကစၢ်န့ၣ်နီၤ ဆိကမိၣ်ဒၣ်တၢ်ဒုးနီၤ ယကဘၣ်က့ၤတ့ဂ့ၤတ့ဝါထီၣ်ဒီးယဒၢးနီတစဲးဖိဒီး လၢယဒ့မုၣ်တၢ်န့ၣ် ယဆိကမိၣ်သးလၢယကဆှၢလၢကၠိလၢကီးနီၤ. ပှၤတထံၣ်ညါန့ၣ်နီၤ ဝဲတ့ဂ့ၤတ့ဝါထီၣ်ဝဲဒၣ်ဒီးတဲဒီးအဒၢးဒီးအလီၢ်န့ၣ်နီၤ တ့ဒိၣ်ထီၣ်ဝဲဒၣ်ဒၢးဒ်ကနၤနီၤ. လၢအဒ့မုၣ်အီၤန့ၣ် ဖဲန့ၣ်ဆၢကတီၢ်န့ၣ်ဒီး ဝဲဆှၢဒၣ်လၢနတဲလၢကၠိလၢကီၢ်န့ၣ် မ့မ့ၢ်အကစၢ်နီၤ ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်နီၤ ဝဲဟးထိမးမးနီၤ. ပှၤနီၤ တထံၣ်ညါန့ၣ်နီၤ ပှၤသ့ၣ်ညါအါလီၤလံနီၤ ဖိၣ်ဃဲဒၣ်နီၤ ပှၤမုၢ်ခိၣ်မုၢ်နီၤသ့ၣ်တဖၣ်န့ၣ် မ့ၢ်ထံၣ်အီၤဒုးစဲးဝဲဒုးနီၤ တၢ်ဒိၣ်ပိာ်ခွါဒုးတစိၤယဘၣ်ဒုး နတဲဖိၣ်ဃဲထိသ့န့ၣ်နီၤ. ပှၤမုၢ်ခိၣ်မုၢ်နီၤ မ့ၢ်ထံၣ်အီၤဒုးအုနီၤ ပှၤတထံၣ်ညါန့ၣ် ပှၤပာ်စဲးအီၤရၢနီၤ. မ့မ့ၢ်လၢအကစၢ်ဟီန့ၣ်နီၤ တမၤဘူးနတဲမုၢ်ခိၣ်မုၢ်နီၤဘၣ်နီၤ. ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်န့ၣ် ဒီးဝဲအိၣ်ဝဲလၢနတဲလၢအကစၢ်ဒၢးန့ၣ်နီၤ အဝဲဟးထိဟးထိဝဲန့ၣ်နီၤ မ့ၢ်ဘၣ်ဃးလၢအဒ့မုၣ်နီၤ ဆှၢဝဲဒၣ်လၢကၠိလီၤနီၤ. ဆှၢဝဲဒၣ်လၢကၠိန့ၣ် ဆှၢဝဲဒၣ်တုၤလၢအတၢ်ဖျိထီၣ်တဘျီညါန့ၣ်နီၤ. တုၤလၢအတၢ်ဖျိထီၣ်တဘျီညါန့ၣ်နီၤ ဖိၣ်ဃဲထိသ့န့ၣ် ဒ်သိးလၢတၢ်တနံၤန့ၣ်နီၤ အကဘၣ်လဲၤထိညီလၢ အကဲဝဲဒၣ်ဒ်သိးလၢ ပှၤသဝီလၢအဂၤတဖျၢၣ်နီၤ. ပမ့ၢ်တဲန့ၣ် ခူဝ့လၢအဂၤတဖျၢၣ်န့ၣ်နီၤ အဒ့မုၣ်နီၤ မုၣ်ကနီၤလံတဘျီညါန့ၣ် အဒ့မုၣ်မုၣ်ကနီၤတဘျီညါန့ၣ် အဒ့မုၣ်တဲအီၤ ကဲကၠီဧၢ, နမ့ၢ်လဲၤထိတၢ်သဝီညါအံၤ ဒီးသးကလဲၤပျးနခံယဲ တဲဝဲ. ဒီးလိၣ်ဝဲလဲၣ်နၤ ဒ့မုၣ်ဒီး နမ့ၢ်အဲၣ်ဒိးလဲၤဒုး တဲဝဲ နလဲၤသ့ဒၣ်တၢ်လဲၣ်နီၤ, တၢ်ကီတၢ်ခဲဒုးတအိၣ်ဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ဝဲပျးထီၣ်ဝဲဒၣ်နတဲကၠီဖိၣ်ဃဲထိသ့ခံန့ၣ် ဝဲပျးထီၣ်ဝဲဒၣ်ကၠီဖိၣ်ဃဲထိသ့ခံတဘျီညါန့ၣ်နီၤ ဝဲလဲၤနီၤ, ဖိၣ်ဃဲထိသ့အီၤန့ၣ် ဝဲလဲၤလဲၤဒီးတုၤလၢနတဲဖါတံၢ်လၢအတၢ်ကဲန့ၢ်အီၤသရၣ်န့ၣ်အိၣ်န့ၣ်နီၤ, ကဲ အဒုးတဲဝဲဖါတံၢ်ဧၢ ဒီးခါက့ၤန့ၣ်နီၤ သးဟဲတုၤလံ, ဒီးမ့ၢ်သးဘၣ်လဲၤထိတၢ်တဝီညါဒီး ဖဲလဲၣ်တလိၣ်လိၣ်လဲၣ်နၤတဲဝဲ, ပှၢ်တဲဝဲဖိဒိၣ်ဧၢနီၤ, မ့ၢ်ဘၣ်ဃးလၢတၢ်တဝီညါန့ၣ်နီၤ နထိမ့ၢ်နၢၤနီၤ, ကျိၣ်ဖိစ့ဖိဒုးန့ၢ်ဒီဒူၣ်လီၤ. ဒီးနၤဒုးခါက့ၤန့ၣ်ဒုးနမံၤဒိၣ်ထီၣ်လံ နသးဒိၣ်ထီၣ်လံ, ပှၤသ့ၣ်ညါနၤဒုးနီၤ ဒီဒူၣ်ဒီထၢလံတဲဝဲ, အအံၤဒီးနမ့ၢ်လဲၤထိတၢ်တဝီညါဒုးမၤမ့ၢ်မူနီၢ်, မၤမ့ၢ်ကနၤ, တၢ်မ့ၢ်တၢ်ဒ်သိးလၢပှၤတဂၤန့ၣ်သ့ၣ်ဒၣ်ထိနမူနီၢ်လီၤ, ဒီးနကဘၣ်ကုၤအီၤလၢပှၢ်တဃဲလီၤနီၤ, အၢ ဂ့ၤလံဖါတံၢ်တဲဝဲ တလိၣ်ဘၣ်တဲဝဲ သးကမၤလၢအဂ့ၤကတၢၢ်တဘိလီၤနီၤ. ပှၤလၢမုၢ်ဟါလီၤဝဲန့ၣ်နီၤ ဒီးဖါတံၢ်တပျဲၢ်, ဒီးဖါတံၢ်တကိးဒုးနီၤ ဝဲဒိးထီၣ်ဝဲဒၣ်လ့ၣ်လံ, ဝဲဒိးထီၣ်ဝဲဒၣ်လ့ၣ်တဘျီညါန့ၣ် ဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤနီၤ ဝဲလဲၤတုၤညီလၢ တဲလၢဘူၣ်ပူၤလၢပှဲၤပူၤလံ ဝဲလဲၤတုၤဝဲဒၣ်လၢဘူၣ်ပူၤလၢပှဲၤပူၤတဘျီညါန့ၣ်နီၤ ပှၢ်နီၤ, ဖါတံၢ်န့ၣ်နီၤ ကတဲာ်ကတီၤန့ၢ်ဝဲဒၣ် ဘံထီၣ်န့ၢ်ဝဲဒၣ်စုလၢကၠးကၠးနးနးနီၤ, ဘံထီၣ်န့ၢ်ဝဲဒၣ်ဒီးခီၣ်ဒီးဝံၤလၢာ်လံ, ဘံထီၣ်ဝဲဒၣ်ဝံၤလၢာ်တဘျီညါန့ၣ် ဒ်သိးလၢဖိၣ်ဃဲထိသ့န့ၣ်နီၤ, မ့ၢ်ပှၤလၢအမံၤဒိၣ်အခိၣ်ဃိန့ၣ်နီၤ ပှၤဒုးထိဝဲလၢအလီၢ်ခံကတၢၢ်တပှဲၤန့ၣ်နီၤ, တုၤလၢပှၤဃါဃၢၤထိဝံၤလၢာ်တဘျီညါန့ၣ်နီၤ ပှၤကိးထီၣ်တဲဖိၣ်ဃဲထိသ့, ဖိၣ်ဃဲထိသ့နီၤ, ပှၢ်ဖိၣ်ဃဲထိသ့န့ၣ် လဲၤထီၣ်လၢနတဲစ့ၢ်ဃိန့ၣ်နီၤ အ့လီၤလံနီၤ, ပှၢ်အ့လီၤဒုးကၠးနးနီၤ ပှၤကွၢ်န့ၣ်နီၤ ပှၤဖုးညီယ့ၤ နတဲဖိၣ်ဃဲထိသ့န့ၣ်, ပှၤအိၣ်တကၠိဖိဒီးန့ၣ် ပှၤကိးထီၣ်ဒီးလၢ နတဲပှၤထိလၢဝဲဒၣ်န့ၣ်အမံၤန့ၣ်နီၤ, ဟဲထီၣ်တဘျီညါန့ၣ်နီၤ ဒဲလူၤက့နီၤတဲအီၤလံ ကဲ အဒုးနီၤ သုထိဒုးနီၤ သုကဘၣ်သ့ၣ်ညါ, ဘၣ်ဃးလၢတၢ်ထိန့ၣ် အိၣ်ဒီးတၢ်သိၣ်တၢ်သီ သုကဘၣ်လူၤပိာ်ဆွဲ, သုမ့ၢ်တလူၤပိာ်ဆွဲန့ၣ်နီၤ တန့ၢ်ဘၣ်နီၤ, ကဲ ခါက့ၤန့ၣ်ဒုးနီၤ တဲဝဲသု ready လံဧါ တဲဝဲ, ready လံနီၤ, တထံၣ်ညါလၢ ready တဘျီညါပာ်ဟုလီၤနၤနီၤ, အဝဲပာ်ဟုပာ်ဟုပာ်ဟုနီၤ ပှၢ်နၤဒ့မုၣ်နဆ့ၣ်နီၤ ကွၢ်ဘူးဘူးလီၤ ပှၢ်ဖိၣ်ဃဲဒီးပာ်ဟုပှၤညီဘၣ်ယဲနီၤ ပှၤပာ်ဟုအီၤဒုးဘၣ်ယဲနီၤ ပှၢ်ဖိၣ်ဃဲန့ၣ်နီၤ ပှၤတဒးန့ၣ်နီၤ ဝဲတၢ်ဘၣ်န့ၢ်က့ၤတကဲးယဲနီၤ ဝဲရ့ဒီးညါပာ်ဟုဒုးယဲနီၤ ပှၤဝဲမူတဖှံၣ်ညါတဖျၢၣ်ဖိယဲနီၤ, ဝဲမူတဖှံၣ်ညါတဖျၢၣ်ဖိန့ၣ်နီၤ အိၣ်တကၠိဖိန့ၣ်နီၤ ပှၤဒွးလံနီၤ, တ့ၢ်, နံၣ်, သိၣ်, လ့ၣ်, ငါး, ပှၢ်တကၠိဖိန့ၣ်နီၤ ဖိၣ်ဃဲဒီးဟူးထီၣ်လံနီၤ, ဖိၣ်ဃဲဟူးထီၣ်န့ၣ် ပှၢ်နတဲဒ်သိးလၢဒဲလူၤက့န့ၣ် ကးအီၤန့ၣ် မၤဒၣ်, မၤဒၣ်တဲဝဲ, ပှၢ်တဖျၢၣ်ဖိန့ၣ်နီၤ ဖိၣ်ဃဲထိသ့ဒၣ်တၢ်ပျုၢ်တပျုၢ်ဒီးလံနီၤ တၢ်ပျုၢ်တပျုၢ်, ပှၢ်နီၤ ဝဲတဒးကဒါက့ၤနတဲပှၢ်တၢ်ရ့လီၤညီပၢ်နီၤနီၤ ပှၢ်တၢ်ရ့လီၤညီပၢ်န့ၣ်နီၤ ဖိၣ်ဃဲထိသ့န့ၣ်နီၤ ပှၢ်နီၤ ပှၤဒဲန့ၢ်က့ၤကယၤ ပှၢ်ပှၤကြးကယၤယၤနီၤ မ့မ့ၢ်လၢနတဲဝဲဒၣ်န့ၣ် ပှၤဒွးလီၤလံနီၤ တ့ၢ်, နံၣ်, သိၣ်, လ့ၣ်, ငါးနီၤ ပှၢ်ဂဲၤဆၢထၢၣ်လံ ပှၤကၢ်နၤမၤဒၣ်, အမၤဒၣ်နီၤ ပှၢ်တဖျၢၣ်ဖိန့ၣ်နီၤ ပာ်အၢတၢ်ပျုၢ်ဒီးတၢ်ပျုၢ် တၢ်ပျုၢ်တၢ်ပျုၢ်နီၤ တၢ်ပျုၢ်ဒၣ်သၢဆံနီၤ, သၢဆံတဘျီညါန့ၣ်နီၤ သုသ့ၣ်ခံဂၤန့ၣ်ဒီးတနၢၤလီၤသးဘၣ်နီၤ, မ့မ့ၢ်တၢ်မံၤမံၤန့ၣ်နီၤ ဝဲသ့ၣ်ယံာ်ပှဲၤလီၤနီၤ, သ့ၣ်ယံာ်ပှဲၤတဘျီညါန့ၣ်နီၤ ဖီၣ်ဟုဖီၣ်လၢာ်လီၤသးလံနီၤ, ပှၢ်တထံၣ်ညါန့ၣ် နမ့ၢ်ဘၣ်ဃးလၢစိးဒုးနီၤ န့ၢ်ဝဲဒၣ်ဒ်နတဲတဂၤပှဲၤသိးလီၤနီၤ, ထိဒၣ်ဝံၤတဘျီညါန့ၣ် ဟးက့ၤလီၤလံ အဝဲဟးက့ၤလီၤတုၤလၢနတဲလၢအသရၣ်လၢဖါတံၢ်ဂၤန့ၣ်အိၣ်န့ၣ်နီၤ, ဝဲဟးက့ၤလီၤတုၤဝဲန့ၣ် ပှၢ်မ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်ဒုး န့ၢ်ညီဒီဒူၣ်ဒီထၢယဲနီၤ, ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲထိသ့န့ၣ်နီၤ အဝဲဟးက့ၤဒၣ်ဒီးနတဲဒီးဖါတံၢ်လၢတၢ်ကဲန့ၢ်အီၤသရၣ်တၢ်န့ၣ်နီၤ, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲဖါတံၢ်တၢ်န့ၣ်အဒၢးန့ၣ်နီၤ, ဝဲဟးက့ၤတုၤလၢဖါတံၢ်တၢ်အဒၢးန့ၣ်နီၤ ဒ်သိးလၢဖိၣ်ဃဲထိသ့န့ၣ်ဟီဒုးနီၤ အဝဲထိအနံၣ်ယဲၢ်အလါအါယဲန့ၣ်ဒီး အဝဲဘၣ်ဒိဘၣ်ထံးအါတလၢလံ, ဒီးတၢ်တနံၤန့ၣ် အဝဲတဲဒၣ်နတဲ အဖါတံၢ်န့ၣ်နီၤ ပှၢ်တဲဝဲဖါတံၢ်ဧၢနီၤ, အဒုးနီၤ မ့ၢ်ဘၣ်ဃးလၢတၢ်ထိတၢ်တဲာ်ဒုးလၢခံလၢလာ်ဒုး ဘၣ်ဒီးဒုးဘၣ်သ့ၣ်သ့ၣ်ဒုး တဲဝဲသးနမၤလၢၤဘၣ် ဒီးသးကပျၢ်စုသးပျၢ်ခီၣ်ဒီးတဲဝဲ သးကအိၣ်ပတုာ်က့ၤခါအံၤလီၤနီၤ, သးဒ့မုၣ်ဒုးတအဲၣ်လၢၤယဲဘၣ် တဲဝဲလၢသးကထိဝဲန့ၣ်, အိ ဖိဒိၣ်တလိၣ်ဘၣ်တဲဝဲ, နမ့ၢ်တထိလၢၤဘၣ်န့ၣ် ဒီးတလိၣ်ဘၣ် ဒီးလၢခံလၢလာ်န့ၣ် စံးလိဒီးဖိသၣ်န့ၣ် တဲဝဲ ဒီးဖိသၣ်န့ၣ်ဒီး မ့ၢ်သံထီၣ်န့ၣ် ထီၣ်က့ၤဒၣ်ဝဲလၢနလီၢ်န့ၣ်ကွ့ၢ်ကွ့ၢ်တဲဝဲ, အၢ ဂ့ၤလံဖါတံၢ်, ဒ်သိးလၢနဟ့ၣ်ကူၣ်နဟ့ၣ်ဖးယၤအသိးဒုးနီၤ ယကမၤညီလၢအဂ့ၤကတၢၢ်လီၤနီၤ. ဝဲစံးဘျုးဝဲစံးဖှိၣ်ဒၣ်ဖါတံၢ်တဘျီညါန့ၣ် ဒီးနီၤ ဝဲဃၣ်ခိၣ်ဒီးနီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲလၢအကစၢ်ဒၢးန့ၣ်, ဟးက့ၤတုၤလၢအကစၢ်ဒၢးန့ၣ်နီၤ ဒ်သိးလၢနတဲတၢ်တနံၣ်န့ၣ်နီၤ, အဒ့မုၣ်န့ၣ်နီၤ တဲဝဲဒၣ်ကၠီန့ၣ် ကၠီဧၢ ဒီးတၢ်တနံၣ်ညါန့ၣ်နီၤ သးအဲၣ်ဒိးထီၣ်ကၠိဒ့ တဲဝဲ သးအဲၣ်ဒိးထီၣ်ကၠိလၢအပတီၢ်ထီလီၤညီတစဲးဖိတဲဝဲ, သးအဲၣ်ဒိးထီၣ်ကၠိလၢအပတီၢ်ထီလီၤတစဲးဖိန့ၣ် ဒီးဘၣ်ဒီးဒုးကလၢညီကျိၣ်ဖိစ့ဖိဒုးဒီဒူၣ်ဒီထၢညါန့ၣ်, ဒီးတဲဝဲဒ့မုၣ်ဧၢ ဒီးနတၢ်ဒုးကလၢဒီးစံးအါလဲၣ်တဲဝဲ, လၢတအါဘၣ်တဲဝဲ သးထီၣ်မ့ၢ်ဖျိဝဲဒုးနီၤ, သးမ့ၢ်ဖံးသးမ့ၢ်မၤက့ၤတၢ်ဒုးဝဲဒုး အလုၢ်အပှ့ၤဒုးန့ၢ်ဒုးဒွးကဲယဲလီၤနီၤ. ပှၤအကၠီန့ၣ် ဆိကမိၣ်ဆိကမိၣ်ထီၣ်ဝဲဒၣ်ဒီးတၢ်ဒုးနီၤ, ဒ့မုၣ်ဒုးအိၣ်တဂၤလီၤဒီးနီၤ တၢ်ဒုးကဆှၢညီလၢအဖျိမူးဖျိနီၢ်တထံၣ်ညါ, လိၣ်ဘၣ်ဒ့မုၣ်တဲဝဲ ထီၣ်တခီနီၤ တၢ်ကိၢ်တၢ်ဂီၤတအိၣ်ဘၣ်နီၤ. ပှၤတထံၣ်ညါန့ၣ်ဒီး ဝဲအၢၣ်လီၤဝဲဒၣ်ဒ့မုၣ်လံ ဝဲအၢၣ်လီၤဝဲဒၣ်ဒ့မုၣ်တဘျီညါန့ၣ်ဒီး အဒ့မုၣ်ဒီးသူၣ်ခုသးခုနၤနီၤ. အဒ့မုၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ် အဝဲစဲးထီၣ်ဒၣ်ကၠိန့ၣ်နီၤ မ့မ့ၢ်တၢ်မံၤမံၤန့ၣ် မၤလိဘၣ်ဃးတၢ်ကူၣ်ဘၣ်ကူၣ်သ့လံ အပတီၢ်ထီညီတစဲးဖိယဲနီၤ. မ့မ့ၢ်လၢအကၠီဒုးနီၤ အိၣ်ခိးဝဲဒၣ်လၢဒၢးန့ၣ်နီၤ တဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် အဒ့မုၣ်န့ၣ်ဒီး အဝဲထီၣ်ကၠိန့ၣ်နီၤ အဝဲထံၣ်လိာ်သးလၢနတဲပိာ်ခွါန့ၣ်တဂၤယဲနီၤ. တၢ်လၢနတဲပိာ်ခွါန့ၣ်နီၤ ဒိၣ်တၢ်ဒုးဂ့ၤသံဝါဂီၤယဲလီၤ. တမ့ၢ်လၢပှၤတၢ်အိၣ်ပှၤတၢ်ယၢၤယဲဘၣ်နီၤ. အဝဲထံၣ်လိာ်သးဖဲန့ၣ်ဆၢကတီၢ်န့ၣ်နီၤ အမဲာ်ထူၣ်ဒုးလိာ်သးနီၤ ကွၢ်လိာ်သးဒုးဂ့ၤဒၣ်နီၤ. ကွၢ်လိာ်သးဂ့ၤတဘျီညါန့ၣ်နီၤ ပှၤတထံၣ်ညါန့ၣ်နီၤ အဝဲဃ့ကးဝဲဒၣ်လၢနတဲဖိၣ်ဃဲထိသ့န့ၣ် ဒ့မုၣ်န့ၣ်နီၤ ပှၤတဲဝဲအဒုးမၤတဘၣ်ဘၣ် တဲဝဲဒ့မုၣ်နၤဒုးကွၢ်နၤဒုးဖးဂ့ၤညါတဲဝဲ, ဒီးတဲဝဲနကွၢ်ယၤဒုးဂ့ၤဒုးမ့ၢ်နီၤ, တၢ်မ့ၢ်တၢ်ယၤဒုးနီၤ ယအၢၣ်လီၤနၤဒုးတသ့ဒံးဘၣ် ဒီးခါအံၤန့ၣ်နီၤ ယထီၣ်ကၠိဒုးတဖျိဒံးဘၣ်နီၤ. ပှၤဖိၣ်ဃဲထိသ့ဒ့မုၣ်န့ၣ် အဝဲထီၣ်ကၠိဖဲန့ၣ်ဆၢကတီၢ်န့ၣ် ဒ်သိးလၢအကၠီန့ၣ်ဟီန့ၣ်နီၤ နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်ဒီး အညါဒုးပှၢ်ထီၣ်ညီနတဲကယီကယီဖိလံယၤဒီး တုၤလၢအညါပှၢ်ထီၣ်ကယီကယီဖိတဘျီညါန့ၣ်နီၤ ပှၤအံၤနီၤ မ့ၢ်တၢ်မံၤမံၤလၢပူၤကွံာ်လၢညါန့ၣ်နီၤ အဝဲဟးထိအီၣ်နီၤ အဝဲဟးတဲာ်အီၣ်ဒုးအါတလၢအါဒီးနီၤ တၢ်ဘၣ်ဒိဘၣ်ထံးကဒါက့ၤလၢအကစၢ်န့ၣ်နီၤ. တၢ်ဘၣ်ဒိဘၣ်ထံးက့ၤလၢအကစၢ်န့ၣ်နီၤ ဒ်သိးလၢနတဲတၢ်တနၤန့ၣ်နီၤ ဝဲမံဝဲဒၣ်လၢနတဲမုၢ်နၤခီန့ၣ်နီၤ ဝဲမံဝဲဒၣ်လၢမုၢ်နၤခီန့ၣ်နီၤ ဝဲမံဝဲဒၣ်န့ၣ်နီၤ ပှၤဝဲနီၢ်သးန့ၣ် ဒ်သိးလၢ အဝဲထိၣ်ဟိးဒၣ်က့ၤနီၤ အစုအခီၣ်ဒုးတန့ၢ်ဘၣ်နီၤ ဝဲအိၣ်လၢဒၢးဒုးနတဲတဖျၢၣ်တဂၤလီၤနီၤ. ပှၤတထံၣ်ညါန့ၣ်နီၤ အဒ့မုၣ်ဒုးတအိၣ်ဘၣ်နီၤ အဒ့မုၣ်န့ၣ်နီၤ ဝဲလဲၤထီၣ်ကၠိလဲၤထီၣ်ကီၢ်ဘၣ်ဃးလၢခိဝ့ၢ်လဲၤဃါဃုာ်ဧါဒီးနီၤ ပှၤဝဲအိၣ်ဝဲဒၣ်ဖဲန့ၣ်န့ၣ်တသီအခံသီန့ၣ်ဒီး ဝဲတအီၣ်ဘၣ်မ့ၤဝဲတအီၣ်ဘၣ်ထံယဲၢ်ဘၣ်. ဒ်သိးလၢအဒ့မုၣ်ဟီန့ၣ် ဘၣ်ဒီးဒုးလၢအကၠိအိၣ်ဘှံးနီၤ အကၠိပျၢ်ကသွံၣ်ယၤဒီးနီၤ မ့မ့ၢ်တၢ်မံၤမံၤဒီး အကၠိပျၢ်ကသွံၣ်တဘျီညါန့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒၢးန့ၣ် အဝဲဟးက့ၤတုၤလၢအဒၢးတဘျီညါန့ၣ်ဒီး အဝဲဟးက့ၤကိးဒၣ်အကၠီန့ၣ် ဝဲကိးဒၣ်အကၠီန့ၣ် အကၠီဒုးနီၤ တၢ်တဲအါဒုးတသ့လၢၤဘၣ်နီၤ ပမ့ၢ်တဲဒၣ်မ့ၢ်ကလံၤဖၠးဒီဂၤလံနီၤ အကၠီန့ၣ်ဒီးတၢ်တကိးဆၢလၢၤဘၣ် ဒီးတဲဒၣ်ဒီးယကၠီတၢ်ဒီးမ့ၢ်လဲၤဖဲလဲၣ်နၤ ဒီးယကိးဒီးတၢ်တကိးဆၢယၤဘၣ်ဒီး မ့ၢ်အလိၣ်ယဲၢ်ကါလဲၣ်နၤပှၤတၢ်နီၤ တထံၣ်ညါန့ၣ် ဝဲက့ၤထီၣ်လၢဒၢးပူၤနီၤ ဝဲက့ၤထီၣ်လၢဒၢးပူၤဒီး ဝဲကွၢ်ထီၣ်ဒၣ်အကၠီန့ၣ် အကၠီန့ၣ်နီၤ အ့ၣ်လီၤဖဲန့ၣ် ဆံၣ်လီၤဖဲန့ၣ်နီၤ ပှၤ ဝဲကးဒၣ်ဒီးအကၠီသ့ၣ်နီၤ အကၠီဒီးတၢ်တဲဒၣ်ဒီးဘၣ်နီၤ ဝဲကွၢ်ဒၣ်အကၠီဒီးနမဲာ်ထံလီၤနီၤ ဒီးကၠီဧၢ ဒီးတဲဝဲနဘၣ်ယဲၢ်တၢ်မနုၤ ဒီးတဲဝဲကၠီဧၢ ဒီးနဘၣ်ယဲၢ်တၢ်မနုၤလဲၣ်နၤနီၤ ပှၤအကၠီတဲဝဲလၢ အညါန့ၣ်နီၤ ဝဲနၢ်တပၢၢ်ဝဲဒၣ်ဘၣ် ပှၤအဒ့မုၣ်န့ၣ်ဆိကမိၣ်နၤ ဆိကမိၣ်ဝဲဒၣ်နတဲတဆီဘၣ်တဆီနီၤ တဆီဘၣ်တဆီ ပှၤတၢ်မ့ၢ်ယကၠီလၢညါဒီးနီၤ မ့ၢ်ဘၣ်ဃးလၢ အဝဲထိအါတလၢဟီဧါနီၤ တၢ်မၤတခိၣ်ဒီး တၢ်က့ၤဘၣ်ဒိဘၣ်ထံးက့ၤလၢကစၢ်ဟီဧါနီၤ ပှၤတထံၣ်ညါန့ၣ်နီၤ ဝဲမၤတသ့ ဝဲမၤတဘၣ်ဘၣ်နီၤ ဝဲဘၣ်အံးဆွဲကွၢ်ဆွဲက့ၤဒၣ်အကၠီန့ၣ်နီၤ ဝဲလဲၤထီၣ်ကၠိလဲၤထီၣ်ကီၢ်တချုးလၢၤဘၣ် ဒ်သိးလၢအတၢ်ပိာ်ခွါတၢ်နီၤဟီန့ၣ် အတၢ်အိၣ်ခိးဒ်နတဲကိးမုၢ်နံၤနီၤ ကိးမုၢ်နံၤ တၢ်အိၣ်ခိးအိၣ်ခိးဒီးပှၢ်ဒီး ကလဲၣ်နၤတဲဝဲသးတၢ်ပိာ်မုၣ်တၢ်ဒီး တၢ်တတီၤညါဒီး တၢ်တဟဲထီၣ်ကၠိလၢၤဒီး တၢ်ဒုး မ့ၢ်အလိၣ်ယဲၢ်ကါလဲၣ်နၤပှၤတဂၤဒုးဒီး အတဲမ့ၢ်လၢအအဲၣ်ယၤဒီး တုၤခါဒီးတဟဲကၠိယၤဒံး ပှၤတထံၣ်ညါန့ၣ်ဒီး ဝဲသူၣ်တမုာ်ဝဲသးတမုာ်ဘၣ်နီၤ ဝဲသူၣ်တမုာ်ဝဲသးတမုာ်ဘၣ်န့ၣ်နီၤ ဝဲဘိၣ်ထီၣ်ဒီးအတၢ်ဘိၣ်ဒီးအတၢ်ကၢဒီးနီၤ အဝဲဝံၤထီၣ်ဝဲဒၣ်ဒီးဝဲဟဲလီၤနီၤ အဝဲဟဲဟဲဒီး အဝဲဟဲလီၤတုၤလၢနတဲဒူပူၤတဝီပူၤန့ၣ် ဝဲဟဲလီၤတုၤဒၣ်လၢဒူပူၤတဝီပူၤတဘျီညါဒီး ဝဲဟဲကးဝဲဒၣ်မုၢ်ဂၢ်ဖါတံၢ်န့ၣ် ကဲ တဲဝဲမုၢ်ဂၢ်ဖါတံၢ်ဧၢနီၤ မ့ၢ်ဘၣ်ဃးလၢပှၤကိးဒၣ် ဖိၣ်ဃဲထိသ့န့ၣ်နီၤ အဒ့မုၣ်တၢ်ဒုးနီၤ အဒၢးဒုးအိၣ်လိၤဖဲလဲၣ်နၤတဲဝဲ ဒီးပှၤတဲအီၤဒီးအဒၢးဒုးအိၣ်လိၤမးဖဲန့ၣ်မ့ၢ်ဖိဒိၣ်တဲဝဲဒီးနလဲၤကွၢ်ဖံးအပှၢ်မၢ်နီၤ တထံၣ်ညါန့ၣ်ဒီး အဝဲဟဲဒီးဝဲဒၣ်န့ၣ် အဝဲဟဲဟဲဒၣ်န့ၣ်ဒီး အဝဲဟဲတုၤလၢနတဲဖိၣ်ဃဲထိသ့ဒၢးန့ၣ် အဝဲဟဲတုၤဒၣ်လၢဖိၣ်ဃဲထိသ့အဒ့မုၣ်န့ၣ် ဒီးဟဲကိးဝဲ အၢဒ့မုၣ် အၢဒ့မုၣ် ပှ့ၢ်ဒီးဖိၣ်ဃဲထိသ့ဒ့မုၣ်န့ၣ်ကနၣ်ဝဲ အ့ဟ့ဒီး မ့ၢ်ယမရၤဟဲကိးယၤတဂၤလဲၣ်နၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤလဲၤလီၤ အဝဲလဲၤလဲၤလီၤ အဝဲလဲၤလဲၤလီၤခိၣ်သၣ်ဃံလံနီၤ အဝဲလဲၤလဲၤလီၤအဃိသတးန့ၣ် ဝဲကွၢ်တၢ်ဒီးဘၣ်ဒီးလၢတဲ အကၠီတဂၤန့ၣ်ဟီဒီး ဘၣ်ဒီးလၢအကၠီလၢပာ်တၢ်အဲၣ်တီဝဲဒၣ် ပာ်တၢ်အဲၣ်တီဝဲဒၣ်တဂၤန့ၣ်နီၤ. ပှၤတထံၣ်ညါန့ၣ် ဝဲကိးထီၣ်ဒၣ် ကဲကၠီဧၢ ဒီးဟဲထီၣ်လၢဒၢပူၤ, ဒီးနဲဒၣ်တဂၤဒီး ဖဲတၢ်တသီတၢ်ခံသီတီၢ်ပူၤဒီး နတလဲၤထီၣ်ကၠိဒီး တဲဝဲနမၤယံာ်မတၤဒုလဲၣ်နီၤ. ပှၤ ယတဲတသ့လၢၤဘၣ်နီၤ, ယတၢ်ဟဲဝံတၢ်ဟဲကၠီၤတခိၣ်ဒုးအၢဒၣ်မးနီၤ. ဒီးခီမ့ၢ်လၢယဟးက့ၤဒီးတဲဝဲနီၤ, ယကၠီတဂၤအံၤဒီးနီၤ ပှၤအံၤ ယဟးက့ၤထံၣ်လၢဝဲဃ့တသ့ဝဲဟးတသ့လၢၤဘၣ်နီၤ. အခိၣ်ဃိန့ၣ်ဒီး ယသူၣ်ဘၣ်ဒိသးဘၣ်ဒိဒီး ယကလဲၤထီၣ်ကဒါက့ၤကၠိန့ၣ်ဒီး ယလဲၤထီၣ်က့ၤတသ့လၢၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဝဲတဲပၠးဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်နီၤ တဆီဘၣ်တဆီ နီၤ တဆီဘၣ်တဆီ. ဂ့ၤလံ တဲဝဲ နလဲၤထီၣ်ကၠိလဲၤထီၣ်ကီၢ်မ့ၢ်တသ့လၢၤဘၣ်န့ၣ် ဒီးယဲဒၣ်တသ့ဒီးနီၤ ယထီၣ်ကၠိဒုးတမုာ်လၢၤယဲဘၣ်. ယမ့ၢ်ဘၣ်အဲၣ်က့ၤဒီးနၤနီၤ ယကအဲၣ်က့ၤဒီးနၤလီၤနီၤ. ပှၤမ့ၢ်တဲဝဲ နကအဲၣ်က့ၤဒီးယၤဒုးမ့ၢ်ဒၣ်ဟီ, ဒီးယဲဒၣ်ဒုးနီၤ ပှၤနမ့ၢ်အဲၣ်ဒီးယၤန့ၣ် ဒီးနကဘၣ်အံးထွဲကွၢ်ထွဲစၢၤယၤလၢယကၠီတဂၤအံၤ တဲဝဲ. ယဲဒၣ်ဒုးနီၤ ယတဲနၤလိၤလိၤ ဒီးယကဘၣ်ကွၢ်ယကၠီ ဒီးယဟးဖံးဟးမၤလၢဃၣ်ဃၢၤဒုးတသ့လၢၤဘၣ်တဲဝဲ. တလိၣ်ဘၣ်နီၤ မ့ၢ်ဘၣ်ဃးလၢနကၠီသ့ၣ်တဖၣ်အံၤဒုးနီၤ ပအံးထွဲကွၢ်ထွဲဒုးနီၤ တဲဒ်သိးသိးဒုးသ့လီၤ. ပှၤတထံၣ်ညါန့ၣ် ဝဲတဲဒၣ်ဒုးနီၤ တဲဒၣ်ဒုးတဲလီၤတကျီၤလိာ်သးလံနီၤ. တုၤလၢလီၤတကျီၤသးတဘျီညါန့ၣ်နီၤ ဖိၣ်ဃဲထိသ့ၣ်အဒ့မုၣ်န့ၣ် ဒီးဝဲအဲၣ်က့ၤဝဲဒၣ်ဒီးတဲလၢတၢ်ပိာ်ခွါလၢဝဲထီၣ်ကၠိဘၣ်တကိးဒၣ်န့ၣ်နီၤ. ဝဲအဲၣ်က့ၤဝဲဒၣ်ဝံၤတဘျီညါနီၤ ဝဲအိၣ်ဃုာ်ဝဲဆိးဃုာ်ဒၣ်ဖဲန့ၣ် အဝဲအိၣ်ဃုာ်ဝဲဆိးဃုာ်ဒုးနီၤ တဲတယၤတမီၢ်န့ၣ် ဒီးဝဲထီၣ်ဖိဝဲဒၣ်တဂၤယဲနီၤ. တၢ်လၢအဖိတဂၤန့ၣ်ဟီန့ၣ် ပှၤတကိးပၠးဝဲဒၣ်အမံၤသီယဲဘၣ်နီၤ. မ့မ့ၢ်လၢဖိၣ်ဃဲထိသ့ၣ်အီၤဒုးနီၤ အဒ့မုၣ်နီၤ ဘၣ်အံးထွဲကွၢ်ထွဲဒၣ်အကၠီန့ၣ် တၢ်လၢအနီၢ်ဆံးခါနီၤ အကၠီန့ၣ်အဲၣ်အီၤနီၤ အကၠီနီၤအံးထွဲကွၢ်ထွဲအီၤလၢသူၣ်လၢသးလီၤနီၤ. မ့မ့ၢ်လၢနတဲအဝၤန့ၣ်နီၤ အဝဲအိၣ်ဃုာ်ဝဲဒၣ်ဒီးအမါဖဲန့ၣ်နီၤ ထီၣ်ဘးညီလၢနတဲ 4 နံၣ်အ 5 နံၣ်ယဲနီၤ. ထီၣ်ဘးလၢ 4 နံၣ်အ 5 နံၣ်တဘျီညါန့ၣ်နီၤ တၢ်ဘျဲးထီၣ်ဘၣ်လံယဲနီၤ အဝဲဖံးစၢၤဝဲကွၢ်စၢၤဒၣ်တကဲလၢၤဘၣ်နီၤ. ဘၣ်တနံၤန့ၣ် ဝဲကိးဃီၤဒၣ်အဒ့မုၣ်န့ၣ် ကဲ အဒုးတဲဝဲပှၤမုၣ်ပှၢ်ဧၢ ဒီးနဟဲဃီၤဝဲလံတထံၣ်နၤတဲဝဲ. တထံၣ်ညါန့ၣ် ဒီးအဒ့မုၣ်န့ၣ်လဲၤဃီၤဝဲဒၣ်န့ၣ် ဒီးဘၣ်ဒီးယဲတၢ်မနုၤလဲၣ်နၤ ပှၤဖုပှၢ်နကိးယၤ ပှၢ်တဲဝဲအဒုးမၤတသ့မၤတဘၣ်လၢၤဘၣ် တဲဝဲနၤဒုး ယအိၣ်ဃုာ်ယဆိးဃုာ်ဒီးနၤဒီး တဘျုးနံၣ်တဘျုးလါလံ ဒီးခါက့ၤန့ၣ်ဒီး ပထီၣ်ဖိတဂၤလံနီၤ. ပထီၣ်ဖိတဂၤလံ ဒီးလၢနကၠီတဂၤနီၤ ပဘၣ်အံးထွဲကွၢ်ထွဲအဒုးလဲၤလိလီၤ. ခါက့ၤန့ၣ်ဒီးတဲဝဲ ယကဟ့ၣ်ကူၣ်နၤလၢအဂၤတလိၣ်တဲဝဲ. ယကဟ့ၣ်ကူၣ်နၤလၢအဂၤတလိၣ်န့ၣ် ဒီးနကၠီတဂၤနီၤ လဲၤပာ်လၢဘၣ်ဃးလၢနီၤ ပှၤအိၣ်တၢ်လၢကလံၤဖၠးအလီၢ်နီၤ လၢပှၤဃ့တသ့ဟးတသ့ဘၣ်အလီၢ်ဒုးနီၤ တဲဝဲ နလဲၤပာ်နသးတတိၤယၤနီၤ. ပှၢ်တထံၣ်ညါန့ၣ်နီၤ ဒ်သိးလၢတဲဖိၣ်ဃဲထိသ့ၣ်န့ၣ်နီၤ ကနၣ်ဝဲဒၣ်ဒုးနၤမဲာ်ထံလီၤနီၤ တလိၣ်ဘၣ်နီၤ ဆိကမိၣ်ထီၣ်ဒၣ်လၢအသးပူၤန့ၣ်နီၤ ယဒ့မုၣ်န့ၣ်နီၤ မ့ၢ်ကၠူလၤဝၤကလုၢ်ဒီးကၠူဒၣ်ဝဲနီၤ. ပှၢ်ဒ့မုၣ်ဒီးဝဲကနၣ်ဒီးပှံၤဒၣ်ယဲနီၤ ဝဲဟးက့ၤဒၣ်လၢအကၠီဒီးဖီၣ်ထီၣ်ဒၣ်ကၠီစုဒီးမဲာ်ထံလီၤနီၤ. အဝၤန့ၣ်ဟဲဃီၤဝဲဒၣ်န့ၣ်နီၤ ဒဲဝဲဒၣ်န့ၣ် တဲအဝၤမဲာ်သၣ်န့ၣ် အထါဒုး ပှၤဖုပှၢ်ဧၢနီၤ ဘၣ်ဃးလၢယတၢ်တူၢ်ဘၣ်လၢအပူၤကွံာ်နီၤ လၢညါလၢယနီၢ်ဆံးဆံးနီၤ ယဘၣ်အိၣ်ဖှိၣ်ဃဲဒီးယကၠီန့ၣ်နီၤ မတၤတဂၤလဲၣ် အံးထွဲကွၢ်ထွဲဒိၣ်ထီၣ်ယၤန့ၣ် မ့ၢ်ဝဲဒၣ်လၢယကၠီလီၤ. နကတဲလၢယကၠီန့ၣ် ကါအံၤကါန့ၣ်နီၤ တသ့ဘၣ်. နပီဒီးယၤမ့ၢ်တကဲလၢၤဘၣ်န့ၣ် ဒီးနက့ၤအိၣ်က့ၤဒီးနမိၢ်နပၢ်န့ၣ် ယကအိၣ်က့ၤဒီးယကၠီဖဲဒုးခံဂၤလီၤဒီး ယကအိၣ်က့ၤဒီးကဒါဒီးယကၠီဖဲဒုးခံဂၤလီၤတဲဝဲ. ပှၢ်တထံၣ်ညါန့ၣ်နီၤ အဝၤန့ၣ်တဲဆၢတသ့ အဝၤန့ၣ်နီၤ တၢ်တဲဆၢတသ့တဘၣ်လၢၤဘၣ်နီၤ. ပှၢ်တထံၣ်ညါန့ၣ်နီၤ ဝဲဃၣ်ထီၣ်ခိၣ်ဝဲက့ၤလၢတိၤခိၣ်ဒီးနီၤ ဝဲစိာ်လီၤဝဲဒၣ်ခိၣ်ဒီးမဲာ်ထံလီၤနီၤ. ပှၢ်တထံၣ်ညါန့ၣ်နီၤ မ့မ့ၢ်လၢအကၠီန့ၣ်နီၤ ကစၢ်ဒုးဆိကမိၣ်လီၤသးဒုးမ့ၢ်ယဲနီၤ တၢ်ဒုးယမ့ၢ်အိၣ်ယၤဒီးလဲၤလိာ်ဒုးနီၤ ယကၠီန့ၣ် ဒ်သိးလၢယဒ့မုၣ်န့ၣ်နီၤ ကဘၣ်အံးထွဲကဘၣ်ကွၢ်ထွဲယၤဒီး ကကဲထီၣ်က့ၤနီၤ တၢ်တ့တၢ်လၢအဝၤဂီၢ်ဒီးနီၤ ဒ်သိးလၢနတဲတၢ်တနံၤန့ၣ်နီၤ အဒ့မုၣ်န့ၣ် အဒ့မုၣ်ဒီးနတဲဒီး အဝၤန့ၣ်တအိၣ်ဘၣ်နီၤ. အဒ့မုၣ်ဒီးအဝၤတအိၣ်ဘၣ်န့ၣ် တၢ်လဲၤလီၤဟးလၢဒူပူၤသဝီပူၤဧါဒီး အဝဲအိၣ်ဒၣ်လၢနတဲဒၢးပူၤနီၤ ဝဲအိၣ်ဒၣ်လၢဒၢးပူၤဒုးတဂၤနီၤ ပှၤကစၢ်ဆိးက့ဒုးနီၤ နးနးတချုးနီၤ တၢ်ဒုး ယအိၣ်မူသ့ၣ်နီၤ ယအိၣ်မူဃၢၤဟီၣ်ခိၣ်လီၤနီၤ. ယအိၣ်မူဃၢၤဟီၣ်ခိၣ်န့ၣ် တထံၣ်ညါန့ၣ်နီၤ ကွၢ်ဒ်သိးလၢဖိၣ်ဃဲထိသ့ၣ်နီၤ အဝဲမၤသံလီၤက့ၤဒၣ်နတဲကစၢ်သးန့ၣ်နီၤ ဝဲန့ၢ်ထီၣ်ဒၣ်လၢနတဲအပျံၤတဘိနီၤ ဝဲကွံာ်ထီၣ်ဒၣ်လၢနတဲ ဒ်သိးလၢနတဲ အကဲတၢ်တီအဃိန့ၣ်နီၤ သ့ၣ်တီအဃိန့ၣ် ဝဲကွံာ်ထီၣ်ဒၣ်လၢသ့ၣ်တီအဃိတဘျီညါန့ၣ်နီၤ ဝဲဘျးဝဲဒၣ်ကီၢ်န့ၣ် ဝဲသံဝဲဒၣ်ဖဲန့ၣ်နီၤ. ဝဲသံဝဲဒၣ်ဖဲန့ၣ်ဒီး ပှၢ်နီၤ အဒ့မုၣ်ဟးက့ၤဒုးနီၤ အဒ့မုၣ်တကိးနီၤ အဒ့မုၣ်တကိးနီၤ ပှၢ်ဒီးယကၠီတၢ်တသီတသဲလဲၤကၢ်လဲၣ်နီၤ ဝဲလဲၤကုၣ်ထီၣ်ဝဲဒၣ်ကျဲန့ၣ် ဒီးဝဲဖုးညီဆၢပူၤနီၤ ဝဲကွၢ်ဒၣ်နီၤ ကၠီတၢ်နီၤ တၢ်သံလံ ဒီးတၢ်က့ၤသဒၣ်အီၤလံ တထံၣ်ညါန့ၣ် ဝဲလဲၤဖီၣ်ဟုတ့ၢ်ဝဲဒၣ်ကၠီန့ၣ် ဒီးဝဲဟီၣ်သံဝဲယၢၤသံ ကၠီဧၢ ဘၣ်လဲၣ်နၤတဲဝဲ, နဘၣ်က့ၤသဒၣ်ယၤဆိဆိတဲဝဲ, တထံၣ်ညါဒုးမၤတသ့မၤတဘၣ်လၢၤဘၣ်နီၤ အဒ့မုၣ်ဒုးနီၤတဲဒၣ်ကၠီန့ၣ်ကၠီ, လၢခံမးတဲဝဲ သးက့ၤပိာ်ကၠိဂ့ၤနၤနီၤ, တဘၣ်တၢ်နီတမံၤဘၣ် ဒီးက့ၤဆိန့ၣ်လၢညါဒီးက့ၤန့ၣ်မုာ်နီၤ ပှၤတထံၣ်ညါန့ၣ်နီၤ, အဝဲမၤဘူၣ်မၤဘါဂ့ၤဝဲဒၣ်တဲ, အကၠီန့ၣ်နီၤ မၤဂ့ၤမၤဝါဝဲဒၣ်လၢကနၤနီၤ, တုၤလၢလဲၤခူၣ်လီၤလဲၤကုၢ်လီၤကၠီဒုးဝံၤလၢာ်လံနီၤ မၤဘူၣ်မၤစ့လၢဝံၤလၢတဘျီညါဒီး အဝဲအိၣ်က့ၤဝဲဒၣ်န့ၣ်တဲ ဒီမိၢ်ဝၤခံဂၤန့ၣ်နီၤ ဒီးအဖိတဂၤန့ၣ် ဒ်သိးလၢအမါန့ၣ်နီၤ နီၣ်ဘၣ်ဝဲဒၣ်ဒီးအကၠီတဘျီတဘျီယဲနီၤ မၤတသ့မၤတဘၣ်ဘၣ်တၢ်လၢ အပူၤကွံာ်လၢအနီၢ်ဆံးခါဒီးနီၤ အကၠီန့ၣ်ဒီးနီၤ ဘၣ်ကွၢ်ဒိၣ်ထီၣ်လၢတၢ်ဖှီၣ်တၢ်နးပူၤ ဒ်သိးလၢကအီၣ်ဘၣ်အီဘၣ်အဂီၢ်န့ၣ်ဒီးနီၤ အကၠီဒုးဘၣ်လုၢ်ဒိၣ်ထီၣ်နီၤ ခိၣ်ဃိန့ၣ်နီၤ အဝဲတသးပ့ၤနီၣ်အကၠီတၢ်အဲၣ်ဘၣ်နီၤ အဝဲနီၣ်ဝဲဒၣ်ကၠီဒုးနီၤ ထီဘိဒီးထီဘိလီၤနီၤ တၢ်လၢနတဲဖိၣ်ဃဲဒီပုၢ်ဝဲၢ်ခံဂၤတဖျၢၣ်န့ၣ်နီၤ အဂ့ၢ်အကျိၤနီၤ ကတၢၢ်ဖဲလီၤနီၤ တၢ်လၢနတဲဖိၣ်ဃဲထိသ့နီၤ ဒ်သိးလၢအဒ့မုၣ်န့ၣ် ကအိၣ်ဘီၣ်ဘၣ်ကအိၣ်ညီအဂီၢ်န့ၣ်နီၤ အဝဲမၤန့ၢ်ဝဲဒၣ်လၢလၢပှဲၤပှဲၤလီၤနီၤ ပှၤနီၤ တုၤလၢဝဲမၤဝဲဒၣ်တုၤလၢအသးသမူဒီးဟးထီၣ်ဝဲဒၣ်န့ၣ် ဝဲမၤဝဲဒၣ်တုၤလၢနတဲအသးသမူန့ၣ် ဟးထီၣ်ဝဲဒၣ်န့ၣ် အဝဲမၤဝဲဒၣ်တုၤလၢနတဲအသးသမူန့ၣ်နီၤ အဝဲဟးထီၣ်ကွံာ် အဝဲမၤဝဲဒၣ်တုၤလၢနတဲအသးသမူန့ၣ်နီၤ အဝဲဟးထီၣ်ကွံာ်ဝဲဒၣ်န့ၣ်လီၤနီၤ တုၤလၢအဝဲသးသမူဟးထီၣ်ကွံာ်တဘျီညါန့ၣ် ဒီးတၢ်ဖံးတၢ်မၤဒီးဝံၤလံနီၤ ဝဲန့ၣ်ဒုးနီၤ ပှၤ ဒ်သိးလၢဖိၣ်ဃဲဒီပုၢ်ဝဲၢ်ခွါခံဂၤဒီး နတဲဖိၣ်ဃဲဒီပုၢ်ဝဲၢ်ခံဂၤန့ၣ်နီၤ တုၤလၢအကၠီသံသဒၣ်ကွံာ်အတဘျီညါန့ၣ်ဒီးနီၤ ဝဲအိၣ်တ့ၢ်က့ၤဝဲဒၣ်ဒီးအဝၤန့ၣ်ဒုးနီၤ အဂ့ၢ်အကျိၤဒီးနီၤ ကတၢၢ်ဖဲလီၤ တမူတကိး ဒီပုၢ်ဒီဝဲၢ်နီၤ မုၢ်ဂၢ်ဖါတံၢ် ဖံဖံဖုဖုကိးဒံနီၢ်ဂၤဒဲး ဒီးတၢ်တဲဖိဖျၢၣ်အံၤ ဒီးမၤသးဒုးနီၤ ဝဲကဖုတပျၢ်တကဲဖိနၤနီၤ ဒီးတမံၤဂ့ၤတမံၤဂ့ၤနီၤ ပကစးတဲလၢဘၣ်ဃးဒီးလၢ တၢ်တဲဒီးလၢအသီတဖျၢၣ်ဒီးနီၤ ဒီးတၢ်တဲလၢအသီတဖျၢၣ်အံၤန့ၣ် ယယုၢ်ဒၣ်မံၤလၢနတဲနၤ ဖံသူမဲဒီးဖုသူမဲ ဒီးလၢနတဲနၤ တၢ်သူတၢ်ပိာ်မုၣ်နၤနီၤ ဖံသူမဲဒီးဖုသူမဲနီၤ ဒီးတၢ်သူတၢ်ပိာ်မုၣ်န့ၣ်ဒုးနီၤ အဂ့ၢ်အကျိၤတခီန့ၣ်နၤ ကမၤသး ကလဲၣ်ကလီၢ်န့ၣ်ဒီးပတသ့ၣ်ညါယဲၢ်ဘၣ်နၤနီၤ ဒီးတမံၤဂ့ၤတမံၤဂ့ၤ ပဆိကမိၣ်နၤ ပတတဲယဲၢ်ဒီးနီၤ ပတမၤထီလၢၤဘၣ်နၤ ပကလဲၤညီလၢဘၣ်ဃးလၢနတဲနၤ ဖံသူမဲဒီးဖုသူမဲနီၤ လၢနတဲနၤ ဒီးတၢ်သူတၢ်ပိာ်မုၣ်န့ၣ်ဒီးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢညါန့ၣ်တဘျီနၤနီၤ ပှၤဒီမိၢ်ဝၤန့ၣ် အိၣ်ဝဲဒၣ်ခံဂၤယဲနီၤ တၢ်လၢနတဲပှၤဒီမိၢ်ဝၤခံဂၤန့ၣ်နီၤ ထီၣ်ပှၢ်ဒုးကိးညီလၢ နတဲအနံၣ် 40 နီၤ ကထီၣ်လၢ 50 လီၤနီၤ တၢ်လၢနတဲပှၤဒီမိၢ်ဝၤခံဂၤန့ၣ်ဒုးနီၤ အဒံၣ်တအိၣ်ဘၣ် ဒီးအဖိတအိၣ်နီတဂၤဘၣ်နီၤ တၢ်လၢနတဲပှၤဒီမိၢ်ဝၤခံဂၤန့ၣ်နီၤ ပှၤ ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် ဒီးဝဲအိၣ်ဒၣ်လၢနတဲသဝီတဖျၢၣ်န့ၣ်နီၤ သဝီတဖျၢၣ်အပူၤန့ၣ် ဒီးဝဲနုာ်လီၤအိၣ်ဝဲဒၣ်ဒုးနတဲဆိဆိကတၢၢ်လီၤနီၤ ဒ်သိးလၢဝဲနုာ်လီၤအိၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး တဟးက့ၤအိၣ်လၢဘၣ်ဃးလၢနတဲသဝီတဖျၢၣ်န့ၣ်ဒုးနီတဂၤဒံးဘၣ်နီၤ ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် ဒီးပှၤကိးဒၣ်လၢနတဲ ဖံသူမဲ ဒီးဖုသူမဲနီၤ မ့မ့ၢ်ဒ်သိးလၢပယွဲၢ်န့ၣ်နီၤ ပကဘၣ်ကိးလၢဖံလၢဖုလီၤနီၤ တၢ်ပှၤကညီဒုးဖးယံာ်ဖးထီလံနီၤ တထံၣ်ညါန့ၣ် ဒ်သိးလၢနတဲ ဖံသူမဲဒီးဖုသူမဲခံဂၤန့ၣ် ဒီးအဝဲသ့ၣ်န့ၣ်ဒုးနီၤ လုၢ်အီၣ်သးသမူလၢဘၣ်ဃးလၢနတဲတၢ်မၤအီၣ်စ့တၢ်မၤအီၣ်နၤလီၤနီၤ ဒ်သိးလၢနတဲအဝဲဒီမိၢ်ဝၤခံဂၤန့ၣ် ဒီးသးပှၢ်တဃဲၤလံသ့ၣ်န့ၣ် တကစၢ်ဒုးနီၤ ဒ်သိးဒီးကအီၣ်ဘၣ်အဂီၢ်နၤ ဒ်သိးလၢကအီၣ်ဘၣ်အဂီၢ်န့ၣ် ဘၣ်မၤအီၣ်စ့ ဘၣ်မၤအီၣ်နၤ ဒ်သိးလၢအကျီၢ်ပနၢ်ဒုးနီၤ တအိၣ်ယံၤဘၣ်နီၤ ဘၣ်ဃးလၢနတဲဒ်သိးနီၤ ဖံသူမဲဒီးဖုသူမဲန့ၣ်နီၤ အကျီၢ်ပနၢ်ဒုးတအိၣ်ဘၣ်နၤ ဝဲဘၣ်ဖျးခိးဘိလၢကစၢ် ဒီးဘၣ်ထဲန့ၣ်ဒုးဘၣ်မၤတၢ်လၢအကစၢ်န့ၣ်ဒုးခဲလၢာ်လီၤနီၤ ဖံသူမဲဒီးဖုသူမဲန့ၣ် ဝဲအိၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ပှၤ ကထီၣ်ဘးညါလၢနတဲလၢဒီဒီနံၣ်တီၢ်ပူၤယဲၢ် ထီၣ်ဘးလၢဒီဒီနံၣ်တီၢ်ပူၤတဘျီညါန့ၣ်နီၤ ပှၤဒူဖိပှၤသဝီဖိထံၣ်ဒၣ်န့ၣ်ပှၤနီၤ ဒီးလၢဘၣ်ဃးလၢတၢ်လီၢ်တလီၢ်နီၤ တၢ်လီၢ်တဖးဂ့ၤညါတဲဝဲ ဒီးပှၤဒၢးဒီးအိၣ်ဒီးထဲတဖျၢၣ်ဖိလၢကလဲၤခီလဲၤနၤနီၤ တထံၣ်ညါန့ၣ်နီၤ ပှၤကွၢ်ဒီးတၢ်လီၢ်တလီၢ်ဒီးမ့ၢ်ဟးက့ၤအိၣ်ဒီးပိၢ်ကဘၣ်နၤနီၤ ဖဲန့ၣ်ဆၢကတီၢ်န့ၣ်နီၤ တချုးဒံးလၢပှၤဟးက့ၤအိၣ်ဒံးဘၣ်နၤန့ၣ် တချုးဒံးလၢပှၤဟးက့ၤအိၣ်ဒံးဘၣ်ဆၢကတီၢ်န့ၣ်ဒုးနီၤ ပှၤကဘၣ်လဲၤကးလၢနတဲဖုသူမဲဒီးနီၤ ဒ်သိးလၢပှၤသဝီဖိဖဲန့ၣ်သ့ၣ်တဖၣ်န့ၣ်နီၤ အဝဲလဲၤကးလၢနတဲဘၣ်ဃးလၢဖုသူမးန့ၣ်, ဒီးတဲဝဲတမ့ၢ်ဘၣ်, ဒီးတဲဝဲဖါတံၢ်, ဒီးနအိၣ်တၢ်တလိၣ်ဒီး နအိၣ်နၤတဂၤလၢ်တဲဝဲ, ဒီးဘၣ်ဃးလၢတၢ်လီၢ်တလိၣ်ဒီးနီၤ, လၢသးတဟဲအိၣ်ဒံးဘၣ်အခါန့ၣ်ဒီးနီၤ ပှၤတအိၣ်နီတဂၤဘၣ်တဲဝဲ, ယကွၢ်ဒီးတၢ်လီၢ်တၢ်ကျဲတလိၣ်ဒီးဖးမုၢ်ညါတဲဝဲ, တၢ်လီၢ်တၢ်ကျဲဒီးအပိၢ်တဖးဘၣ်ညါဒီးအခိၣ်ဃိန့ၣ်ဒီး ယဟးက့ၤအိၣ်လီၤ. ဒီးဒ်သိးနတဲန့ၣ်ဒုးအမ့ၢ်တဲဝဲ, အဒုးဖါတံၢ်, ဒီးဆိကမိၣ်သးလၢယကဟးက့ၤအိၣ်ဖဲတဂၤယဲဒီး မ့ၢ်နဆိကမိၣ်နဆိကမးဒ်လဲၣ်နၤတဲဝဲ, အလၢ်ဖိဒိၣ်တဲဝဲ, ဒီးနမ့ၢ်ဟးက့ၤဒီးနဟးက့ၤအိၣ်ယၤနီၤ ဖါတံၢ်တဲတဲဝဲ လိၣ်ဝဲလဲၣ်နၤ, နမ့ၢ်ဟးက့ၤအိၣ်မ့ၢ်အါမးဒီးပအိၣ်မုာ်ယၤနီၤ, ဒီးမ့မ့ၢ်ကန့ၣ်ဒီးနီၤ ယကဟးက့ၤတ့အီၤလၢဘၣ်ဃးလၢနီၤ, ယဒၢးဖိတဖျၢၣ်ယဲ, ဟးက့ၤတ့တခီတဲဝဲတလိၣ်ဘၣ်နီၤ, ပှၤတထံၣ်ညါန့ၣ်နီၤ ပှၤဒူဖိပှၤသဝီဖိလၢအဂၤသ့ၣ်တဖၣ်န့ၣ်ဒုး ဝဲက့ၤတဲဘၣ်လိာ်သးန့ၣ်, ဝဲက့ၤတဲဘၣ်လိာ်သးန့ၣ် ဒီးတဲဝဲဒိၣ်ဖုသ့ၣ်ဧၢ မ့ၢ်ဘၣ်လဲၤတ့ဒီးလဲၤတ့ယၤနီၤ, တထံၣ်ညါန့ၣ် ဒ်သိးလၢဖုသူမဲအိၣ်တၢ်လီၢ်အိၣ်တၢ်ကျဲသ့ၣ်တဖၣ်န့ၣ်နီၤ, ဖုသူမဲအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးပှၤဟးက့ၤတ့ထီၣ်ဝဲဒၣ်ဒၢးန့ၣ် ဒီးတနံၣ်ဒီးအါထီၣ်တကဲးနီၤ တနံၣ်ဒီးအါထီၣ်တကဲးနီၤ ပှၤတထံၣ်ညါန့ၣ်ဒုး ပှၤဟံၣ်ခိၣ်ပှၤဃီခိၣ်န့ၣ်ဒုး ကအိၣ်ညီလၢ နတဲအဖျၢၣ် 10 ဘီ 20 ဘီလံယဲနီၤ, ဘၣ်ဃးလၢ နတဲသဝီတဖျၢၣ်န့ၣ်အပူၤဒုး ဖုသူမဲန့ၣ် ဒီးပှၤပာ်လၢနတဲဟံၣ်ခိၣ်ဃီခိၣ်တဂၤယဲနီၤ တၢ်ဝဲဟးက့ၤအိၣ်ဆိကတၢၢ်ဒီးနီၤ, တထံၣ်ညါန့ၣ် ပှၤဒူဖိပှၤသဝီဖိက့ၤအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ် ပှၤဒူဖိပှၤသဝီဖိက့ၤအိၣ်ဝဲဒၣ်ဖဲန့ၣ်န့ၣ်သ့ၣ်တဖၣ်နီၤ ပှၤနတဲတိၢ်ထီၣ်က့ၤတိၢ်ထီၣ်နီၤ မၤအီၣ်ဝဲဒၣ်လၢက့ၤန့ၣ်ဒုးနီၤ ဂၤက့ၤဂၤက့ၤနီၤ ပှၤဖုသူမဲန့ၣ်ဒုးနီၤ ပှၤအကစၢ်ဒုးနီၤ မၤအီၣ်က့ၤန့ၣ်ဒုးနီၤ န့ၢ်ဘုန့ၢ်ဟုဒုးအိၣ်ညီလၢနတဲဒီဒူၣ်ဒီထၢယဲ, န့ၢ်ဘုန့ၢ်ဟုဒီဒူၣ်ဒီထၢန့ၣ် ဒီးဝဲတဲဒၣ်လၢနတဲဖံသူမဲန့ၣ်နီၤ, ဝဲတဲဒၣ်လၢနတဲဖံသူမဲန့ၣ် တဲဝဲဒၣ်တမ့ၢ်ဘၣ်အံၤဖံ အဒုးနီၤ ပခံဂၤဒုးနီၤ ပသးပှၢ်တၢ်လံ ဒီးပမၤအီၣ်တၢ်ဒုးတကဲအါလၢၤဘၣ်နၤတဲဝဲ, တၢ်ဒုးနီၤ ပဘုဖိပဟုဖိဒီးအိၣ်တ့ၢ်ဒီး ဒီဒူၣ်ဒီထၢညါတဲဝဲ, ပဘုဖိဟုဖိဒီးအိၣ်တ့ၢ်ဒီဒူၣ်ဒီထၢညါ ဒီးဘၣ်ဃးလၢပဘုဖိဟုဖိသ့ၣ်တဖၣ်ဒုးဒီး ပမ့ၢ်လဲၤဆါန့ၢ်ဒ်သိးလၢ ပှၤသဝီဖိအိၣ်ဖဲသဝီပူၤသ့ၣ်တဖၣ်ဒီးပဆါမ့ၢ်န့ၢ်ဒီး ပမ့ၢ်လူၤဃုပှ့ၤန့ၢ် ဒ်သိးလၢနီၤ ကျီနီတခိၣ်ဒုးဒီးအပိတဘၣ်ယၤနၤတဲဝဲ, တထံၣ်ညါန့ၣ် ဒီးဖံသူမဲန့ၣ်ဒုး ဝဲတယာ်ထံတၢ်ဖဲန့ၣ်တဖျါဖိယဲနီၤ, ဝဲတယာ်ထံတၢ်ဖဲန့ၣ်န့ၣ် ဒီးတဲဝဲပှၤသ့ၣ်ညါဝဲလဲၣ်နၤဖုတဲဝဲ, ဒီးလိၣ်ဝဲလဲၣ်နၤတဲဝဲ နဆါမ့ၢ်န့ၢ်ဒုးဒီး နမ့ၢ်အဲၣ်ဒိးပှ့ၤလၢ ကျီဖးတခိၣ်ဒုးနပှ့ၤန့ၢ်လီၤမ့ၢ်တဲဝဲ, ဒ်သိးလၢပပှ့ၤန့ၣ်ဒုးတဒံးဘၣ်ဂၤဘၣ်တဲဝဲဖံဧၢနီၤ, ပပှ့ၤအီၤန့ၣ် ဒီးပကမၢလၢဘၣ်ဃးလၢထဲဒၣ်လၢဖီၣ်ဒၣ်ဒုးကကိးညါဝဲတစဲးဖိတဲဝဲ, ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ ပှၤ တထံၣ်ညါန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးဂီၤဂီၤတဂီၤနၤ, မုၢ်ဆ့ၣ်ထီၣ်ဒီးဂီၤဂီၤတဂီၤန့ၣ် မ့ၢ်ဘၣ်ဃးလၢနတဲ ဖုသူမဲန့ၣ်နီၤ, ဖုသူမဲန့ၣ် ဒီးဝဲလဲၤလီၤဝဲဒၣ်လၢနတဲဒူပူၤသဝီပူၤန့ၣ်နီၤ, ဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ် ဒီးဟးစးဝဲဒၣ်လၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ, ဟးစးဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဒီးပှၤဒူဖိပှၤသဝီဖိဟဲအိၣ်ဖဲန့ၣ်ဒုးနီၤ တမ့ၢ်လၢတၢ်အိၣ်တၢ်ယၢၤယဲဘၣ်နီၤ, အိၣ်ဒၣ်လၢနတဲမၤအီၣ်မုၢ်ဆ့ၣ်မုၢ်ဂီၤနီၤ, ဘၣ်ဃးလၢအကျီန့ၣ်ဒုးတအိၣ်ယဲဘၣ်နီၤ, ပှၤတထံၣ်ညါန့ၣ် ဒီးလူၤကၢ်လူၤကၢ်နီၤ ဝဲလဲၤကၢ်လဲၤကၢ်ဒီး ဝဲလဲၤကၢ်ဘၣ်ဒီးလၢနတဲ ပှၤဒီမိၢ်ဝၤခံဂၤယဲ, ပှၤဒီမိၢ်ဝၤခံဂၤန့ၣ်ဒီး တမ့ၢ်လၢထီၣ်ပှၢ်ဒုးယံာ်ဒုးယဲဘၣ်နီၤ, ထီၣ်ပှၢ်ဒုးကအိၣ်ဘၣ်ဖဲနတဲလၢအနံၣ်တီပူၤလီၤနီၤ, တထံၣ်ညါန့ၣ်ဒီး ဒ်သိးလၢပှၤဒီမိၢ်ဝၤခံဂၤန့ၣ်ဒုး အစ့လီၢ်အနၤလီၢ်ဒီးတအိၣ်ဒံးယဲဘၣ်နီၤ, ဒ်သိးလၢအဘုအဟုဒီးတအိၣ်ဒံးယဲဘၣ်နီၤ, အိၣ်ဝဲဒၣ်လၢအီၣ်ဂီၢ်နီၤ, တဘျီတခီၣ်န့ၣ်ဒီး ကစၢ်အီၣ်ဝဲဒၣ်န့ၣ် ဒီးတကူတလၢယဲဘၣ်, ပှၤတထံၣ်ညါန့ၣ် ဖုသူမဲန့ၣ်ဝဲဟဲလီၤဝဲဒၣ်န့ၣ်နီၤ, အဝဲလဲၤဒၣ်လၢ နတဲပှၤဒီမိၢ်ဝၤခံဂၤန့ၣ်အိၣ်န့ၣ်, ဝဲလဲၤဝဲဒၣ်လၢပှၤဒီမိၢ်ဝၤခံဂၤန့ၣ်အိၣ်တဘျီညါန့ၣ်ဝဲန့ၣ် ဒီးဝဲလဲၤကိးဝဲဒၣ်ဝ့ၢ်ဖိဒိၣ် ဝ့ၢ်ဖိဒိၣ် ဟၢ တၢ်ကိးဆၢ ပှၤ ဒီးဘၣ်လဲၣ်နၤဖါတံၢ် နဟဲလၢယအိၣ်ဒီးတၢ်လိၣ်တၢ်ထးအိၣ်တမံၤမံၤဧါ, တဲဝဲတၢ်လိၣ်တၢ်ထးဒုးအိၣ်နၤ တဲဝဲအဲၣ်ဒိးတဲတကံၢ်တဲတကိးဒၣ်ဒီးနၤဒုးတစဲးဖိယဲ တဲဝဲ, ဒီးမ့ၢ်တမံၤမ့ၢ်တမံၤဒီး ဟဲထီၣ်ဘၢသးလၢဒၢးပူၤတဲဝဲ, ဟဲထီၣ်အီၣ်မီၤအီၣ်ခွါအီၣ်တဘျုးတၢ်ဒိးတဲဝဲ, ဒီးတထံၣ်ညါန့ၣ် ဒ်သိးလၢဖုသူမဲဒီးနပှၤ မ့ၢ်ပှၤတဂၤလၢအီၣ်တဘျုးဝဲနီၤ နကွၢ်ဘၣ်လၢပှၤကိးမံၤန့ၣ် ဖုသူမဲ ဖုသူမဲန့ၣ်နီၤ ပှၤတဲဝဲတမ့ၢ်ဘၣ်အံၤနၤ တဲဝဲဖါတံၢ်, နဟဲလၢယအိၣ်ဒီးနီၤ တၢ်ဂ့ၢ်လီၤတိၢ်လီၤဆီအိၣ်တမံၤမံၤ တဲဝဲဖါတံၢ်ဒီးနီၤ တၢ်ပိၢ်တၢ်တဲဒၣ်ဒီးနၤဒုးအိၣ်ညီတစဲးဖိဝဲနၤ တဲဝဲ, အလါလိၣ်ဝဲလဲၣ်နၤဖါတံၢ်တဲဝဲ, နတၢ်ပိၢ်နတၢ်တဲမ့ၢ်အိၣ်ဒီးတဲပျးယၤဒီးနီၤ, တထံၣ်ညါန့ၣ် အယဲၢ်တဲဝဲဖိဒိၣ်, ဒ်သိးလၢဖါတံၢ်န့ၣ်ဒုးနီၤ မၤအီၣ်ဘုမၤအီၣ်ဟုဒုးနီၤ ဘုဖိဟုဖိဒုးအိၣ်ယၤတဲဝဲ, ဒီးဖါတံၢ်ဘုဖိဟုဖိန့ၣ်အိၣ်ဒီး ဘၣ်ဆၣ်န့ၣ်ဒုးနီၤ ပှၤလၢဖါတံၢ်န့ၣ်ဒုးလီၤကီန့ၢ်ယၤလၢ ဘၣ်ဃးလၢကျီဖးန့ၣ်တခိၣ်ယဲတဲဝဲ, ဖါတံၢ်န့ၣ်ဒုးလီၤကီန့ၢ်ဘၣ်ဃးလၢကျီဖးတခိၣ်န့ၣ်ဒုး ဒ်သိးလၢဖါတံၢ်န့ၣ်ဒုးနီၤ ထဲဒၣ်ကဘီၣ်ဒီးတဲဝဲ ဖၢဒၣ်ကဘီၣ်န့ၣ် အခိၣ်ဃိန့ၣ်ဒီးဖါတံၢ်ဒုးနီၤ ဟးဃုလဲၤအီၣ်တဘုတဲဝဲ ပှၤလဲၤကျီတဘုမ့ၢ်အိၣ်န့ၣ် ဒီးသးကလဲၤယဲတဲဝဲ, ပှၤတထံၣ်ညါန့ၣ် ဒီးဖိဒိၣ်တၢ်ဒုးနီၤ ဒ်သိးလၢအမိၢ်အပၢ်န့ၣ်ဒုးဟ့ၣ်အီၤမှ့ၣ်ဒုးအိၣ်ယဲနီၤ, အမိၢ်အပၢ်ဟ့ၣ်အီၤမှ့ၣ်န့ၣ် တၢ်ဟ့ၣ်အီၤလၢကျီတခိၣ်ယဲနီၤ, မ့ၢ်ဘၣ်ဃးလၢအမါန့ၣ်ဒီး တၢ်ဟ့ၣ်အီၤလၢကျီတခိၣ်ယဲနီၤ, တထံၣ်ညါန့ၣ်နီၤ ပှၤနီၤ ဝဲကးဒၣ်လၢအမါန့ၣ် ဒီးပှၤမုၢ်ပှၢ်တဲဝဲ နကျီဖးဒီးအိၣ်တခိၣ်ယဲ ယတၢ်ဒီးအိၣ်တခိၣ်ယဲဒီး ပမ့ၢ်လဲၤအီၤဒီး ဘၣ်ဃးလၢဘုလၢဟုဒီး ဖါတံၢ်တဂၤဒုးနီၤ တကဲယၤနၤတဲဝဲ, တထံၣ်ညါန့ၣ် အမါတဲအီၤဒီး သ့ၣ်ညါ နမ့ၢ်လဲၤဒီးလဲၤယၤနီၤ ကျီဖးဒီးအိၣ်တ့ၢ်တခိၣ်ဒံးဒီး ပှၤတထံၣ်ညါန့ၣ် မ့ၢ်ဘၣ်ဃးလၢနတဲ ဖုသူမဲန့ၣ်နီၤ ပှၤ အၢဒီး အဒုးတဲဝဲ နမ့ၢ်လဲၤဒီးသးကလဲၤတဲဝဲ, ပှၤတထံၣ်ညါန့ၣ် ဖိဒိၣ်ခွါန့ၣ် တၢ်တဲအီၤ အၢဒီး ဖါတံၢ်ဧၢတဲဝဲ, နမ့ၢ်လဲၤအီၤန့ၣ် ဒီးသးကလဲၤဒီးနၤတဲဝဲ, ပှၤတထံၣ်ညါန့ၣ် ဝဲတဲတက့ၢ်တဲတကိးဒၣ်ဖဲန့ၣ်ဒုးဝံၤလံနီၤ, ဒ်သိးလၢဖိဒိၣ်န့ၣ် ဝဲကးထီၣ်ဝဲလၢနတဲဖါတံၢ်သူမဲန့ၣ်နီၤ, ဝဲကးထီၣ်ဝဲဒၣ်ဖါတံၢ်သူမဲန့ၣ် တမ့ၢ်ဘၣ်တဲဝဲဖါတံၢ်, ယဟဲအိၣ်ဖဲဒုးနီၤ ယဟဲအိၣ်ဒီးတယံာ်ဒံးဘၣ်တဲဝဲ, ယဟဲအိၣ်ဒီးတယံာ်ဒံးဘၣ် ဒီးယလီၤကီန့ၣ်လၢ ဘၣ်ဃးလၢနီၤ တၢ်လီၢ်တၢ်ကျဲဒုးတက့ၢ်ဖိယဲနီၤ, ဒ်သိးလၢယကမၤအီၣ်စ့ ယကတိၢ်ထီၣ်စ့အဂီၢ်န့ၣ်နီၤ, ပှၤတထံၣ်ညါန့ၣ် ဘၣ်ဃးလၢဖါတံၢ်သူမဲန့ၣ် တၢ်တဲအီၤ ဖိဒိၣ်တလိၣ်ကိၢ်ဘၣ်တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးဒီး ဖါတံၢ်ဒုးကဃုနၤနီတက့ၢ်ဖိ, တၢ်လီၢ်တၢ်ကျဲဖဲန့ၣ်ဒုးကဲဖါတံၢ်တၢ်ခဲလၢာ်လီၤတဲဝဲ, ဖါတံၢ်န့ၣ် ဒီးဟးက့ၤအိၣ်ဆိကတၢၢ်လီၤ, အၢ သးသ့ၣ်ညါတဲဝဲဖါတံၢ်, ကဲဒီးမ့တမံၤမ့တမံၤန့ၣ် ဒီးဖိဒိၣ်ခဲမုၢ်ဆ့ၣ်န့ၣ်နီၤ လဲၤကၠီၤန့ၢ်ယၤလၢ ဘၣ်ဃးလၢနကျီန့ၣ် ဒီးဟးက့ၤတီဒီးဘုဖိဒီးဟုဖိန့ၣ် အၢဒီး ဝဲတဲတက့ၢ်တဲတကိးဒၣ်ဖဲန့ၣ်ဒုးနီၤ တဲလီၤတံၢ်လီၤသးဒီးဝံၤလံ, တုၤလၢတဲလီၤတံၢ်လီၤသးဝံၤတဘျီညါလီၤနီၤ ပှၤမ့ၢ်ဘၣ်ဃးလၢဖုသူမဲန့ၣ်ဒုး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအမါအိၣ်န့ၣ်, ဝဲဟးက့ၤတုၤလၢအမါအိၣ်န့ၣ်ဒီး မ့ၢ်ဘၣ်ဃးလၢဖံသူမဲန့ၣ်ဒီးတၢ်စးအီၤ, ဒီးဖဲလဲၣ်နၤတဲဝဲပှၤဖုပှၢ်, နလဲၤစးဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်ဒီး ဝဲပိာ်ဝဲတဲဒီးနၤကလဲၣ်နၤ ဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်ဒီး စးဒီးစးဝံၤလံနီၤ, စးက့ၤလၢဘၣ်ဃးလၢဖိဒိၣ်တၢ်န့ၣ်, ဖိဒိၣ်တၢ်န့ၣ် ဒီးလၢခဲမုၢ်ဆ့ၣ်မးဒီး ဝဲကဟဲမူန့ၢ်ယၤကျီတဲဝဲ, ဝဲကဟဲမူန့ၢ်ယၤကျီန့ၣ် ဒီးဘၣ်ဃးလၢဘုဖိဟုဖိသ့ၣ်တဖၣ်ဒီး ယကဟ့ၣ်လီၤအီၣ်ဒီးနီၤ ပှၤ 40 50 ယဲ, ဒီးကဲလံတဲဝဲ တမီၢ်န့ၣ်န့ၣ်နီၤ, ပှၤတထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢဖိဒိၣ်တၢ်န့ၣ်ဒုး ဝဲဟဲလံ အဝဲဟဲဟဲဟဲဒီး ဝဲဟဲမူဒၣ်ဒီးကျီဖးတခိၣ်န့ၣ်, အဝဲဟဲဝဲဒၣ်ဖဲန့ၣ်တစ့ၢ်ဖိန့ၣ် ဒီးဝဲဟဲတုၤလၢဘၣ်ဃးလၢနတဲဖါတံၢ်သူမဲအိၣ်န့ၣ်, ဝဲဟဲတုၤဒၣ်လၢဖါတံၢ်သူမဲအိၣ်န့ၣ် ဒီးဝဲဟဲကွၢ်ဒၣ်ဝ့ၢ်ဖါတံၢ်သူမဲ, ဝ့ၢ်တံၢ်သူမဲ, ဟၢ, ပှၤဖိဒိၣ်နဟဲတုၤလံမၢနီၤတဲဝဲ, တဲဝဲဖါတံၢ်ဧၢ ဟဲတုၤလံတဲဝဲတထံၣ်ညါကဲ, ဒီးတမံၤဂ့ၤတမံၤဂ့ၤ ဒီးကဲလီၤပာ်ကျီဖဲန့ၣ်ဒီး ဟဲထီၣ်တဲတက့ၢ်တဲတကိးဒၣ် တၢ်နီတကၠိဖိဒၢနၤတဲဝဲ, အၢဒီး တဘျီညါန့ၣ်နီၤ ဝဲကဲဃာ်ဒၣ်ကျီဖဲန့ၣ်, ဝဲကဲဃာ်ဒၣ်ကျီဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဝဲလဲၤထီၣ်ဒၣ်လၢ ဘၣ်ဃးလၢနတဲလၢဖါတံၢ်သူမဲအိၣ်န့ၣ်, ဝဲလဲၤထီၣ်ဒၣ်လၢဖါတံၢ်သူမဲအိၣ်တဘျီညါန့ၣ်ဒီး အအံၤတဲဝဲဖိဒိၣ်ဧၢ, နမ့ၢ်လဲၤကျီဒီးဖါတံၢ်န့ၣ် ဒီးဖါတံၢ်ဒုးကဟ့ၣ်အီၣ်နၤဘုဒုး 50 အါ, အါအိၣ်ဂီၤလံတဲဝဲဖါတံၢ်တဘၢဘၢန့ၣ်ညါဒီး အါတလၢဒံးတဲဝဲ အါအါဝဲလဲၣ်နၤတဲဝဲ, ဒ်သိးလၢနမ့ၢ်အဲၣ်ဒိးမၤအီၣ်တၢ်လီၢ်တၢ်ကျဲအီၤန့ၣ် ဒီးဖါတံၢ်ဒုးကလဲၤဟ့ၣ်န့ၢ်ပၠးနၤတဲဝဲ, အၢဒီး နမ့ၢ်လဲၤဟ့ၣ်န့ၢ်ပၠးဒုးကဲနၤတဲဝဲ တထံၣ်ညါန့ၣ် ဒ်သိးလၢနတဲဖုသူမဲဒီး ဖိဒိၣ်ခွါန့ၣ်နီၤ ဝဲလဲၤလံ, အဝဲလဲၤလဲၤဝဲန့ၣ်နီၤ ဝဲကွၢ်န့ၢ်ဝဲဒၣ်လၢတၢ်လီၢ်တၢ်ကျဲလၢဘူးဒီးထံကျိဖးဒိၣ်ဒီး ဒ်သိးလၢမၤထံဘီညီန့ၣ်ဒီး တထံၣ်ညါန့ၣ်ဒီး ဝဲဟ့ၣ်န့ၢ်လီၤဝဲဒၣ်လၢ ဘၣ်ဃးလၢဖိဒိၣ်ခွါတဂၤန့ၣ်ဒုးဖဲန့ၣ်နီၤ, ဝဲဟ့ၣ်လီၤဝဲဒၣ် ဝဲဟ့ၣ်န့ၢ်လီၤဝဲဒၣ်ဖိဒိၣ်ခွါတဂၤဖဲန့ၣ်န့ၣ် အအံၤတဲဝဲဖိဒိၣ်, မၤအီၣ်နၤတၢ်တက့ၢ်တဲဝဲ, နတိၢ်ထီၣ်စ့ဒုးနီၤ သုဒီမိၢ်ဝၤခံဂၤဒုး သုမၤအီၣ်ဒုးဘျဲလံတဲဝဲ, အၢဒီးတဲဝဲတၢ်တက့ၢ်ဒုးဒီးသးကွၢ်ဂ့ၤဒီးနီၤ တမံၤဂ့ၤတမံၤဂ့ၤဒုးနီၤ ပှၤဝဲဒုးနီၤ သးကဘၣ်ဟဲဖဲးလီၤပျီဝံၤလီၤ, အၢ ဟဲဖဲးတခီတဲဝဲ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ယမ့ၢ်ဝံၤအီၤန့ၣ် ဒီးပှၤသီၣ်ပှၤသဲဒုးတဘူၣ်ဘၣ်နီၤ ဝဲဒုးန့ၢ်ပၠးဒၣ်ဖဲန့ၣ်ဖဲန့ၣ်ဝံၤတဘျီညါန့ၣ်ဝဲဒုး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢဖါတံၢ်သူမဲဒၢးန့ၣ်, ဝဲဟးက့ၤတုၤဒၣ်လၢ ဖါတံၢ်သူမဲာ်ဒီးတဘျီညါန့ၣ်နီၤ ပှၤအံၤ တထံၣ်ညါဒီးဘၣ်ဟးက့ၤတီလၢ ဘုဖိဟုဖိလံ, ပှၤတဲဝဲဖါတံၢ်ဧၢ, ယတီဒုး ဘၣ်ဒီးတနံၤဃီဃီန့ၣ်ဒုး ယတီဒုးတလၢာ်ဘၣ်ဒီး ယကတီတဘျီတစဲးဘျီစဲးလီၤ, တလိၣ်ဘၣ်တဲဝဲ, တီလၢတီန့ၢ်တီန့ၢ်န့ၣ်ကဲလီၤနီၤ တၢ်ကိၢ်တၢ်ဂီၤဒုးတအိၣ်ဘၣ်နီၤ မ့ၢ်အိၣ်ဖဲဖါတံၢ်အိၣ်န့ၣ်, တထံၣ်ညါန့ၣ်ဒုး ဝဲဟးက့ၤတီပာ်တၢ်လၢ ဘၣ်ဃးလၢနတဲ ဘုဖိဟုဖိသ့ၣ်တဖၣ်န့ၣ်လံ, ဝဲဟးက့ၤတီပာ်တၢ်ဖဲန့ၣ် ဒီးတနံၤတစဲးနီၤ တနံၤတစဲး, ဝဲတီဝဲဒၣ်ဖဲန့ၣ်န့ၣ်ဒုး ခံနံၤသၢနံၤဒုး ဝဲတီဝဲဒၣ်လၢနၤနီၤ, တုၤလၢဝဲတီဝဲဒၣ်လၢတဘျီညါန့ၣ်နီၤ ပှၤ မ့ၢ်ဘၣ်ဃးလၢ နတဲပှၤဒီမိၢ်ဝၤခံဂၤန့ၣ်နီၤ ဝဲန့ၢ်အီၣ်ဘုဝဲန့ၢ်အီၣ်ဟုလံ ဒ်သိးလၢ နတဲ ဖုသူမဲဟီန့ၣ် ဒီးဝဲန့ၢ်ဝဲဒၣ်ဒီးကျီဖးတခိၣ်လံနီၤ, ဝဲန့ၢ်ဝဲဒၣ်ဒီးကျီဖးတခိၣ်န့ၣ်ဒုး ဝဲတဲဒၣ်လၢ နတဲဒ်သိးဖံသူမဲန့ၣ်နီၤ, ဝဲတဲဒၣ်ဖံသူမဲန့ၣ် ပှၤတဲဝဲဖံဧၢ တထံၣ်ညါဒီး ကဘၣ်ကိညါလီၤတစဲးဖိတဲဝဲ, ဖံးအီၣ်တၢ်မၤအီၣ်တၢ်, ဒ်သိးလၢမၤအီၣ်စ့ဒုးနီၤ ပှၤကဘၣ်ကိညါလီၤ ဘၣ်ကိညါလီၤဒၣ်ဟီတဲဝဲ, ဒီးမ့မ့ၢ်ယၤဒုးကိညါဝဲယၤ တဲထဲဒၣ်လၢကစၢ်ပှၤ, မၤလၢကစၢ်လဲၤလဲၤဒုးဒီး ပသးပှၢ်တယၤဒုးဒီး ပဖံးတၢ်ပမၤတၢ်ဒုးတကဲအါလၢၤယ့ၢ်ဘၣ်ဒီး, အကဲလံ တဲဝဲ န့ၢ်ဒီးကျီတခိၣ်ဒုးနီၤ ပှၤတုၤလၢနံၣ်မ့ၢ်ဘၣ်လၢဘၣ်ထဲဒၣ်နီၤ ဘၣ်ထဲဒၣ်တကျီလီၤနီၤ, တချုးလၢနတဲ ပှၤထဲဒၣ်ပှၤဖၢဒၣ်ဒံးဘၣ်န့ၣ် ဒ်သိးလၢနတဲဖါတံၢ်သူမဲန့ၣ်နီၤ, ဖါတံၢ်သူမဲန့ၣ်ဒီး ဝဲကျီပာ်န့ၢ်ဝဲဒၣ်ဒီးဖၢဒီးထဲန့ၣ်ဒီး ပှၤလၢကကနးနးလီၤနီၤ မၤပာ်ဒၣ်ဒုးနတဲလၢလၢပှဲၤပှဲၤလီၤနီၤ, ပှၤတထံၣ်ညါန့ၣ် အိၣ်ဝဲဒၣ်ဖဲန့ၣ်န့ၣ်ဒုး တယံာ်အတမီၢ်န့ၣ်နီၤ ခ့ခါဘၣ်လၢ နတဲတၢ်စူၤလီၤသီလံ, ခ့ခါဘၣ်လၢတၢ်စူၤလီၤသီတဘျီညါဒုး ဒ်သိးလၢနတဲဖါတံၢ်သူမဲန့ၣ်နီၤ, ဖါတံၢ်သူမဲန့ၣ်ဒီး အဝဲမူၤထီၣ်ဝဲဒၣ်ဒီး အကျီဖးတခိၣ်န့ၣ်နီၤ, ဝဲမူၤထီၣ်ဝဲဒၣ်လၢအကျီဖးတခိၣ်န့ၣ် ဒီးဝဲလဲၤမူၤဒၣ်လၢ ဘၣ်ဃးလၢအစ့န့ၣ်နီၤ, လဲၤမူၤဝဲဒၣ်ဘၣ်ဃးလၢအစ့န့ၣ် တထံၣ်ညါန့ၣ်ဒုးနီၤ ဝဲထဲန့ၢ်ဝဲဒၣ်လၢ ဘၣ်ဃးလၢနတဲလၢအဘုမၤလီၢ်န့ၣ်ဒီး ဝဲထဲန့ၢ်ဝဲဒၣ်လၢအဘုမၤလီၢ်န့ၣ်, ဝဲထဲထဲဝဲဒၣ်ဖဲန့ၣ်ဒုး တနံၤဒုးတၢ်တဝံၤဘၣ်, တၢ်တဝံၤဘၣ်န့ၣ် ဒီးဝဲဟးက့ၤဒီး မုၢ်ဆ့ၣ်ထီၣ်ဒီးန့ၣ် ဒ်သိးလၢနတဲဖါတံၢ်သူမဲန့ၣ်ဒုး ဝဲလဲၤထဲဒီးနီၤ, ဝဲထဲဒၣ်ဖဲန့ၣ်န့ၣ်ဒုး ခံနံၤဒုးတၢ်ဝံၤလံ, တုၤလၢတၢ်ဝံၤတဘျီညါန့ၣ်ဒီး ဝဲဖှံလီၤဝဲလၢ ဘၣ်ဃးလၢဘုချံဟုချံလံနီၤ, ဖှံလီၤဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒုးနီၤ ပှၤ တထံၣ်ညါန့ၣ်ဒုး ဒီမိၢ်ဝၤခံဂၤန့ၣ်ဒုး ဘၣ်ဖံးတၢ်ဘၣ်မၤတၢ်လၢ ဘၣ်ဃးလၢနတဲလၢစ့ပူၤလၢသံၣ် လၢစ့ပူၤလၢခုးပူၤလံနီၤ တဘျီညါန့ၣ်နီၤ ပှၤမုၢ်ဆ့ၣ်ဆ့ၣ်နီၤ ဒ်သိးလၢဖါတံၢ်သူမဲ မ့ၢ်ဖျးခိးဘှၢ်နီၤ မ့ၢ်ထဲဒၣ်န့ၣ် မၤဒၣ်ကန့ၣ် ပှၤတဲဝဲပှၤမုၣ်ပှၢ်ဧၢ ကိညါတဆံးဘၣ် နတၢ်အံၤ ဂ့ၤလၢပန့ၢ်က့ၤဒီးဖိဒိၣ်ခွါတဂၤတဲဝဲ, ပမ့ၢ်တန့ၢ်က့ၤဒီးဖိဒိၣ်ခွါတဂၤဘၣ်ဒုး ဝဲဒုးနီၤ ပကဘၣ်မၤနီၤလၢကစၢ်ဒုး ကကဲပှဲၤနံၣ်လၢနီၤ ပတယာ်တၢ်ခိၣ်တဘၣ် ပတယာ်တၢ်ခံတဘၣ်ဘၣ်အၢဒီးတဲဝဲ, ပှၤကိညါဖးဒိၣ်နီၤ ဒ်သိးလၢဖိဒိၣ်ခွါတဂၤဒုးနီၤ အဝဲဟဲဖဲးလီၤလၢဘၣ်ဃးလၢနီၤ အစ့လီၢ်နၤလီၢ်တဝံၤလံ, ဒီးအဝဲတိၢ်ထီၣ်ဝဲဒၣ်အစ့ဖဲန့ၣ်နီၤ မ့ၢ်ဖျးခိးဘှၢ်နီၤ ပှၤဖိဒိၣ်ခွါတဂၤဒုးမၤဒၣ်တပှၢ်ယံလီၤနီၤ, ဘၣ်တနံၤနီၤန့ၣ် ဒ်သိးလၢဖုသူမဲန့ၣ်နီၤ ဝဲလဲၤဟးဝဲဒၣ်လၢဖိဒိၣ်ခွါတဂၤန့ၣ်အိၣ်ယဲ ဝဲလဲၤဟးဝဲဒၣ်လၢဖိဒိၣ်ခွါတဂၤအိၣ်န့ၣ်ဒီး ပှၤတဲဝဲဖိဒိၣ်, နမၤတၢ်ဒုးနီၤ လီၢ်လဲၤဖးလဲၢ်လံမး ပှၤသ့ၣ်ညါဘၣ်နီၤ ဖါတံၢ်ဧၢ, သးမၤတဂၤကဒုး မ့ၢ်လဲၤလဲၤအတလဲၤဒုး ဒီးတဲဝဲသးမၤတဂၤယါဒီး မ့ၢ်အလီၢ်လဲၤလဲၤအတလဲၤဒုးနီၤ သးတယာ်ဒုးတဘၣ်ဘၣ်, အါ နတၢ်ဒုးလီၢ်လဲၤဖးလဲၢ်လံဒီး ပှၤဘၣ်ကိၢ်ဘၣ်ဂီၤဝဲလဲၣ် မ့မ့ၢ်တနံၣ်ညါဒုးနီၤ, ဒ်သိးလၢ ဖါတံၢ်ဟ့ၣ်နၤဘုချံ ဟုချံသ့ၣ်တဖၣ် ဘုဟုသ့ၣ်တဖၣ်န့ၣ်ဒုးဝဲဒုး နအီၣ်ဘၣ်ပၢပၢလၢၤဝဲဒုး နမ့ၢ်သူၣ်ဝဲယၤဒုးနီၤ ပှၤအၢဒီး မ့မ့ၢ်ကန့ၣ်ဒုးကိးညါဝဲနီၤ, တထံၣ်ညါန့ၣ် ဒီးဒ်သိးလၢဖါတံၢ်သူမဲန့ၣ်ဒုး ဝဲလဲၤတဲတကံၢ်တဲတကိးဒၣ်ဖဲန့ၣ်န့ၣ် တကၠိဖိန့ၣ် ဒီးဝဲဟးက့ၤဃီၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအကစၢ်ဒဲန့ၣ် အဝဲဟးက့ၤအိၣ်ဒၣ်ဖဲန့ၣ် မုၢ်ဆ့ၣ်ထီၣ်ဒီးနီၤ အဝဲထဲဒၣ်နီၤ မုၢ်ဆ့ၣ်ထီၣ်ဒီးအဝဲထဲဒၣ်နီၤ ဝဲထဲဒၣ်လၢအကျီၢ်ဖဲန့ၣ်န့ၣ်ဒုး ကတ့တၢ်ညီလၢ နတဲဒီဒီနွံတီၢ်ပူၤယဲ, ကတ့တၢ်လၢဒီဒီနွံတီၢ်ပူၤန့ၣ် ဒ်သိးလၢဖါတံၢ်သူမဲန့ၣ်နီၤ ဝဲထဲဒၣ်ဒုးဝံၤလံ ဝဲထဲဒၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤနီၤ ခ့ခါဘၣ်လၢသူၣ်ဘုန့ၣ်နီၤ ဖါတံၢ်သူမဲန့ၣ်ဒုး ပှၤဒူဖိပှၤတဝီဖိဒီးအဲၣ်ဘၣ်ဒီတဝီလီၤနီၤ, တုၤလၢဘၣ်သူၣ်ဘုန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး ဟဲမၤစၢၤနီၤ, ဟဲသူၣ်စၢၤလၢ ဘၣ်ဃးလၢအဘုဖိဟုဖိသ့ၣ်တဖၣ်န့ၣ်နီၤ, ပှၤဒူဖိပှၤတဝီဖိဟဲသူၣ်စၢၤဖဲန့ၣ်န့ၣ်ဒုးနီၤ, ခံသီဖိသၢသီဖိဒီးနီၤ ပှၤနီၤ ဝဲသူၣ်ဒၣ်ဒုးဝံၤလံ, ဒီးခ့ခါဘၣ်က့ၤဒီးလၢ ပှၤဒူဖိပှၤတဝီဖိမ့ၢ်သူၣ်ဒီးနီၤ ဖါတံၢ်သူမဲန့ၣ်ဒုး လဲၤမၤစၢၤဝဲဒၣ်လၢ ပှၤဒူဖိပှၤသဝီဖိယဲနီၤ. ပှၤတထံၣ်ညါန့ၣ်ဒီး ပှၤသူၣ်လီၤဘုပှၤသူၣ်လီၤဟုဒ်ဝံၤလံ နတဲဖဲသဝီတဖျၢၣ်န့ၣ်အပူၤ ဒ်သိးလၢ နတဲဖါတံၢ်သူမဲဟီန့ၣ်ဒီး ဝဲဘၣ်အိၣ်ကွၢ်က့ၤဒၣ်လၢ နတဲလၢအကျီၢ်န့ၣ်နီၤ. ဝဲအိၣ်ကွၢ်က့ၤဒၣ်အကျီၢ်န့ၣ် ဒီးဝဲကွၢ်ဒၣ်အကျီၢ်ဖဲန့ၣ်ဒီး တနံၤဘၣ်တနံၤနီၤ တနံၤဘၣ်တနံၤန့ၣ် ပှၤ ဒ်သိးလၢ နတဲတၢ်တနံၤန့ၣ်နီၤ အဝဲကဲဒၣ်အကျီၢ်န့ၣ်လၢ နတဲဒဲဖးလၢ်န့ၣ်နီၤ. ဝဲကဲဒၣ်အကျီၢ်လၢဒဲဖးလၢ်န့ၣ်နီၤ ပှၤတထံၣ်ညါန့ၣ်လၢ မုၢ်နၤခီန့ၣ်ဒီး မ့ၢ်ယမတၤဒုးအ့ၣ်ဘၣ်တၢ်လဲၤဒုးတသ့ၣ်ညါလၢၤဘၣ်နီၤ. ဘၣ်ဃးလၢ နတဲအကျီၢ်ခံဒုန့ၣ်နီၤ တၢ်အ့ၣ်ဘၣ်ဒုး တၢ်အ့ၣ်ဘၣ်တၢ်ဒုးလီၤတံၢ်လံနီၤဝဲန့ၣ်နီၤ. မ့ၢ်မတၤဒုးဧါ မ့ၢ်ဂုၤဧါ မ့ၢ်မဲာ်တချဲးဧါ မ့ၢ်ဒးဘီဒုးတကျၢၤဘၣ်နီၤဝဲန့ၣ်နီၤ. တၢ်အ့ၣ်ဘၣ်တၢ်ဖဲန့ၣ်န့ၣ်ဒီး တၢ်သံနၤနီၤ. တၢ်သံညီတဘျီဃီန့ၣ်နီၤ ခံဒုဒဲး ပှၤမ့မ့ၢ်လၢအကစၢ်ဒုးတကျၢၤတခီနီၤ ကစၢ်န့ၣ် အိၣ်ဝဲဒၣ်လၢ ဘၣ်ဃးလၢနတဲလၢအဒၢးန့ၣ် အိၣ်ဝဲဒၣ်လၢအဒၢးန့ၣ် တၢ်တနံၤန့ၣ်ဟီဒုးဒ်သိးလၢ ဘၣ်ဃးလၢဖါတံၢ်သူမဲန့ၣ်ဟီဒုး ဝဲတလဲၤလီၤ လၢအတီၤလၢအဒဲယဲၢ်ဘၣ်နီၤ. ဝဲအိၣ်လၢဘၣ်ဃးလၢအဒၢးန့ၣ်နီၤ. ဝဲအိၣ်ဒၣ်ဖဲန့ၣ်န့ၣ်ဒုးနီၤ တသီဖိခံသီဖိနီၤ. ပှၤတၢ်တနံၤန့ၣ် ဒီးဝဲတဲဒၣ်လၢ နတဲလၢအမါန့ၣ်နီၤ ဖံသူမဲန့ၣ် ဝဲတဲဝဲဒၣ်အမါဖံသူမဲန့ၣ် အ့ဟ့ၣ်တဲဝဲ သးတလဲၤလီၤဘၣ်လၢ ဘၣ်ဃးလၢ နတဲသးဒဲးဘၣ်ဒုး န့ၣ်ယီၤတသီဖိလဲၣ်တဲဝဲ မ့ၢ်သးကျီၢ်သ့ၣ်တဖၣ်ဒုးနီၤ မ့ၢ်အီၣ်ဘၣ်ဆၣ်ဂ့ၤဧါတဂ့ၤဧါဒုးနီၤ သးကဘၣ်လဲၤလီၤကွၢ်ကၠူၣ်ပၠးတထံၣ်တဲဝဲတၢ်ဖံ အါဒီးတၢ်ဖုသူ နမ့ၢ်လဲၤတလဲၤယၤနီၤ လိၣ်ဝဲလဲၤနၤနီၤ. တထံၣ်ညါန့ၣ် ဝဲဝံၤအီၣ်ဝဲဒၣ်ဒီးထၢၣ်ဖိဒီးဃဲဖိဒီးကျါဖိန့ၣ်နီၤ အဝဲလဲၤ အဝဲလဲၤလဲၤနီၤ ပှၤတကၠိဖိန့ၣ်နီၤ ဝဲလဲၤတုၤလၢဘၣ်ဃးလၢနတဲအဒဲန့ၣ်နီၤ. ဝဲလဲၤတုၤဝဲဒၣ်လၢအဒဲတဘျီညါန့ၣ်ဒီး ဝဲကွၢ်ဒၣ်အ့ဟ့ၣ်ဒီးတဲဝဲ သးကျီၢ်ခံဒုဒီးရ့းလီၤမးဖဲတဒုတဒု အ့ၣ် တၢ်ဒုးသးတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နၤနီၤ. တထံၣ်ညါန့ၣ် ဒီးဝဲလဲၤကွၢ်ဒၣ်ဖဲန့ၣ် ဒီးအကျီၢ်သ့ၣ်တဖၣ်ဒီးအတၢ်သံနီၤ. အတၢ်သံဝဲန့ၣ် ပှၤမ့ၢ်ဘၣ်ဃးလၢ နတဲဖုသူမဲဒုးနီၤ ဝဲဟီၣ်တဲာ်သူၣ်ဟီၣ်တဲာ်သးယါ တၢ်မၤတခိၣ်ဒီးကမၣ်လၢ ဒီးဝဲဒီးကျီဒီးအိၣ်ဒီးခံဒုလီၤဒီး ကသံဒီးဝဲဒၣ်ခံဒုဒီး ဒီးခဲမဟိတန့ၣ်ဒီး ပကဖံးအီၣ်ပကမၤအီၣ်က့ၤကလဲၣ်နၤ. အိၣ်ထီၣ်လၢပကျီၢ်ခံဒုဒီး ပဖံးတၢ်ပမၤတၢ်ဒီးဘီထီၣ်ပကစၢ်လံဒီးတဲဝဲ ပကျီၢ်ခံဒုဝဲသံဒီးဝဲဒုးနီၤ မၤတသ့မၤတဘၣ်ဘၣ်. တထံၣ်ညါန့ၣ် ဝဲဟးက့ၤဒၣ်န့ၣ် ဟးက့ၤထံၣ်န့ၣ် ဒီးမဲာ်ထံဒီးမဲာ်ကၠီနီၤ မဲာ်တမုာ်နါတမုာ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢတၢ်ဖံးအိၣ်န့ၣ်နီၤ. ဝဲဟးက့ၤတုၤဒၣ်လၢတၢ်ဖံးအိၣ်တဘျီညါန့ၣ်ဒီး တၢ်ဖံးကးဒီး နဘၣ်လီၤပှၤဖုတဲဝဲ နဟးက့ၤဒီး နဟီၣ်သံနယၢၤသံဒီး နပှၢ်သံနပှၢ်ဃးလံဒီးတဲဝဲ နမၤနီၣ်သးလီၤလၢဖိသၣ်ယၤလဲၣ်နၤတဲဝဲ မ့ၢ်လီၤတဂ့ၤပျၢ်လံဟီ တၢ်ဖံးနတဘၣ်တဲယၤကန့ၣ်တဂ့ၤနီၤတဲဝဲ ခါက့ၤန့ၣ်န့ၣ် ယသူၣ်ဘၣ်ဒိ ယသးဘၣ်ဒိ မ့ၢ်နသ့ၣ်ညါယၤတဲဝဲ ဒီးနသူၣ်ဘၣ်ဒိနသးဘၣ်ဒိဒီးမတၤဒုလဲၣ်နၤတၢ်ဖုတဲဝဲ ပှၤတဒံးဘၣ်ဂၤဘၣ် အအံၤဒုဖံဧၢ ယကတဲနၤတဲဝဲ ပတၢ်တအိၣ်ပတၢ်တယၢၤဘၣ်လံဒီး အိၣ်တ့ၢ်လၢပကျီၢ်တခိၣ်တဲဝဲ အိၣ်လၢပကျီၢ်တခိၣ်န့ၣ်ဒီး ပဆိကမိၣ်သးလၢ ပကမၢအီၣ်တနံၣ်တဘျီတနံၣ်တဘျီတဲဝဲ နလဲၤကွၢ်ပယၤတထံၣ်ဧါ ဝဲဟီၣ်ပယၤတၢ်ဖံဧၢ ယကျီၢ်န့ၣ်သံဖဲဒဲးဖဲလၢ်န့ၣ် ခံဒုဒဲးန့ၣ် တဲဝဲနထံၣ်ဧါန့ၣ် ပှၤတထံၣ်ညါန့ၣ် ဒီးကလီၤ တၢ်ဖံးကွၢ်လီၤ ဒီးပှၤရၤယါလီၤ ဒီးအဘၣ်ဒီးမတၤဒုလဲၣ်နၤတၢ်ဖုတဲဝဲ သးတသ့ၣ်ညါဘၣ်တဲဝဲ သးကျီၢ်န့ၣ် ဘၣ်မတၤဒုမတၤဒုန့ၣ် သးတကျၢၤဘၣ်တဲဝဲ တထံၣ်ညါန့ၣ် ပှၤတၢ်ဖံးဒုနီၤ တထံၣ်ညါဒု ဝဲတကးလၢဘၣ်ဃးလၢတၢ်ဖုလီၤ အါ တၢ်ဖုတဲဝဲ တဘၣ်ကိၢ်ဒီး တဘၣ်ကိၢ်ဒီး ပှၤတဘျီညါန့ၣ်နီၤ တထံၣ်ညါန့ၣ်ဒ်သိးလၢနတဲ ဖုသူမဲန့ၣ်ဟီန့ၣ်နီၤ တၢ်တနံၤတၢ်ခံနံၤအီၤန့ၣ် ဒီးဝဲဆိကမိၣ်က့ၤဝဲဒၣ်လၢအတၢ်ဖိတၢ်လံၤန့ၣ်နီၤ ဝဲဆိကမိၣ်က့ၤဝဲဒၣ်ဒီးတၢ်ဖိတၢ်လံၤန့ၣ် ဒီးဝဲတလဲၤလၢဘၣ်ဃးလၢနတဲလၢ အဃုာ်လၢအသံၣ် နတဲဝဲ အဝဲတလဲၤလၢအစ့လၢအနၤလၢၤဘၣ်နီၤ ပှၤ တထံၣ်ညါန့ၣ် မ့ၢ်ဘၣ်ဃးလၢတၢ်ဖံးအီၤတၢ်တဲအီၤဒီးကလဲၣ်နၤတၢ်ဖု တၢ်တဘျီညါဒီးနတလဲၤလၢဘၣ်ဃးလၢနဃုာ်လၢနသံၣ်လီၤ တဲဝဲသးလဲၤဒုးတၢ်ကၢၣ်သးသး တဲဝဲသးလဲၤတအဲၣ်မုာ်ဒိၣ်ဒိၣ်ဘၣ်နီၤ ဒ်သိးလၢနတဲဖိဒိၣ်နၤဟီနီၤ ဖိဒိၣ်နၤန့ၣ်ဒီး အဝဲလဲၤလၢဘၣ်ဃးလၢအစ့န့ၣ် ဝဲလဲၤလၢဘၣ်ဃးလၢအစ့န့ၣ်ဒီး ဝဲကွၢ်လၢဘၣ်ဃးလၢဖါတံၢ်သူမဲန့ၣ်နီၤ ဝဲကွၢ်ဘၣ်ဃးလၢဖါတံၢ်သူမဲတဂၤဒီး ဝဲတဟဲလၢဘၣ်ဃးလၢနတဲလၢအတီၤအဒဲကကြီလဲၤလဲၤနီၤ ပှၤတဂၤဒုး မ့ၢ်အအိၣ်ဆူၣ်အိၣ်တချ့ဘၣ်ဟီနီၤ တၢ်ဒုးယမ့ၢ်က့ၤထီၣ်လၢခဲမဟါန့ၣ်ဒုး ယကဘၣ်လဲၤဟးပၠးလၢအအိၣ်နီတဘျီဖိဧါနီၤ တထံၣ်ညါန့ၣ် တုၤလီၤလၢမုၢ်ဘၣ်လါဘၣ်ဝဲနီၤ အဝဲဟးက့ၤလံ အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ် တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဒီး ဝဲအီလုၢ်ထံအီလုၢ်နိဝံၤနီၤ ဝဲအီၣ်မ့ၤအီထံဒုးဝံၤလံ အီၣ်မ့ၤအီထံဝံၤတဘျီညါန့ၣ်ဒီး ဝဲတဲဒၣ်လၢ ဘၣ်ဃးလၢအမါန့ၣ်နီၤ. ဝဲတဲဝဲဒၣ်အမါန့ၣ် အအံၤ တဲဝဲ ပှၤမုၣ်ပှၢ်ဧၢနီၤ, သးကလဲၤဟးညီလၢ ဘၣ်ဃးလၢသးဖါတံၢ်သူမဲအိၣ်နီတဘျီဖိ, ဒီးတဲဝဲနမ့ၢ်လဲၤတလဲၤယၤနီၤ, တထံၣ်ညါန့ၣ် ဒီးအဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤနီၤ, အဝဲလဲၤတုၤလၢဘၣ်ဃးလၢ နတဲ ဖါတံၢ်သူမဲန့ၣ်ဒီး အဒိးခီၣ်ထံးန့ၣ် လဲၤတုၤတဘျီညါန့ၣ် ကိးဝဲဒၣ် ဝ့ၢ်ဖါတံၢ်သူ, ဝ့ၢ်တံၢ်သူ, ပှၤတံၢ်သူန့ၣ်ဒီးတကိးဆၢဘၣ် အ့ၣ်ဟ့ဒီးကၢ်လဲၣ်နၤတဲဝဲ, ဒီးဖါတံၢ်ဂၤမ့ၢ်တအိၣ်ဘၣ်ဟီနီၤ, တဘျီညါန့ၣ်နီၤ ဘၣ်ဃးလၢနတဲမုၢ်ဂၤသူမဲန့ၣ် အတၢ်အိၣ်ဝဲဖိဒိၣ်တဲဝဲ, ပှၤတဂၤဒီးနီၤ ပှၤသ့ၣ်ညါလၢၤဘၣ် သူၣ်တမုာ်သးတမုာ် တၢ်ဘၣ်ဒီးမ့ၢ်ကလဲၣ်ကလီဒီးသးတယာ်အိၣ်စၢၤဒီးတဘၣ်ယဲၢ်ဘၣ်တဲဝဲ, တဘျီညါန့ၣ်ဒီး ဝဲလဲၤထီၣ်ဒၣ်လၢဒၢးပူၤန့ၣ်နၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ်ဒီး ဝဲကွၢ်လီၤဒၣ်လၢ နတဲဘၣ်ဃးလၢ နတဲဖါတံၢ်သူန့ၣ်နီၤ, ဝဲကွၢ်လီၤဝဲဒၣ်ဖါတံၢ်သူန့ၣ် ဒီးတဲဝဲဖါတံၢ် နဘၣ်ဒီးမတၤဒုလဲၣ်နၤတဲဝဲ, တဲဝဲဖိဒိၣ်, သးတဲဃုာ်တၢ်မးတမုာ်လၢၤဘၣ်တဲဝဲ, ဒီးဘၣ်လဲၣ်နၤတဲဝဲ, သ့ၣ်ညါလၢၤဘၣ်, ကျီဒီးနဟ့ၣ်လီၤပှၤတခိၣ်န့ၣ်ဒီး ပဆိကမိၣ်သးလၢ ပကအါကိပကအါထါအီၣ်အီၤဒီး, ပကအါကိပကအါထါအီၣ်အီၤဒီးမ့ၢ်လံ, ဒီးယဟးက့ၤမၢဘၣ်ဒီး ပီန့ၣ်တစူၤဖိဒီးတဲဝဲသးတၢ်တသံမၤခံဒုလဲၣ် မ့ၢ်မတၤဒုအ့ၣ်ဘၣ်တၢ်လဲၣ်နီၤ သးတကျၢၤဘၣ်တဲဝဲ, အ့ၣ်ဟ့ဒီးမ့ၢ်ဝဲလဲၣ်နၤတဲဝဲ, ဒီးမ့ၢ်ဝဲယၤတဲဝဲ, ပှၤတဘျီညါန့ၣ်ဒု ဒ်သိးလၢ နတဲဖိဒိၣ်တၢ်ဟီဒီး ပှၤသူၣ်တမုာ်သးမုာ်ဘၣ်, ဒီးတဲဝဲဖါတံၢ်မၤအိၣ်စၢၤနၤဒီးတဘၣ်ယဲၢ်ဘၣ်တၢ်, တၢ်အိၣ်ဒီးတၢ်သးသမူဝဲဒီး ဆိကမိၣ်ဒီးတၢ်မ့ၢ်အ့ၣ်ဘၣ်တမံၤမံၤဒီး ဝဲသံတသ့မးတဲဝဲ, တထံၣ်ညါန့ၣ်နီၤ အဝဲကွၢ်ဒၣ်လၢ နတဲဖါတံၢ်သူန့ၣ်ဒုနီၤ မဲာ်တမုာ်နါတမုာ်ဘၣ်န့ၣ် ဒီးဝဲတပိၢ်ဝဲတစးဝဲဒၣ်လၢ ဘၣ်ဃးလၢနတဲလၢတၢ်အါဘၣ်နီၤ, ဝဲတပိၢ်ဝဲတစးတၢ်အါဘၣ်န့ၣ် ဒီးဝဲတဲဒၣ်လၢ ဘၣ်ဃးလၢနတဲမုၢ်ဂၤသူန့ၣ်နီၤ, ဝဲတဲဘၣ်ဃးလၢမုၢ်ဂၤသူန့ၣ် အအံၤ တဲဝဲပှၤမုၢ်ဂၤဧၢ သးကဘၣ်က့ၤဆိဒီးတထံၣ်လီၤလီၤ, ဒီးကအံၤဒီးတဲဝဲဖိဒိၣ်နီၤ တဘျီညါန့ၣ်နီၤ ဒ်သိးလၢ နတဲဖိဒိၣ်တဟီန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤဝဲဒၣ်လၢ နတဲဖဲန့ၣ်တစ့ဖိန့ၣ်နီၤ အဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ် ဒီးအဝဲတဲပၠးဒၣ်လၢဘၣ်ဃးလၢအမါန့ၣ်ဒုးတၢ်ဂ့ၢ်တၢ်ကျိၤန့ၣ်နီၤ ပှၤတဲဝဲပှၤမုၣ်ပှၢ်ဧၢ, ဘၣ်ဃးလၢဖါတံၢ်သူတၢ်နီၤ, ယဟ့ၣ်အီၤလၢဘၣ်ဃးလၢကျီတခိၣ်န့ၣ်ဒီး ခါက့ၤန့ၣ်ဒီးအတၢ်တအိၣ်လၢၤဘၣ်နၤတဲဝဲ, အတၢ်သံညီတဘျီဃီဒီးခံဒုလၢာ်နီၤ, မ့ၢ်ယမတၤဒုးအ့ၣ်ဘၣ်တၢ်လဲၣ်ဒီး ကစၢ်ဒီးတယာ်တၢ်ခိၣ်တဘၣ် ကစၢ်ဒီးတယာ်တၢ်ခံတဘၣ်ယဲၢ်ဘၣ်, အ့ၣ်ဟ့ဒီးမ့ၢ်ဝဲလဲၣ်နၤတဲဝဲပှၤဖုပှၢ်, အမ့ၢ်ဝဲယၤတဲဝဲနီၤ ပှၤ, ယလဲၤဟးလၢအအိၣ်မူကီးန့ၣ်နီၤ မဲာ်တမုာ်နါတမုာ် ဒီးသီၣ်တမုာ်ဘၣ်သဲတမုာ်ဘၣ်, မဲာ်အိၣ်ညီအိၣ်ဖုတဲဝဲ ပှၤတထံၣ်ညါန့ၣ် တဲဝဲသးအဲၣ်ဒိးမၤစၢၤယဲဒီး, သးမ့ၢ်ဟ့ၣ်လီၤက့ၤလၢသးတၢ်တခိၣ်ဒီးနီၤ သးတၢ်ဒုးတအိၣ်လၢၤဘၣ်, အခိၣ်ဃိန့ၣ်ဒုး သးမၤစၢၤဒုးဘၣ်လီၤဒီး, မ့ၢ်ဘၣ်လၢထဲတၢ်ခါန့ၣ်ဒီး သးကလဲၤထဲအီၤလၢ ဘၣ်ဃးလၢသးကျီန့ၣ်မးနီၤ သးကဒုးထဲအီၤဒၣ်ဝဲနီၤ, ဒီးတဲဝဲမ့ၢ်မၤစၢၤကန့ၣ်ဒုး အကဲလံနီၤ, ပှၤတဘျီညါန့ၣ်နီၤ မ့ၢ်ဘၣ်ဃးလၢနတဲဖါတံၢ်သူန့ၣ်ဒုးနီၤ, ဝဲအိၣ်ဝဲဒၣ်ကန့ၣ်ဒုး ပှဲၤထီၣ်ညီလၢနတဲဒီဒီနွံယဲ, တုၤလၢပှဲၤထီၣ်ညီလၢဒီဒီနွံဒီး မၤသးဒုးကိညၢ်လီၤဝဲတစဲးဖိနၤနီၤ, ကိညၢ်လီၤတစဲးဖိန့ၣ် တၢ်တနံၤနီၤဒုး ဝဲတဲဒၣ်လၢ ဘၣ်ဃးလၢနတဲလၢအမါန့ၣ်နီၤ, ဝဲတဲဒၣ်အမါန့ၣ် ပှၤတဲဝဲဖံသူဧၢ တၢ်တနံၤညါဒုးနီၤ, ကလဲၤလီၤညီလၢဘၣ်ဃးလၢတီၤလၢဒဲနီတဖျၢၣ်ဖိဝဲနီၤ, တထံၣ်ညါန့ၣ်နီၤ ပှၤမ့ၢ်ဘၣ်ဃးလၢနတဲဖါတံၢ်သူန့ၣ်ဒုးနီၤ ဝဲလဲၤလီၤဝဲဒၣ်န့ၣ်, အဝဲလဲၤလဲၤနီၤ ဝဲလဲၤတုၤလၢဘၣ်ဃးလၢနတဲလၢအဒဲန့ၣ်, ဝဲလဲၤတုၤလၢအဒဲတဘျီညါန့ၣ် ဝဲကွၢ်ဒၣ်လၢအကျီခံဒုန့ၣ်ဒုးတအိၣ်လၢၤဘၣ်နၤနီၤ, အ့ၣ်ဟ့ဒီးတဲဝဲသးကျီခံဒုဒုးလဲၤအိၣ်ဝဲလဲၣ်နၤ တၢ်ဒုးမ့ၢ်ဘီၣ်သိၣ်တၢ်သူဟဲအ့ၣ်ကၠီၤဒုးမ့ၢ်ဝဲလဲၣ်နၤတဲဝဲ, တၢ်ဒုးနီၤပှၤ, တၢ်အ့ၣ်ကၠီၤဒၣ်ဝဲတၢ်သံလံဒီးနီၤ, တမ့ၢ်ဘၣ်နီၤ ဘၣ်ဃးလၢအကျီခံဒုနီၤန့ၣ်နီၤ ဒ်သိးလၢနတဲ ဝဲမၤအီၣ်စ့တလိၣ်နီၤ ဘူးဒီးပှၢ်တဘ့ၣ်, ဘူးဒီးပှၢ်တဘ့ၣ်န့ၣ် ဒ်သိးလၢတၢ်သူတၢ်ပိၤဒုးအိၣ်ယဲနီၤ, တၢ်သူတၢ်ပိၤမုၢ်နၤန့ၣ် ဒီးဝဲကွၢ်ဒၣ်လၢဘၣ်ဃးလၢနတဲဖံသူမဲဒီးဖုသူမဲန့ၣ်, ဝဲကွၢ်ဒၣ်လၢဘၣ်ဃးလၢဖံသူမဲဒီးဖုသူမဲခံဂၤဒီး ဝဲသူၣ်ကညီၤဘၣ်ဝဲဒၣ်ယဲ, ဒီးဝဲသးကညီၤဘၣ်, ဝဲသးကညီၤဘၣ်ဝဲဒၣ်ယဲနီၤ ဘၣ်ဃးလၢဖံခံဂၤန့ၣ် ဒီးကစၢ်ဒုးနီၤ သးပှၢ်တဃဲလံ ဒီးဒ်တအိၣ်ဖိတအိၣ်ဘၣ်နီၤ ကစၢ်န့ၣ် ဒီးဘၣ်ဖံးအီၣ်ဘၣ်မၤအီၣ်လၢနတဲနးနးတချုးနီၤ, ဘၣ်ဖံးအီၣ်ဘၣ်မၤအီၣ်လၢနးနးတချုးအခိၣ်ဃိန့ၣ်ဒုးနီၤ, မ့ၢ်ဘၣ်ဃးလၢနတဲတၢ်သူတၢ်ပိၤဒုးနီၤ, အကျီခံဒုန့ၣ် ဒီးတၢ်သူတၢ်ပိၤန့ၣ် ဒီးက့ၤကၠီၤဝဲဒၣ်လၢနတဲအတၢ်န့ၣ်နီၤ အကစၢ်ဒုးနီၤ ဆိကမိၣ်ဒၣ်လၢတၢ်ဖိတၢ်လံၤဒုးအီၣ်တၢ်နီၤ, ထံၣ်ယၤန့ၣ် ဝဲကွၢ်တၢ်ဒီးတထံၣ်လၢၤဘၣ်န့ၣ် ဒီးဝဲလဲၤကွၢ်တၢ်လၢ ဘၣ်ဃးလၢနတဲလၢအဘုလၢအဟုန့ၣ်, ဝဲလဲၤကွၢ်တၢ်လၢအဘုလၢအဟုတစ့ၢ်ဖိန့ၣ် ဒီးဝဲဟးစၢ်တၢ်ဝးဝးဝဲတထံၣ်ညါဒီး တုၤလီၤလၢ မုၢ်ဘၣ်လါဘၣ်န့ၣ်ဝဲန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ်နီၤ, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဒီး ဝဲဟးက့ၤတဲပၠးလၢ ဘၣ်ဃးလၢဖံန့ၣ်, ပှၤတဲဝဲဖံဧၢ, ဒီးကျီၢ်ဒုးတအိၣ်နီတဒုလၢၤဘၣ်နီၤတဲဝဲ, အသံဖဲန့ၣ်ဒီး ယဆိကမိၣ်ဒီးကဘၣ်မ့ၢ်လၢဘီၣ်သိၣ်ဒီးဟဲအ့ၣ်ကၠီၤဝဲဒၣ်ဒုးမ့ၢ်ပၠးလဲၣ်နီၤတဲဝဲ, အၢ နတဲဘၣ်တၢ်နမၤအီၣ်စ့တလိၣ်န့ၣ် အိၣ်ဘူးဒီးပှၢ်ဖးဒိၣ်ယ့ၣ်, အိၣ်ဘူးဒီးပှၢ်ဖးဒိၣ်နီၤ ဘီၣ်သိၣ်ဒုးနီၤ မ့ၢ်ဟဲလီၤကၠိမ့ၢ်နၢဒုးနီၤ ဝဲဟဲအီၣ်ကြီဝဲဒၣ်ဒုးသ့တၢ်ဖုဧၢ, တဲဝဲတၢ်သံလံဒီးမ့ၢ်အီၣ်ဒီးအီၣ်ဒၣ်ဝဲယၤနီၤ, တထံၣ်ညါန့ၣ်ဝဲန့ၣ် ဒီးဝဲတဲပိာ်ဝဲတဲအါလၢၤဘၣ်နီၤ ဝဲအိၣ်ဝဲဒၣ်ဖဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤနီၤ ပှၤ ဝဲအိၣ်အိၣ်န့ၣ်ဒုးနီၤ တုၤလီၤလၢနတဲအဘုဖိဟုဖိန့ၣ်ဒုးဘၣ်ကူးလံနီၤ, တုၤလီၤလၢအဘုဖိဟုဖိဘၣ်ကူးတဘျီညါန့ၣ်ဝဲန့ၣ်နီၤ ပှၤတဲလိာ်သးဒုး ဒီမိၢ်ဝၤခံဂၤန့ၣ် အအံၤတဲဝဲဖံဧၢနီၤ, ပကဘၣ်လဲၤလီၤမံလၢ ဘၣ်ဃးလၢပတီၤလၢပဒဲလီၤနီၤ ပှၤ ပလ့ၣ်လိၤဒုးနီၤ ပမၤတပ့ၢ်ဘၣ်နီၤ တထံၣ်ညါဝဲဒုး ဒီမိၢ်ဝၤခံဂၤန့ၣ်ဒုး ဝဲကတဲာ်ကတီၤထီၣ်သးလၢ ဘၣ်ဃးလၢနီၤ ထၢၣ်ဖိမီၤဖိလၢဃဲဖိလၢကျါဖိ လၢထါဂဲၤန့ၣ်ဒုးနီၤ ကတဲာ်ကတီၤထီၣ်ပာ်ဒၣ်လၢကကနနဝံၤတဘျီညါန့ၣ်နီၤ ဝဲဘီးဝဲစံၣ်လီၤကွံာ်ဒၣ်န့ၣ် ဒီးဝဲဘီးကွံာ်ဒၣ်လၢအဃီန့ၣ်နီၤ, ဘီးကွံာ်ဝဲဒၣ်လၢအဃီန့ၣ် ဒီးဒီမိၢ်ဝၤခံဂၤန့ၣ်ဒီး ဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤနီၤ ဝဲလဲၤတုၤလၢဘၣ်ဃးလၢနတဲလၢအတီၤလၢအဒဲန့ၣ်, လဲၤတုၤဝဲဒၣ်လၢအတီၤအဒဲတထံၣ်ညါန့ၣ်ဝဲနီၤ ပှၤနီၤ, ဒီမိၢ်ဝၤခံဂၤန့ၣ်ဒုးနီၤ မုၢ်ဆ့ၣ်ထီၣ်ဒီတဂီၤန့ၣ်ဒုး စးထီၣ်ကူးလၢ ဘၣ်ဃးလၢနတဲလၢအဘုလၢအဟုလံနီၤ, စးထီၣ်ကူးဒၣ်လၢအဘုလၢအဟုန့ၣ်ဒီး ဝဲကူးဒၣ်ဖဲန့ၣ်နီၤ ကူးတကူးနီၤ ကူးတကူး ပှၤ မုၢ်ထူၣ်ဒီးန့ၣ်ဒီး ဟးက့ၤအီၣ်မ့ၤအီထံ တုၤလီၤလၢမုၢ်ဃ့လီၤဃီန့ၣ်ဒီး ဝဲကူးနီၤ, အဝဲကူးကူးနီၤ တၢ်သူတၢ်ပှီၤနီၤ, တၢ်သူတၢ်ပှီၤမုၢ်နီၤန့ၣ်ဒီး ဝဲကွၢ်တၢ်ဒီးလၢဒဲပူၤနီၤ, လၢဒဲပူၤနီၤ ပှၤတအိၣ်နီတဂၤဘၣ်, ဒီးဖံတဖုခံဂၤန့ၣ်နီၤ မၤတၢ်လၢဘၣ်ဃးလၢတၢ်ကိၢ်ကျါဒီနံၤကျၢၤညါတၢ်ဒုးနီၤ ယကဘၣ်လဲၤမၤစၢၤတထံၣ် ဒီးယကလဲၤဖီဒုးညီလၢ ဘၣ်ဃးလၢအမံၤဖိထံဖိတထံၣ်နီၤ, တထံၣ်ညါန့ၣ် ဒီးတၢ်သူတၢ်ပှီၤမုၢ်တဂၤန့ၣ် ဒီးဝဲဟဲထီၣ်ဝဲဒၣ်လၢဒဲပူၤန့ၣ်နီၤ, ဝဲဟဲထီၣ်ဝဲဒၣ်လၢဒဲပူၤန့ၣ်, ဝဲဟဲထီၣ်လၢဒဲပူၤတဘျီညါန့ၣ်ဒီး ဝဲဖီန့ၢ်ဝဲဒၣ်လၢမ့ၢ်ဖိထံဖိနီၤ တ့အီၣ်တ့အီဝဲဒၣ်ဖဲန့ၣ်န့ၣ်ဒုးဝံၤလၢာ်လံ. တ့အီၣ်တ့အီန့ၢ်ဝဲဒၣ်ဖဲန့ၣ်န့ၣ်ဝံၤလၢာ်တဘျီညါန့ၣ်နီၤ ကနၣ်ဝဲဒၣ်လၢနတဲမုၢ်လီၤဘၣ်ဒီးဒုးနီၤ, ဖံတဖုတဂၤက့ၤလီၤ. ဖံတဖုဟးက့ၤတဘျီညါန့ၣ်ဒုးနီၤ, ဝဲကရီဟးက့ၤဝဲဒၣ်န့ၣ်, ဝဲကရီဟးက့ၤဝဲဒၣ်န့ၣ်ဒီး ဝဲက့ၤဃီၤလၢဘၣ်ဃးလၢနတဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, လၢမုၢ်ဘၣ်လီၤဝဲဒၣ် ဖံတဖုနီၤဟးက့ၤလံ, ကဲတၢ်ဖုဧၢ က့ၤတခီတဲဝဲ, တထံၣ်ညါန့ၣ်ဒီး ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤဒီး ဝဲဟးက့ၤတုၤလၢဘၣ်ဃးလၢနတဲလၢအဒဲန့ၣ်နီၤ, ဟးက့ၤတုၤဝဲဒၣ်လၢအဒဲတထံၣ်ညါန့ၣ်ဝဲန့ၣ်နီၤ ဝဲဟးက့ၤထီၣ်ဝဲဒၣ်လၢဒဲပူၤန့ၣ်, အအံၤ တၢ်ဖုတဲဝဲ ဒီးမ့ၢ်လဲၤအီၣ်လုၢ်ဆိထံဒီးလဲၤအီၣ်လုၢ်ဒီး ယဒၣ်ဒီးယကဖီလၢဘၣ်ဃးလၢမ့ၤဖိထံဖိတထံၣ်နီၤ, ဒီးနတဲဝဲနမ့ၢ်ဖီဒီးဖီယၤနီၤ, တဘျီညါန့ၣ်နီၤ ဒ်သိးလၢနတဲဖံသူန့ၣ်နီၤ, ဖံသူန့ၣ် ကက့ၤဖီထီၣ်ဝဲဒၣ်လၢဘၣ်ဃးလၢနတဲမ့ၤဖိထံဖိယၤဒီး ကက့ၤဖီထီၣ်ဝဲဒၣ်လၢဘၣ်ဃးလၢမ့ၤဖိထံဖိန့ၣ်ဒီး ဝဲ မၤကဲၤလီၤမ့ၣ်အူဒုးနတဲဝံၤလံနီၤ, မၤကဲၤလီၤမ့ၣ်အူဝံၤတဘျီညါန့ၣ် ဒီးဝဲကဖီထီၣ်လၢဘၣ်ဃးလၢကပၢၤနီၤ, ပှၤကပၢၤဒုးကိးကဲကဲန့ၣ်, အ့ဟ့ၣ်ဒီးတဲဝဲကပၢၤတဖျၢၣ်ဒုးကိးတၢ်လဲၣ်နီၤ, ဝဲကုၢ်ထီၣ်ဝဲဒၣ်အခိၣ်န့ၣ်, ဝဲကုၢ်ထီၣ်ဝဲဒၣ်အခိၣ်ဒီးပှၤမ့ၤမံ ဝဲကုၢ်ထီၣ်လၢဘၣ်ဃးလၢကသူခိၣ်ဒီးကသူမံအ့ဟ့ၣ်ဒီး ကလဲၣ်နၤတဲဝဲ, ပအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီးတဘူးဒီးပှၤဒဲယၤဘူးဒီးဖိဒိၣ်တဂၤဒဲတဖျၢၣ်န့ၣ်နီၤ, ဖိဒိၣ်တဂၤဒုးဟဲဖီန့ၢ်လၢဘၣ်ဃးလၢပမ့ၤဖိပထံဖိဒုးမ့ၢ်ဝဲလဲၣ်နၤ, အါတၢ်ဒုးနီၤ ဘၣ်ခိးကးလၢဖုတထံၣ်နီၤ, တကၠိဖိန့ၣ် ဖုအီၤဒုးနီၤ လဲၤအီၣ်လုၢ်ထံလဲၤအီၣ်လုၢ်နိဝံၤဒုးနီၤ ဟးက့ၤလံ. ဖုလဲၤအီၣ်လုၢ်ထံအီၣ်လုၢ်နိဝံၤတဘျီညါန့ၣ် ဒီးအဝဲဟးက့ၤဒၣ်န့ၣ်ဒီး အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဒဲန့ၣ်နီၤ. အဝဲဟးက့ၤတုၤဝဲဒၣ်လၢဒဲတဘျီညါန့ၣ်ဒီးဖံကးအီၤ, ဒီးတဲဝဲဖု, သၣ်တယာ်တၢ်ခိၣ် သၣ်တယာ်တၢ်ခံဘၣ်ဘၣ်လဲၣ်ဒီး သၣ်ကရၢဘၣ်ဘၣ်လဲၣ်နၤတဲဝဲ, ဒီးဘၣ်လီၤဖံတဲဝဲ. ပှၤတမ့ၢ်ဘၣ်အံၤ ဒီးမ့ၢ်ဖိထံဖိဒီးမံမးလဲၤကၠီတဲဝဲ, မ့ၢ်လၢမရၤဟဲဖီန့ၢ်ပှၤတဂၤလဲၣ်နၤ. တထံၣ်ညါန့ၣ်ဒုး ပှၤဖုဒုးတဲဝဲမ့ၢ်ဝဲလဲၣ်နၤဖံ, အါ တဲဝဲဖု နကွၢ်အံၤမဲာ်နဆိကမိၣ်ယၤလၢဖိသၣ်တဲဝဲ, ဒီးနဟးက့ၤကုၢ်ထီၣ်ပၠးဒုးနီၤ. ပှၤတထံၣ်ညါန့ၣ် ဖုသူဝဲန့ၣ် ကဲထီၣ်ကုၢ်ဒီးပျးန့ၣ် အ့ၣ်ဟ့ၣ် မံအီၤတပှၢ်တၢၢ်ဒီး ပအိၣ်တၢ်ဒီးဘူးဒီးပှၤဒဲတဖျၢၣ် ဘူးဒီးဖိဒိၣ်တဂၤဒဲန့ၣ်နီၤ. ဖိဒိၣ်တဂၤဟီဒုးမ့ၢ်ဝဲလဲၣ်နၤ တၢ်ဒုးပှၤ မ့ၢ်အီၣ်ဘူးဧါ ခဲကီး တၢ်ဒုးပှၤဟဲကူၣ်သံပှၤတဂၤဂၤဒုးမ့ၢ်ပျးလဲၣ်နၤ. တၢ်ဒုးနီၤ ဘၣ်လဲၤကးဆိလၢ ဘၣ်ဃးလၢဖိဒိၣ်တဂၤတထံၣ်ဧါနၤ. တထံၣ်ညါန့ၣ်ဒီး အဝဲသိးထီၣ်ဝဲဒၣ်လၢ အကူအကၤဝံၤတဘျီညါန့ၣ်နီၤ. အဝဲသိးထီၣ်ဝဲဒၣ်လၢအကူအကၤဝံၤတဘျီညါန့ၣ်ဒီး အဝဲလဲၤလီၤနီၤ. အဝဲလဲၤလဲၤဒီး အဝဲလဲၤတုၤလၢဘၣ်ဃးလၢနတဲဖိဒိၣ်တဂၤအိၣ်န့ၣ် ဖိဒိၣ်တဂၤန့ၣ် အဝဲဟဲလီၤမံလၢဒဲန့ၣ်ဒုးတဂၤအံၤလီၤနီၤ. တထံၣ်ညါန့ၣ်ဒီး ဖါတံၢ်သူန့ၣ်တၢ်လဲၤကိး ဝ့ဖိဒိၣ် ဝ့ဖိဒိၣ် ဟၢ ဒီးဘၣ်လဲၤနၤဖါတံၢ်တဲဝဲ နပၢၢ်ထီၣ်လၢတၢ်ခံးလီၤကယီကယီဟီတဲဝဲ. တဲဝဲ တၢ်ပိၢ်တၢ်တဲတၢ်ဒၢနၤဒုးအိၣ်ညီတစဲးဖိနၤတဲဝဲ. ဒီးတမံၤဂ့ၤတမံၤဂ့ၤန့ၣ်ဒီး ပှၤတဲဝဲဟဲထီၣ်လၢဒဲပူၤဒီးနီၤ အဝဲလဲၤထီၣ်ဒၣ်လၢနတဲလၢဒဲပူၤန့ၣ်နၤ. အဝဲလဲၤထီၣ်ဒၣ်လၢဒဲပူၤတဘျီညါန့ၣ်နီၤ အဝဲကးဒၣ်န့ၣ် ပှၤတဲဝဲဖိဒိၣ် ဖဲလၢယကူးဘုဆၢကတီၢ်န့ၣ် တဲဝဲလၢ ဒဲန့ၣ် တဲဝဲ ပှၤပှၤဟဲဖီန့ၢ်ယၤဒီး မ့ၢ်ဖိထံဖိမ့ၢ်လၢကၠီပျီတ့အီၣ်တ့အီန့ၢ်ယၤဒုးနီၤ ဘၣ်နၤဝဲဖိဒိၣ်တဲဝဲ. အ့ၣ်ဟ့ဒီး တဲဝဲ ဖါတံၢ်လဲၤဃီၤချုးနီၣ်ထံဝဲဒီး လၢအဒုးနီၤ ကစၢ်တၢ်ဖံးတၢ်မၤဒုးဂ့ၤတပှၤအံၤဒီး ဒီးတဲဝဲတမ့ၢ်ဘၣ်ဒီး ပအိၣ်ဘူးဒဲဖဲခံဂၤဒီး တၢ်ဒုးနီၤ မ့တမ့ၢ်နၤဘၣ်ဒီး ကဘၣ်ဒီးမတၤတဂၤလဲၣ် ဒီးတၢ်တယာ်တၢ်ခိၣ် တၢ်တယာ်တၢ်ခံဘၣ်ဘၣ်လဲၣ်နၤ. ပှၤတထံၣ်ညါန့ၣ် ဖိဒိၣ်တၢ်တဲ ဒီးတဲဝဲ လီၤတိၢ်လီၤဆီယံၤဒီး ဖါတံၢ်နတၢ်တခါဒီး တထံၣ်ညါန့ၣ် တၢ်ဒုးပှၤဖိဒိၣ် မ့ၢ်အီၣ်ဘူးဧါတဘူးဧါဒုးသ့ၣ်ညါဘၣ်နၤ. အလၤ ယဆိကမိၣ်ဒုးနအီၣ်ဘူးလီၤ တုၤလၢပှၤဟဲဖီန့ၢ်နၤ မ့ၢ်ကကနးနးယါဒုး ယဆိကမိၣ်ဒုး နအီၣ်ဒုးတဘၣ်တၢ်နီတမံၤဘၣ်. ကဲ အဒုးဖိဒိၣ် မ့တမံၤမ့တမံၤဒီး ပလဲၤအီၣ်တကိးဒီး ဒီး မ့ၢ်ဘၣ်လဲၤအီၣ်တကိးဒီးလဲၤအီၣ်ယၤ တထံၣ်ညါန့ၣ် ဒီးဝဲဒွဲၣ်ထီၣ်ဝဲဒၣ်ဒီးစိန့ၣ် ဝဲဒွဲၣ်ထီၣ်ဝဲဒၣ်ဒီးစိဝံၤတဘျီညါန့ၣ် ဒီးဝဲဟဲဝဲဒၣ်န့ၣ် ဒီဖိဒိၣ်ဖါတံၢ်ခံဂၤန့ၣ်နီၤ. ဝဲဟဲဟဲဒီးတကၠိဖိန့ၣ် ဒီးဝဲဟဲတုၤလၢဘၣ်ဃးလၢနတဲဖါတံၢ်သူဝဲဒဲန့ၣ် ဝဲဟဲတုၤဒၣ်လၢဖါတံၢ်သူဒဲတဘျီညါန့ၣ်ဝဲန့ၣ်နီၤ ပှၤကဲ အဒုးနီၤဖံသူ ခွဲးလီၤအီၣ်မ့ၤ ခွဲးလီၤအီၣ်ထံတခီနီၤ ဒီးဖိဒိၣ်ခွါန့ၣ်ဒီးကဟဲအီၣ်တကိးမ့ၤတဘှါယဲ နတၢ်ဒုးအီၣ်ဘူးဧါ အီၣ်တခီ ဘၣ်တၢ်နီတမံၤဧါ ကသူဝံၣ်ဘၢဘၢဒီး မ့ၢ်တအီၣ်ဘၣ်ဒီးစိဝဲဒုးနီၤ. တထံၣ်ညါန့ၣ် ဒီးဝဲခွဲးလီၤဝဲဒၣ်လၢ ဘၣ်ဃးလၢနတဲမ့ၤဖိထံဖိန့ၣ်နီၤ. ဝဲခွဲးလီၤအီၣ်ဝဲဒၣ်လၢမ့ၤဖိထံဖိန့ၣ် ဒီးဝဲအီၣ်တကိးဝဲဒၣ်ဖဲန့ၣ် အီၣ်တကိးဝဲဒၣ်ဖဲန့ၣ်န့ၣ်ဒုး အိၣ်ညီတဖျၢၣ်ဖိယဲနီၤ တဖျၢၣ်ဖိအဒုး ဝဲအီၣ်ဝဲဒၣ်ဒုးဝံၤနၤနီၤ. ဝဲအီၣ်ဝဲဒၣ်ဝံၤတဘျီညါန့ၣ်နီၤ ဘၣ်ဃးလၢ နတဲဖုသူဒီးဖံသူနီၤ ဒီးဖိဒိၣ်ခွါတဂၤန့ၣ် ဒီးဝဲတဲတကံၢ် ဝဲတဲတကိးဒၣ်ဖဲန့ၣ် ဝဲတဲတကံၢ်တဲတကိးဒၣ်ဖဲန့ၣ်န့ၣ် တဖျၢၣ်ဖိန့ၣ် ဒီးဖိဒိၣ်ခွါတဂၤဒီး အဲၣ်ဒိးမံထီၣ်ညီနတဲကယီကယီဖိလံ အဲၣ်ဒိးမံထီၣ်ကယီကယီဖိန့ၣ် ဒီးဝဲတဲဒၣ်လၢ ဘၣ်ဃးလၢနတဲဖုသူန့ၣ်နီၤ ကဲ အဒုးဖုသူဧၢ တဲဝဲကဘၣ်က့ၤဒီးဆိတထံၣ်နၤတဲဝဲ အဲၣ်ဒိးမံအဲၣ်ဒိးဂဲၤလံမး ဒီးမဲာ်သၣ်ဒုးလီၤအံၤထီၣ်တဲဝဲ မဲာ်ချံဒုးကၠီၣ်တန့ၢ်လၢၤဘၣ်နီၤ မ့ၢ်တဲဒၣ်ဒီးနၤယံာ်ယံာ်ဒုးကၠိဖိလၢ ကဘၣ်တိၢ်ဝဲတဝၢ်က့ၤလီၤတဲဝဲ ဒီးမ့ၢ်အဲၣ်ဒိးမံဒုးက့ၤမံနီၤ နအိၣ်ဝဲလၢတၢ်ဖံးတၢ်မၤအိၣ်ဝဲနီၤ တဂၤလၢတၢ်ဖံးတၢ်မၤ တထံၣ်ညါန့ၣ် ဒ်သိးလၢဖိဒိၣ်ခွါတဂၤန့ၣ်ဒီး အဝဲဟးက့ၤဝဲဒၣ်န့ၣ် ဒီးဝဲဒွဲၣ်ကပီၤတစိၤန့ၣ် အဝဲဟးက့ၤဟးက့ၤဒီး အဝဲဟးက့ၤဒၣ်ဖဲန့ၣ်န့ၣ် တစ့ၢ်ဖိန့ၣ် ဒီးဝဲဟးက့ၤဝဲဒၣ်တုၤနၤနီၤ ဝဲဟးက့ၤတုၤလၢ အဒဲဝဲဒၣ်နီၤ ဝဲမံ မ့ၢ်ဘၣ်ဃးလၢ နတဲဖံသူမဲဒီးဖုသူမဲခံဂၤန့ၣ်ဒီး အဝဲမံဝဲဒၣ်ယဲလီၤနီၤ အဝဲမံမံဒီးလၢ နတဲမုၢ်ဆ့ၣ်ထီၣ်ဒီးဂီၤဂီၤတဂီၤနၤ မုၢ်ဆ့ၣ်ထီၣ်ဒီးဂီၤဂီၤတဂီၤန့ၣ် ဒီးမ့ၢ်ဘၣ်ဃးလၢဖံသူန့ၣ်ဟီဒုး အဝဲဂဲၤဆၢထၢၣ်လၢ ဘၣ်ဃးလၢ ဝဲဂဲၤဆၢထၢၣ်ဖီလၢ နတဲဘၣ်ဃးလၢမ့ၤဖိထံဖိလံ ဝဲဂဲၤဆၢထၢၣ်ဖီဝဲဒၣ်လၢမ့ၤဖိထံဖိနီၤ ပှၤတ့အီၣ်တ့အီၣ်ဝံၤတဘျီညါန့ၣ်ဒီး အဝဲကိးဂဲၤဆၢထၢၣ်ဝဲဒၣ်လၢ နတဲဘၣ်ဃးလၢဖုန့ၣ်နီၤ ဝဲကိးဂဲၤဆၢထၢၣ်ဘၣ်ဃးလၢဖုသူန့ၣ်နီၤ ဖုသူဒုးဃိးဒီးတထံၣ်ညါန့ၣ်နီၤ အီၣ်မ့ၤအီထံနီၤ အီၣ်မ့ၤအီထံဝံၤတဘျီညါန့ၣ် ဒီးအိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်ဒုးတဖျါဖိယဲ အိၣ်ဘှံးအိၣ်သါဝဲဒၣ်ဖဲန့ၣ်တဖျါဖိန့ၣ် ဒီးဝဲလဲၤကူးဒီးလၢ ဘၣ်ဃးလၢနတဲလၢအဘုလၢအဟုးန့ၣ် အဝဲကူကူကူဒီးလၢ မုၢ်ထူၣ်ဒီးနီၤ ဟးက့ၤအိၣ်ဘှံးဟးက့ၤအိၣ်သါဒီးလံနီၤ ဟးက့ၤအိၣ်ဘှံးအိၣ်သါတထံၣ်ညါန့ၣ်နီၤ ပှၤနီၤ တကၠိဖိနီၤ ဝဲကူးဒီးလံ ဝဲကူကူနီၤ ဒ်သိးလၢနတဲတၢ်သူတၢ်ပိာ်မုၣ်နၤဒုးနီၤ ဝဲဟဲဒီးလံနၤနီၤ အဝဲဟဲဟဲနီၤ ဝဲဟဲတုၤဝဲန့ၣ် ဝဲဖီဒၣ်လၢဘၣ်ဃးလၢကသူဟီၣ်ဘီၣ်သ့ၣ်တဖၣ်န့ၣ် မ့ၤဖိထံဖိန့ၣ်ဒီး ဝဲဖီဒၣ်မ့ၤဖိထံဖိနီၤ တစ့ဖိဒုးနီၤ တၢ်မံလၢာ်ဝဲန့ၣ် ဒီးဝဲက့ၤဒီးလၢဘၣ်ဃးလၢနတဲလၢအကစၢ်လီၢ်ကစၢ်ကျဲနီၤ, လၢမုၢ်ဘၣ်လါဘၣ်ဒီးနီၤ ဖံသူဒီးဖုသူနီၤ ဟးက့ၤဒီးလံနီၤ, ဟးက့ၤဟးက့ၤအီၤန့ၣ်နီၤ ပှၤတထံၣ်ညါဒုး ဝဲက့ၤကုၢ်ထီၣ်ဒီးလၢကပၢၤခိၣ်ဒီးနီၤ, ဝဲက့ၤကုၢ်ထီၣ်ဒီးကပၢၤခိၣ်နီၤ မ့ၢ်ဖိမံထံဖိမံအ့ဟ့ဒီးတဲဝဲဖု မ့ၢ်ဖိထံဖိမံဒီးလဲၤကၠီထီၣ်လံတဲဝဲ, ပှၤတထံၣ်ညါဒုးနီၤ တၢ်လီၤဆီဘၣ်လၢနတဲဖုသူလံနီၤ, အ့ဟ့ဒီးနီၤ တၢ်တခါဒုးနီၤ တၢ်လးလဲနၤတၢ်အံၤဒုး ပအိၣ်တၢ်ဒီးဘူးဒီးဖိဒိၣ်တဂၤဒီးဖိဒိၣ်တဂၤဒုးတဲတမ့ၢ်အီၤ, ယဆိကမိၣ်ဒုးဖိဒိၣ်ခွါတဂၤဒုးတမ့ၢ်ဘၣ်, တၢ်ဖိဒိၣ်ခွါတဂၤဒီးအကစၢ်ဒုးတၢ်ဖံးတၢ်မၤဒီးအိၣ်ယဲနီၤ, အ့ဟ့ မ့ၢ်ရၤဟဲဖီန့ၢ်မးမ့ၢ်ကိးမုၢ်ဟါကိးမုၢ်ဟါတဂၤလဲၣ်နၤ, ပှၤတဲဝဲအဒုးပှၤမုၢ်ပှၢ်ဧၢ, မ့တမံၤမ့တမံၤနီၤ လၢခဲမုၢ်ဆ့ၣ်မးတဲဝဲ, လၢခဲမုၢ်ဆ့ၣ်မး ကဆီကွၢ်ပၠးလံနီၤ, ကဆီကွၢ်ပၠးလံနီၤ မ့ၢ်ပှၤဟဲဖီန့ၣ်လၢ ဘၣ်ဃးလၢပမ့ၢ်ဖိပထံဖိတဂၤနီၤ မ့ၢ်ကၠီသူဧါ မ့ၢ်ကၠီဝါ မ့ၢ်နီၢ်ဝါ မ့ၢ်နီၢ်သူဧါဒုးတကျၢၤဘၣ်တဲဝဲ, ခဲမုၢ်ဆ့ၣ်န့ၣ်နီၤ ကအိၣ်ခိးကွၢ်ဟုၣ်ဒုးလၢဃ့ဃ့လီၤနီၤ, အၢဒုး တၢ်မံၤဂ့ၤတမံၤဂ့ၤဒုးလၢ ခဲမုၢ်ဆ့ၣ်မးနီၤ, တထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနီၤ ဖံသူမဲဒီးဖုသူမဲဒုးဒုးနီၤ, အီၣ်မ့ၤအီထံဒုးဝံၤဒီးလံနီၤ, အီၣ်မ့ၤအီထံဝံၤတဘျီညါန့ၣ် ဒီးဝဲလဲၤကိးဒီးဝဲဒၣ်လၢ ဘၣ်ဃးလၢနတဲလၢအဘုလၢအဟုန့ၣ်နီၤ, ဝဲလဲၤကိးဒၣ်လၢအဘုလၢအဟုန့ၣ်နီၤ ပှၤနီၤ မုၢ်ထူၣ်ထီၣ်ဒီးဟးက့ၤအီၣ်မ့ၤအီထံဒီးဝဲကိးဒီးနီၤ, ဝဲကိးဒၣ်ဖဲန့ၣ်နတစ့ဖိန့ၣ် ဒီးဒ်သိးလၢတၢ်သူတၢ်ပိာ်မုၣ်ဒုးဝဲဟဲဒီးလံ တၢ်သူတၢ်ပိာ်မုၣ်ဟဲန့ၣ် မ့ၢ်ဘၣ်ဃးလၢနတဲဖုသူန့ၣ်နီၤ, ဖုသူမဲန့ၣ် ဒီးဝဲတဲလၢဘၣ်ဃးလၢဖံသူန့ၣ်, ဝဲတဲဒၣ်ဖံသူမဲန့ၣ် အအံၤဖံတဲဝဲ, နကိးပာ်စၢၤကဘၢကဘၢနီၤ သးက့ၤဆီကွၢ်ဟုၣ်ပၠးဒံး, ပှၤတဂၤဒုးမ့ၢ်ကဟဲဒီး မ့ၢ်ကၠီသူဧါ မ့ၢ်ကၠီဝါ မ့ၢ်နီၢ်သူဧါ မ့ၢ်နီၢ်ဝါဒီးတကျၢၤဘၣ် ဒီးသးက့ၤဆီကွၢ်ဟုၣ်, ဒီးတဲဝဲသးက့ၤဆီကွၢ်ဟုၣ်ထံ အၢဒီးတဲဝဲနမ့ၢ်က့ၤတက့ၤယၤနီၤ တထံၣ်ညါန့ၣ်ဝဲန့ၣ်, ဒ်သိးလၢနတဲနီၤပှၢ်နီၤ, ဖုသူမဲန့ၣ် ဒီးဝဲဟးက့ၤလံနီၤ, အဝဲဟးက့ၤဟးက့ၤနီၤ ဝဲကွၢ်ဒၣ်လၢဒဲပူၤနီၤ, ဝဲကွၢ်ဒၣ်လၢဒဲပူၤနီၤ ပှၢ်နီၤ ပှၤပိာ်မုၣ်ဒိၣ်တၢ်ဂ့ၤသံဝါဂီၤတၢ်နီၤ ပှၢ်ဒိၣ်တၢ်ပိာ်မုၣ်ဒိၣ်တဘၣ်လိၣ်တဲလၢၤဘၣ်နီၤ ပှၤတဂၤန့ၣ်ဒီး, တၢ်ဖီန့ၢ်ဝဲဒၣ်လၢမ့ၢ်ဖိထံဖိန့ၣ်နီၤ တၢ်ဖီန့ၢ်မ့ၢ်ဖိထံဖိဖဲန့ၣ်နီၤ, တၢ်ဖီန့ၢ်မ့ၢ်ဖိထံဖိနီၤ တ့အီၣ်တ့အီတဂၤန့ၣ်နီၤ ပှၤတထံၣ်ညါန့ၣ်, ဝဲတ့အီၣ်ဝဲတ့အီဒီးဝံၤလၢာ်လံ, ဝဲတ့အီၣ်တ့အီဝံၤတထံၣ်ညါမးနီၤ ပှၢ်, ဘၣ်ဃးလၢနတဲဖုသူမဲအီၤနီၤ ဝဲဟးက့ၤနီၤ, ဝဲဟးက့ၤဟးက့ၤဒီးဝဲကိးဒၣ်ဝ့တၢ်လံၤမုၣ်နီၤ, လၢသီၣ်ထီၣ်ဝ့တၢ်လံၤမုၣ်တထံၣ်ညါန့ၣ် တၢ်သူတၢ်ပိာ်မုၣ်တဒုနီၤ ဖူညါကညီလီၤမၢ်ပံာ်, အ့ဟ့နီၤ ပှၢ်, ဝဲက့ၤထီၣ်လၢဒဲပူၤနီၤ, ဝဲက့ၤထီၣ်လၢဒဲပူၤဒီး ဝဲကွၢ်ဒီးဖီတၢ်ဒီးမံလၢာ်လံနီၤ, တထံၣ်ညါန့ၣ်နီၤ ဝဲလဲၤဒၣ်လၢဘၣ်ဃးလၢဖံသူမဲအိၣ်န့ၣ်နီၤ, ဝဲလဲၤဝဲဒၣ်လၢဖံသူမဲအိၣ်န့ၣ်ဒီး ဝဲတဲဒၣ်လၢဘၣ်ဃးလၢဖံသူမဲန့ၣ်, ဝဲတဲဒၣ်ဖံသူမဲန့ၣ် ပှၤအံၤ တဲဝဲပှၤဟဲဖီန့ၢ်ပမ့ၢ်တၢ်ဒုးနီၤ နီၤ, ဒိၣ်တၢ်ပိာ်မုၣ်ဒုးကးကးနးနးလီၤ ကဲဒၣ်လၢပှၤကညီဒုးဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်ဒုးမုာ်နီၢ်လီၤနီၤ, ကူကၤသ့ၣ်န့ၣ်နီၤ ပှၢ်နီၤ ကပြုၢ်ကပြီၤဒုးဂ့ၤမးနၤ, အမ့ၢ်ဝဲလဲၣ်နၤ ဖုတဲဝဲနဟဲကးကိးဂၤဒုးတဲဝဲ, အါ ဖံတဲဝဲကးကိးဝဲလဲၣ်နၤ ပတဲနၤတပှၢ်တၢၢ်လီၤဒီးတဲဝဲ, အ့ဟ့ဒီးနတၢ်ဒုးနၤဒုး ယတထံၣ်လၢမ့ၢ်မနီၤ ယတနာ်ဘၣ်တဲဝဲ, အၢဒီး မ့တမံၤမ့တမံၤန့ၣ်လၢ ခဲမုၢ်ဆ့ၣ်မးနက့ၤဆီကွၢ်ဟုၣ်ပၠးဒၣ်လၢနၤတထံၣ်နီၤ, အၢ တဲဝဲခဲမုၢ်ဆ့ၣ်မးဒီးသးကက့ၤတထံၣ်နီၤ, တဘျီညါန့ၣ်ဒုး ဒီမိၢ်ဝၤခံဂၤန့ၣ် ဝဲတဲဒၣ်ဖဲန့ၣ်န့ၣ် ဝံၤတဖျၢၣ်ဖိန့ၣ် ဝဲဟးက့ၤလံ, အဝဲဟးက့ၤဟးက့ၤဒီးဝဲဟးက့ၤတုၤလၢအဒဲဒီးနီၤ, ဟးက့ၤတုၤလၢအဒဲန့ၣ် အီၣ်မ့ၤအီထံဝဲတဲတကံတဲတကိးဒၣ်အအံၤ တဲဝဲဖံဧၢ, နမ့ၢ်တနာ်ဘၣ်ဒုးနီၤ ခဲမုၢ်ဆ့ၣ်န့ၣ် ဒီးနဟးက့ၤဆီကွၢ်တဲဝဲ, အၢ တဲဝဲ တၢ်ကစၢ်ဒုးကဟးက့ၤဆီကွၢ်လီၤ, နမ့ၢ်နဟးတဲကြီတၢ်ဒုးသ့ၣ်ညါဘၣ် ဖုတဲဝဲ, ညီနုၢ်လၢနဟးကးကိးယဲတဲဝဲ, အါ ယၤနဆိကမိၣ်ညါလၢဖိသၣ်ဖံအိၣ်ယဘၣ်ကးကိးနၤဒုးတဲဝဲ, ထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနီၤနီၤ အိၣ်က့ၤလၢကဘၣ်ကိးဘုကိးဟုဒုးနီၤ လီၢ်ခံကတၢၢ်ဒုးတနံၤလီၤ တၢ်ကိးဒၣ်ဒုးတၢ်ဘူးကိးဝံၤလံနီၤ, ဝဲကိးဒၣ်ဖဲန့ၣ် ကိးတကိး ကိးတကိးနီၤ လၢနတဲမုၢ်ဘၣ်လီၤထီၣ်ကယီကယီန့ၣ် ဝဲတဲဒၣ်န့ၣ် ဖံ, နမ့ၢ်တနာ်ဘၣ်န့ၣ် နက့ၤဆီကွၢ်ဟုၣ်ပၠးတထံၣ် အၢ တဲဝဲသးက့ၤလံနီၤ တဘၣ်လိၣ်ကိးတဘၣ်လိၣ်ဂီၤဘၣ်နီၤ, ဖံန့ၣ် ဒီးဝဲဟးက့ၤဖဲဒၣ်န့ၣ်, အဝဲဟးက့ၤဟးက့ၤဒီး တၢ်သူတၢ်ပိာ်မုၣ်တၢ်နီၤ ဝဲဟဲဖီဒီးလၢမ့ၤဖိထံဖိဒီးလံနီၤနီၤ, ဝဲဖီဝဲဒၣ်ဖဲန့ၣ်ဒုးတစ့ၢ်ဖိန့ၣ်ဒုးဝံၤနီၤ, ဖီဝဲဒၣ်ဝံၤအီၤန့ၣ် ဒီးဖံန့ၣ်ဟးက့ၤဟးက့ၤကိးဒီးဝဲဒၣ်ဝ့တၢ်လံၤမုၣ်, ဝံတၢ်လံၤမုၣ် ပှၤတၢ်လံၤမုၣ်န့ၣ်နီၤ တထံၣ်ညါန့ၣ်နီၤ ပှၤဝဲကရီစံၣ်ဒၣ်န့ၣ် ဒီးက့ၤစံၣ်ဒီးဝဲဒၣ်ဖဲန့ၣ်န့ၣ် အ့ဟ့ဒီးတဲဝဲ ဘၣ်ဃးလၢတၢ်လံၤမုၣ်ဒီး မ့ၢ်ဒ်သိးလၢမ့ၢ်သူၣ်ကညီၤပှၤ မ့ၢ်သးကညီၤပှၤဒီး မ့ၢ်ဟဲအိၣ်ဒီးပှၤဒီး ဟဲအိၣ်မူနီၢ်ဒီး ဟဲမၤကၢ်ဒီး တယာ်တၢ်ခိၣ်တယာ်တၢ်ခံဘၣ်ဘၣ်လဲၣ်နီၤ တၢ်ဒုး အၢဒီးနီၤ တၢ်ဒုးနီၤ ပှၤတထံၣ်ညါန့ၣ်ဒုး ဝဲက့ၤလၢဘၣ်ဃးလၢနတဲလၢ ဖုသူမဲအိၣ်န့ၣ်နီၤ ဝဲက့ၤလၢဖုသူမဲအိၣ်န့ၣ်နီၤ ပှၤတဲဝဲဖုမ့ၢ်တပှၢ်တၢၢ်လီၤဒီးတၢ်ဒုးနီၤ အ့ဟ့ဒီးပှၤပိာ်မုၣ်ဒုးဒိၣ်တၢ်ဂ့ၤသံဝၢ်ဂီၤကၢ်ဒုးတထံၣ်ဘၣ်နီတဘျီအံၤ ပိာ်ထံၣ်ဘၣ်ခါတဂၤဒီး ကူကးဒီးကပြုၢ်ကပြီၤဆဲးဘၣ်နမဲာ်တၢ်ဒုးနီၤ ပှၤနဘူးကူအီၤထီဃီဒီးတဲဝဲ အၢဒီးယတဲမနုၤလံ ပှၤတၢ်ဖံနရၤဒုးနတနာ်အီၤယၤမးနီၤ လၢဖိဒိၣ်ခွါတဂၤန့ၣ် ဘၣ်လဲၤတဲပၠးဘၣ်ထံၣ်နီၤ တမံၤဂ့ၤတမံၤဂ့ၤ ခါကန့ၣ်ဒီး က့ၤအိၣ်ခိးဆိပာ်စၢၤလၢဒဲဒီးယကလဲၤလၢ ဘၣ်ဃးလၢဖိဒိၣ်ခွါတဂၤန့ၣ် အအိၣ်နီတဘျီဖိ အၢဒီးနီၤ တဘျီညါန့ၣ် မ့ၢ်ဘၣ်ဃးလၢ ဖုသူမဲဟီန့ၣ်ဒီး ဝဲလဲၤလီၤဝဲဒၣ်လၢ နတဲဖိဒိၣ်ခွါတဂၤန့ၣ်အိၣ်န့ၣ် ဝဲလဲၤလီၤဝဲဒၣ်လၢဖိဒိၣ်ခွါတဂၤန့ၣ်အအိၣ်န့ၣ် ဒီးတဲဝဲပှၤတဲဝဲဖိဒိၣ်ဧၢနီၤ ဒ်သိးလၢယမ့ၤဖိထံဖိမံကိးမုၢ်နံၤကိးမုၢ်နံၤတခါန့ၣ်ဒုးဒီး အတဒံးဘၣ်အဂၤဒီးတဲဝဲပှၤနီၤ ဒ်သိးလၢပှၤပိာ်မုၣ်တဂၤဒုးနီၤ ဒိၣ်တၢ်ပိာ်မုၣ်ဒုးနီၤ တဘၣ်လိၣ်တဲလၢၤဘၣ်တဲဝဲ ကူကးန့ၣ်ဒီးကပြုၢ်ကပြီၤဒီးပှၤကစၢ်ဒုးနီၤ ဒိၣ်တၢ်ဒုးဂ့ၤသံဝၢ်ဂီၤညၣ်ဝါကျိဝဲတဲဝဲ ဟဲဖီန့ၣ်လၢဘၣ်ဃးလၢယမ့ၤထံဒုးကိးမုၢ်နံၤလဲၣ်တဲဝဲ အါတဲဝဲဖါတံၢ် နဟးတဲကြီတၢ်ဒီးတဲဝဲ အတဲကြီဝဲလဲၣ်နၤတဲဝဲဖိဒိၣ် ပတဲနၤလၢဘၣ်ဃးလၢတၢ်မူၤတၢ်နီၤဒီး ယဆိကမိၣ်ဒီးပှၤတဂၤန့ၣ်ဒုးနီၤ တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဘၣ် ဘၣ်သ့ၣ်သ့ၣ်ဒီးကမ့ၢ်ညီလၢဘၣ်ဃးလၢတၢ်သူတၢ်ပိာ်မုၣ်ဒုးနီၤ သးတကျၢၤယဲၢ်ဘၣ်တဲဝဲ နကွၢ်မး နလဲၤအီၣ်ပၠးဝဲလၢအဖီတၢ်န့ၣ် နအီၣ်တဝံၣ်ယၤတဲဝဲ မ့ၢ်ဘၣ်ဃးလၢဖီတၢ်န့ၣ်ဒုး တဘၣ်လိၣ်တဲလၢၤဘၣ်နီၤ ဖီတၢ်ဒုးနအီၣ်ဝံၣ်ဒုးတပှၢ်လီၤတဲဝဲ အၢဒီး ပှၤတဂၤဒုးမ့ၢ်ဟဲအိၣ်ဒီးယၤဒုးနီၤ ဘၣ်ဒီးဒုး ဝဲဒၣ်ယဖံးတၢ်ယမၤ ယဖံးတၢ်ယမၤတၢ်သ့ၣ်န့ၣ်ဒီး ကဘီၣ်ဒီးကညီတဖးဒိၣ်ယၤနၤ တဲတဘၣ်ဘၣ် ဖါတံၢ်တၢ်တခါန့ၣ်ဒုး ဝဲမ့ၢ်သူၣ်အိၣ်သးအိၣ်နၤတပှၢ်တၢၢ်န့ၣ်ဒုး ဝဲမ့ၢ်ဟဲအိၣ်ဒီးနၤဒုးသ့ တဲဝဲ ဝဲမ့ၢ်တသူၣ်အိၣ်သးအိၣ်နၤဘၣ်ဒီးနီၤ ဝဲဟဲအိၣ်ဒီးနၤဒုးတသ့ဘၣ် ကန့ၣ်ဒီးတဲဝဲဖိဒိၣ် ကဲ အဒုးနီၤ ဖါတံၢ်ဒုးဟဲတဲကျၢၤဘၣ်နၤကါအံၤလီၤတဲဝဲ ဖါတံၢ်ဒုးနီၤ ကဘၣ်က့ၤအီၣ်လုၢ်ထံအီၣ်လုၢ်နိ ဘၣ်အီၣ်မ့ၤအီထံဝဲဒီးဘၣ်မံဒံး ဒီးလၢခဲမုၢ်ဆ့ၣ်အီၤန့ၣ် ဒီးကဘၣ်ကူးဝံၤက့ၤလၢဘုဒုးနီၤ အိၣ်တ့ၢ်တအါလၢၤဘၣ် အိၣ်တ့ၢ်က့ၤလၢနတဲတစဲးဖိယလီၤနီၤ ကန့ၣ်ယၤနီၤ တထံၣ်ညါန့ၣ် ဒီးဘၣ်ဃးလၢနတဲ ဖုသူမဲအီၤန့ၣ် ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးပမ့ၢ်တဲက့ၤလၢအဖုၣ်အီၤန့ၣ်နီၤ အဝဲဟးက့ၤတုၤလၢဘၣ်ဃးလၢနတဲလၢအဒဲန့ၣ် တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်နီၤ ဝဲအီၣ်တကိးမ့ၢ်ဒီးနတဲဒီးဖံသူဖဲန့ၣ်နီၤ ဝဲအီၣ်မ့ၤဒီးဖံသူဝံၤဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ် ဒီးမုၢ်ဆ့ၣ်ထီၣ်ဒီးတဂီၤ ဖံသူဧၢ တဲဝဲ ဘၣ်ဃးလၢတၢ်တဂီၤညါဒုးနီၤ ပကဘၣ်ကူးဝံၤက့ၤလၢ ဘၣ်ဃးလၢပဘုဖိပဖုဖိလီၤ အၢဒီး မ့ၢ်ဘၣ်ကူးဝံၤဒီးကူးဝံၤ ယလိၣ်ဝဲလဲၣ်နၤတဲဝဲ တထံၣ်ညါန့ၣ်ဝဲန့ၣ် ဒီးမိၢ်ဝါခံဂၤန့ၣ်ဒုး ဝဲလဲၤကူးဒီးလၢ ဘၣ်ဃးလၢဘုဖိလၢဟုဖိဒီးလံနီၤ ဝဲလဲၤကူးဝဲဒၣ်လၢဘုဖိလၢဟုဖိန့ၣ် ဒီးမုၢ်ဘၣ်လါဘၣ်ဒီးနီၤ တၢ်သူတၢ်ပိာ်မုၣ်တၢ်ဒီးမ့ၢ်ဟဲအိၣ်ဒီးဟဲအိၣ်ဝဲလၢနတဲလၢမူနီၤနီၤ ဟဲအိၣ်က့ၤကံၣ် ဟဲအိၣ်က့ၤကံၣ်အနီၤ ပှၢ် ဖံဒီးဖုယၤဒီးတယာ်တၢ်ခိၣ်တဘၣ် တယာ်တၢ်ခံတဘၣ်ယဲၢ်ဘၣ်နီၤ ဝဲကူးကူးဖဲန့ၣ်န့ၣ်ဝံၤတဖျၢၣ်ဖိန့ၣ်ဒီး ဖံဒီးဖုယၤန့ၣ်ကဲ ပက့ၤကွၢ်ကၠူၣ်ပၠးတထံၣ်ဒီး ဘၣ်ဃးလၢတၢ်သူတၢ်ပိာ်မုၣ်တၢ်ဒုးမ့ၢ်ဟဲဒီးလံဧါ ဒီးတကျၢၤလၢၤဘၣ်နၤနီၤ တထံၣ်ညါန့ၣ် ဒီးဝဲဟးက့ၤဝဲဒၣ်န့ၣ် အဝဲဟးက့ၤ ဟးက့ၤ ဟးက့ၤနီၤ ဝဲကွၢ်ဒၣ်လၢပှၤဟူးဒီးလၢဒဲပူၤဒီးန့ၣ်နီၤ ပှၤဟူးဒီးလၢဒဲပူၤန့ၣ် ဝဲဟးက့ၤဝဲတဘျီဃီခံဂၤန့ၣ် ဝဲကိးဒၣ်ဝဲတၢ်လံၤမုၣ် တၢ်လံၤမုၣ်န့ၣ်နီၤ ပှၤတထံၣ်ညါန့ၣ်နီၤ ပှၤဟးက့ၤချုးဒီးလၢဘိဘိလံ ဒီးက့ၤစံၣ်ဒီးက့ၤစံၣ်ဝဲတသ့လၢၤဘၣ် မၤတသ့မၤတဘၣ်တဲဝဲ ယမ့ၢ်ဘၣ်အိၣ်လၢနီၤ ဖံဒီးဖုခံဂၤဒုးနီၤ ယကအိၣ်ဒၣ်ဝဲ တထံၣ်ညါန့ၣ် ဝဲက့ၤထီၣ်ဒၣ်ဒီး ဘၣ်ဃးလၢနတဲလၢဒဲပူၤန့ၣ်နီၤ ဝဲက့ၤထီၣ်ဝဲဒၣ်လၢဒဲပူၤန့ၣ် ဝဲက့ၤထီၣ်ဒၣ်လၢဒဲပူၤတဘျီညါန့ၣ်ဒီး ပှၤတဲဝဲတၢ်လံၤမုၣ် နၤရၤဒီးတဲဝဲနဟဲဖီန့ၢ်မးလၢ ဘၣ်ဃးလၢနီၤ ပမ့ၤပထံနီၤ ကိးမုၢ်နံၤနီၤ ကိးမုၢ်နံၤတဲဝဲ ပှၤဒီး လၢခိၣ်တီတီတီ အတၢတၢတဘျီန့ၣ်ဒီး နဟဲဖီန့ၢ်ယၤဒီးနီၤ ယအီၣ်ဒီးတအဲၣ်ဘူးဒိၣ်ဒိၣ်ဘၣ်နီၤ ခဲကီးဒီးနီၤ ပှၤ မ့ၢ်ဒ်သိးလၢပှၤဟဲကူၣ်သံဟဲကူၣ်ဆါပှၤဒီးနီၤ ပတသ့ၣ်ညါဘၣ်တဲဝဲ တမ့ၢ်ဘၣ်နီၤ ဒ်သိးလၢသုခံဂၤမး တဲဝဲပှၤနီၤ ယကွၢ်သုဒုးဖးယံာ်လံ တဲဝဲ ယကွၢ်သုဒုးဒီး ယသူၣ်ကညီၤဘၣ်သု ယသးကညီၤဘၣ်သုဒုးဒိၣ်မးလီၤတဲဝဲ အအံၤဒုးနီၤ ပှၤယဆိကမိၣ်လၢ ယကဟဲမၤစၢၤသု ဒီး မ့ၢ်သ့မ့ၢ်ဘၣ်န့ၣ်န့ၣ် ယကဟဲအိၣ်က့ၤဒီးသု အၢ ဒီးတၢ်လံၤမုၣ်တဲဝဲ နမ့ၢ်ဟဲအိၣ်ဒီးပှၤဖဲဒုးပိၢ်ဘၣ်အီၤယၤတဲဝဲနီၤ နမ့ၢ်ဟဲမၤစၢၤပတၢ်ဒီးခါကန့ၣ်ဒီးနီၤ ဒ်သိးလၢပကျီဒီးတအိၣ်လၢၤဘၣ်နီၤ. တၢ်မ့ၢ်တၢ်တုၤလၢမ့ၢ်ဘၣ်ဖံးမ့ၢ်ဘၣ်မၤတၢ်အီၤန့ၣ် ဒီးဘၣ်ဃးလၢ ပကဘၣ်ထဲကဒါလၢ ဘၣ်ဃးလၢပကစၢ်လီၤတဲဝဲ တၢ်သ့ၣ်တဖၣ်န့ၣ်ဒုးတလိၣ်ဘၣ်နီၤ. ဒ်သိးလၢနကျီခံဒုန့ၣ် ခါက့ၤန့ၣ်ဒုးအိၣ်လၢသးအိၣ်လံတဲဝဲတလီၤမၢ်ဘၣ်နီၤ. အ့ၣ်ဟ့ၣ်ဒီးတဲဝဲ ဒီးလဲၤအိၣ်ဒီးလၢနအိၣ်ဒီးယၤလဲၣ်နၤတဲဝဲ, ဒီးအလဲၤအိၣ်လၢယအိၣ်ဒီးနဖဲလၢနတဟဲဘၣ်ဆၢကတီၢ်န့ၣ် ဒီးယဟဲဖီၣ်န့ၣ် ခါက့ၤန့ၣ်ဒီးနီၤ ယက့ၤမၤတမူထီၣ်ဒီးဝံၤလၢနတဲကကနနၤလံ အိၣ်လၢပှၢ်တဘ့ၣ်အပူၤလီၤတဲဝဲ. ပှၤတထံၣ်ညါန့ၣ်နီၤ ဒ်သိးလၢနတဲ ဖုသူမဲန့ၣ်နီၤ ဝဲနၢ်ဟူက့ၤကန့ၣ်န့ၣ် တဘျီညါန့ၣ်ဒီး ဝဲသူၣ်ခုဝဲသးခုဒၣ်ဒုးဂ့ၤမးနၤ. အ့ၣ်ဟ့ၣ်ဒီးတဲဝဲ တၢ်လံၤမုၣ် နတဲလၢန့ၣ်ဒုး မ့ၢ်အမ့ၢ်တပှၢ်တၢၢ် အမ့ၢ်တပှၢ်တၢၢ်လီၤနီၤ. မ့ၢ်တမံၤမ့ၢ်တမံၤဒီးလၢ ခဲမုၢ်ဆ့ၣ်မးဒီးသးက့ၤဘူးန့ၢ်နၤ. အၢဒီးတဲဝဲ မ့ၢ်အိၣ်ယၤဒုးပိၢ်ဘၣ်ယၤနီၤ. နကျီန့ၣ်နီၤ ခီဖျိလၢတၢ်အ့ၣ်ဘၣ်တမံၤမံၤတဲဝဲ, တၢ်အ့ၣ်ဘၣ်တမံၤမံၤန့ၣ်ဒီး အဝဲသံဝဲဒၣ်နီၤ တၢ်စုၣ်တၢ်ပျၢ်ထီၣ်န့ၣ်ဒီး အဝဲသံဝဲဒၣ်နီၤ. ယဟဲထံၣ်ဒီးနီၤ ယကွၢ်လၢတီလၢဒဲဒီးပှၤတအိၣ်နီတဂၤဘၣ်ဒီး ဘၣ်ဃးလၢနကျီခံဒုန့ၣ်ဒုး ယက့ၤကၠီၤလီၤတဲဝဲ. ပှၤတထံၣ်ညါဝဲန့ၣ်နီၤ အဝဲဖီဟုဝဲဖီလၢဝဲဒၣ်လၢ နတဲတၢ်လံၤမုၣ်ဒၣ်န့ၣ်, တၢ်လံၤမုၣ်ဧၢ နၤဒုးနီၤ နတဘၣ်က့ၤအိၣ်လၢၤဘၣ် တဲဝဲ အိၣ်ဒီးပှၤဖဲအံၤတဲဝဲ. အၢ သးကအိၣ်ဒီးနၤဖဲလီၤ သးကဖံးအီၣ်သးကမၤအီၣ်လၢ ဘၣ်ဃးလၢနတၢ်န့ၣ်တဲဝဲ. ပှၤတဲဝဲ မ့မ့ၢ်ကန့ၣ် ကိးညါတဆံးဘၣ်နီၤ. တထံၣ်ညါန့ၣ်ဒီးလၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဘၣ်ဃးလၢနတဲတၢ်သူတၢ်ပိာ်မုၣ်ဒၣ်နီၤ. တၢ်သူတၢ်ပိာ်မုၣ်ဒၣ်န့ၣ် ဒီးအဝဲက့ၤလီၤဝဲဒၣ်လၢ ဘၣ်ဃးလၢပှၢ်တဘ့ၣ်န့ၣ်အပူၤတအိၣ်ညီတဖျၢၣ်ဖိယနီၤ. ဝဲက့ၤလီၤဝဲဒၣ်တဖျၢၣ်ဖိန့ၣ်နီၤ တၢ်ဟဲမူၤထီၣ်န့ၣ်လၢ ဘၣ်ဃးလၢနတဲလၢကျီခံဒုနၤနီၤ. ကျီခံဒုန့ၣ်ဒုးနီၤ ကဲဝဲဒၣ်လၢနတဲ ဖါတံၢ်သူမဲန့ၣ်ဒီး ကျီခံဒုဒီး တဒုဃီဒီးနီၤ. ဒ်သိးလၢနတဲဖိဒိၣ်တၢ်န့ၣ်နီၤ အဝဲအိၣ်ဒီးတၢ်ကၢၣ်တၢ်ကျူထီၣ်သးယဲ, အဝဲအိၣ်ဒီးတၢ်ကၢၣ်တၢ်ကျူထီၣ်သးဒီး အဝဲဟဲထီၣ်ဟးလၢ ဘၣ်ဃးလၢနတဲဖုသူမဲအိၣ်ယဲနီၤ. ဝဲဟဲထီၣ်ဟးဝဲဒၣ်လၢဖုသူမဲအိၣ်ဒီး ဝဲဟဲကိးဒၣ်ဝ့ဖု ဝ့ဖု ဟၢ အါ တဲဝဲ လ့ၣ်လ့ၣ်လ့ၣ် တဲဝဲဖိဒိၣ်, ပှၤဟဲထီၣ်ဘၣ်သးလၢဒၢးပူၤနီၤ. တထံၣ်ညါန့ၣ်နီၤ ဒ်သိးလၢဖိဒိၣ်တၢ်န့ၣ်နီၤ ဝဲလဲၤထီၣ်ဒၣ်လၢဒၢးပူၤန့ၣ်, လၢဒဲပူၤန့ၣ်နီၤ. ဝဲလဲၤထီၣ်ဝဲဒၣ်လၢဒဲပူၤန့ၣ်ဒီး ဝဲကွၢ်တၢ်ဒီး အ့ၣ်ဟ့ၣ်ဒီး ပှၤပိာ်မုၣ်တၢ်ဒုးဒိၣ်တၢ်ဒုးကကနနမုာ်နၤ တဲဝဲ ပှၤတၢ်ဒုး မၤမ့ၢ်တအိၣ်ဘၣ်ဒုးကဲဘၣ် တၢ်ဒုးဂ့ၤလၢအိၣ်ဒီးမၤ ဒီးတဲဝဲဖု နလဲၤထံၣ်န့ၢ်လၢပှၤ ဒ်သိးတၢ်လံၤမုၣ်ဒီး နလဲၤထံၣ်န့ၢ်ဖဲလဲၣ် အၢ တၢ်လံၤမုၣ်ဒၣ်မး အဝဲဟဲအိၣ်ဒီးယၤဖဲမး တဲဝဲ. အဝဲကဟဲမၤစၢၤလၢ ဘၣ်ဃးလၢနီၤ ယတၢ်ဖံးအီၣ်ယတၢ်မၤအီၣ်န့ၣ် ဒီးအဝဲကဟဲအိၣ်ဒီးယၤဖဲအံၤ ဒီးအဝဲကဟဲဖံးကဟဲမၤဖဲအံၤ. တထံၣ်ညါမးနီၤ ပှၤနီၤ လၢဒဲဖဲလာ်ဒုး ကျီကနိးသီၣ်ကျိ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  ဒီးတဲဝဲဖါတံၢ် ဒီးတဲမ့ၢ်လၢနကျီဒီးသံလံ နကျီမ့ၢ်အိၣ်ဒီးမး တဲဝဲ သးကျီန့ၣ်ဒုးနီၤ ပှၤ တၢ်လံၤမုၣ်န့ၣ် ဒီးအဝဲဟဲကၠီၤန့ၢ်က့ၤသးလံ တဲဝဲ. တထံၣ်ညါဝဲန့ၣ်နီၤ ပှၤနီၤ ဒ်သိးလၢဖိဒိၣ်ဒီးသးခုဒ်လၢ ဘၣ်ဃးလၢနတဲ ဖါတံၢ်သူမဲအဂီၢ်ယဲနီၤ အဝဲတဲတကိးဒၣ်ဖဲန့ၣ်န့ၣ် တစ့ၢ်ဝဲန့ၣ် ဖိဒိၣ်န့ၣ် ဒီးအဝဲတဲလၢ ဘၣ်ဃးလၢဖါတံၢ်သူန့ၣ် ကဲ အဒုးတဲဝဲဖါတံၢ်ဧၢ တမံၤဂ့ၤတမံၤဂ့ၤ ဒီးယကဘၣ်က့ၤဒီးတဲဝဲ အၢ ဒီးကၢ်အံၤဒီးတဲဝဲ. တထံၣ်ညါန့ၣ်ဒုးနီၤ ဒ်သိးလၢဖိဒိၣ်ခွါတၢ်န့ၣ်ဒုး ဝဲဟးက့ၤဝဲဒၣ်န့ၣ် မ့ၢ်ဘၣ်ဃးလၢ နတဲဖါတံၢ်သူမဲဒီးအမါန့ၣ် ဒီးလၢအလံၤမုၣ်တၢ်ဒုးနီၤ တထံၣ်ညါန့ၣ်နီၤ ဝဲအိၣ်က့ၤဒၣ်ဖဲန့ၣ်ဒီး ပှၤ ဘၣ်ဃးလၢအလံၤမုၣ်တၢ်ဒုးနီၤ ဖံးအီၣ်စၢၤက့ၤ မၤအီၣ်စၢၤက့ၤအတၢ်န့ၣ် ဒီး ဒ်သိးလၢနတဲဖါတံၢ်သူမဲဒီး မုၢ်ဂၤသူမဲန့ၣ် တဘျီညါန့ၣ်ဒီးတလိၣ်ဖံးတလိၣ်မၤတၢ်လၢနတဲလၢနၤနၤလၢၤယဲၢ်ဘၣ်နီၤ. တၢ်အလံၤမုၣ်တၢ်ဒုးကဲဒၣ်လၢတၢ်သူတၢ်ပိာ်မုၣ်ယဲနီၤ ဖံးတၢ်မၤတၢ်ဒုးသ့ဝဲကိးမံၤဒဲး မၤတၢ်ချ့ကိးမံၤဒဲးနီၤ. တထံၣ်ညါန့ၣ် ဝဲအိၣ်က့ၤဒၣ်ဖဲန့ၣ် တလိၣ်ကိၢ်တလိၣ်ဂီၤလၢၤဘၣ်နီၤ. ဒ်သိးလၢနတဲဖုသူမဲဒီး မုၢ်ဂၤသူမဲန့ၣ် ဒီးဖံသူမဲန့ၣ် တထံၣ်ညါဒုးမၤတၢ်ဒုးလဲၤထီၣ်လဲၤထီနီၤ န့ၢ်အီၣ်က့ၤဒၣ်လၢဘုဖိဟုဖိဒုးဒီဒူၣ်ဒီထၢ အိၣ်ထီၣ်က့ၤဒၣ်လၢကျီန့ၣ်ဒုးနီၤ အဂီၢ်ဂီၢ်ဒုးနီၤ အိၣ်ဘၣ်က့ၤဒၣ်ဖဲန့ၣ် ဒီးလၢနတဲဘီၣ်ဘီၣ်ညီညီဒုး မ့ၢ်ဘၣ်ဃးလၢနတဲဖံသူမဲဒီးနတဲဒီးဖုသူမဲဒီး ဒီးလၢအလံၤမုၣ်လၢအသူပိာ်န့ၣ်ဒုးနီၤ တၢ်တဲဖိတဖျၢၣ်ဒုးနီၤ အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. ဒီးမ့ၢ်တၢ်တဲတဖျၢၣ်ဒီး မ့ၢ်သုကနၣ်မုာ်ဧါတမုာ်ဧါဒုးတသ့ၣ်ညါဘၣ်. တၢ်လၢတၢ်တဲတဖျၢၣ်ဒီးကဲလၢတၢ်တဲဒုးယိယိဖိလီၤနီၤ. ကနၣ်မ့ၢ်မုာ်အီၤန့ၣ် ဒီးဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယဲ ဒီးသးခုစံးဘျုးဘၣ်သုဒိၣ်မးလီၤနီၤ. ခီဖျိလၢသုဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ လၢသုဟဲဒိကနၣ်စၢၤယတၢ်လၢပျၢၤနီၤ မုၢ်ဂၤဖါတံၢ်ဖံဖံဖုဖုနီၢ်နီၢ်ကၠီကၠီ ကိးဒံနီၢ်ဂၤဒဲးဒၣ်နီၤ. သးခုစံးဘျုးဘၣ်သုလၢ သူၣ်လၢသးဒီဖျၢၣ်ဒိၣ်မးလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ လဲၤထီၣ်လဲၤထီကိးဒံနီၢ်ဂၤဒဲးန့ၣ်နီၤ မ့ၢ်ဝဲဒၣ်လၢယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢ သူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.